လၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးနီၤ. တနံၤအံၤန့ၣ်နီၤ ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ကဒါဒီးလံနီၤ. နံၤအံၤန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢ ဘၣ်ဃးလၢ တၢ်အူတၢ်ပီသရၣ်ဖးဒိၣ် ဖုနွဲၣ်ဂီၤ ဖုနွဲၣ်ဂီၤ အဂ့ၢ်အကျိၤလီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဃိန့ၣ်ဒုး ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢသရၣ်ဖးဒိၣ် ဖုနွဲၣ်ဂီၤ ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်တဂၤအံၤအဂ့ၢ်အကျိၤလီၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ်နီၤ, ပှၤ ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ်ဘၣ်ဃးလၢပှၤဒိၣ်ထီၣ်သီတဂၤနီၤ. ဒိၣ်ထီၣ်န့ၣ်နီၤ, ပှၤဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်န့ၣ် ဒိၣ်ထီၣ်လၢတၢ်ဖှီၣ်သံယာ်ဂီၤအပူၤလီၤနီၤ. ဒီးပှၤတဂၤန့ၣ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢ ဖးချၢၣ်ချဲ, ဖးချၢၣ်ချဲနီၤ. ဒီးတၢ်လၢဖးချၢၣ်ချဲတဂၤန့ၣ် အဝဲအိၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပှၤသ့ၣ်ညါအီၤအါယ့ၤ တဲဝဲဒၣ်. ဘၣ်မနုၤဃိလဲၣ်န့ၣ် ဘၣ်ဃးဝဲဒၣ်လၢဖးချၢၣ်ချဲန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်မၤစၢၤတၢ်ဘၣ်ဃးလၢပှၤဒူဖိသဝီဖိတၢ်မ့ၢ်ထံၣ်မ့ၢ်လၢ ဒ်သိးပှၤဒူဖိသဝီဖိမ့ၢ်လိၣ်ဘၣ်တၢ်မၤစၢၤန့ၣ် မၤစၢၤဝဲဘၣ်ဃးလၢဖဲးဃုာ်ဖဲးသံၣ်မ့ၢ်ဂ့ၤ, ဆှ့ၣ်ဖုဒါကျီသ့ၣ်ကျီဝၢ် ဘၣ်ဃးလၢတ့ဟံၣ်တ့ဃီန့ၣ်နီၤ, ဖးချၢၣ်ချဲတဂၤန့ၣ် မၤစၢၤပှၤဒူဖိသဝီဖိသ့ၣ်တဖၣ်န့ၣ် ပြးပြးလီၤနီၤ. ဒီးတၢ်တဲဝဲဒၣ်လၢ ဖဲသဝီတဖျၢၣ်န့ၣ်အပူၤန့ၣ်နီၤ, လၢသဝီချၢဃံန့ၣ် ပှၤအိၣ်စ့ၢ်ကီးဝဲဒၣ်ဖဲန့ၣ်တဂၤ တဲဝဲဒၣ်, ဖုသးပှၢ်အိၣ်ဖဲန့ၣ်တဂၤနီၤ, ဖုသးပှၢ်တဂၤန့ၣ်ဒုး ပှၤအဝဲဒၣ်န့ၣ်ဒုး ဘၣ်ဃးလၢအဝဲအဒၢးခီၣ်ထံးန့ၣ်န့ၣ် သူၣ်ဝဲဒၣ်နဲးသၣ်သ့ၣ်တဖၣ်နီၤ, နဲးသၣ်သ့ၣ်တဖၣ်န့ၣ် ဒီကျီဒီကျီ ဒီးတကွံသ့ၣ်တဖၣ်န့ၣ်နီၤ, ပှၤသူၣ်တကွံသ့ၣ်တဖၣ်န့ၣ် ဒီဃၢၤ ဒီဃၢၤ ဒီကျီဒီကျီအံၤလီၤ. ပှၤ ဘၣ်ဃးလၢဖုသးပှၢ်တဂၤန့ၣ်နီၤ, ဘၣ်တၢ်ယုၢ်န့ၢ်ဝဲအမံၤလၢ ဖုဘံၣ်သူ, ဖုဘံၣ်သူနီၤ. ဒီးတၢ်လၢဖုဘံၣ်သူတဂၤန့ၣ်နီၤ, အဝဲတၢ်န့ၣ်ဒုး မ့ၢ်ဘၣ်တဲတီတီန့ၣ် အဝဲလုၢ်အီၣ်သးသမူယ့ၢ်လီၤလၢ ဒ်သိး ဆါအီၣ်နဲးသၣ်သ့ၣ်တဖၣ်, ဒီးလုၢ်အီၣ်သးသမူလၢ ဆါအီၣ်ခီလဲအီၣ်တကွံသၣ်ဒီးဘုဘ့ၣ်ဟုသးမ့ၢ်ဂ့ၤ, ဒီးခီလဲအီၣ်နဲးသၣ်သ့ၣ်တဖၣ်ဒီး ပှၤဘုဘ့ၣ်ဟုသးသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဖုဘံၣ်သူန့ၣ်နီၤ, အဝဲဒၣ်န့ၣ်ဒုး တမ့ၢ်ပှၤလၢအသူၣ်ဂ့ၤသးဝါဒိၣ်ဒိၣ်ဘၣ်နီၤ, အိၣ်လၢဒူပူၤသဝီပူၤစ့ၢ်ကီးန့ၣ် အိၣ်ဝဲတမုာ်ဘၣ် တဲဝဲဒၣ်. ဖဲန့ၣ်ဘျီန့ၣ်နီၤ ဘၣ်တနံၤ တဲဝဲဒၣ်, ဘၣ်တနံၤဘျီန့ၣ် ဘၣ်ဃးဝဲဒၣ်လၢဖးချၢၣ်ချဲတဂၤန့ၣ်နီၤ, ဖးချၢၣ်ချဲတဂၤန့ၣ်ဒုး ဒွးဝဲအၢနၤ, ဖုဘံၣ်သူတဂၤဒုး မ့ၢ်နၤကါကအိၣ်လၢအဒဲဧါသၢ အဲၣ်ဒိးအီလၢဖုဘံၣ်သူအတၢ်သူတၢ်သၣ်ဘၣ်ဃးလၢနဲးသၣ်, ဒီးအနဲးသၣ်န့ၣ်ဒုးဒီဒူၣ်ဒီထၢအဃိန့ၣ်ဒုး အဲၣ်ဒိးလဲၤအီစးဝါလၢ ဖုဘံၣ်သူအနဲးသၣ်တဖျၢၣ်နၤဧၢ တၢ်အံၤဒုးဒီး, ဒီးဖဲန့ၣ်ဘျီန့ၣ်နီၤ, ဖးချၢၣ်ချဲန့ၣ်ဒွးဒုး ကလဲၤခီလဲဝဲဒၣ်ဘုသးဒီး အဝဲဖုဘံၣ်သူအဘၣ်ဃးလၢအနဲးသၣ်သ့ၣ်တဖၣ်န့ၣ်လီၤနီၤ. ပှၤဘၣ်ဃးလၢဖးချၢၣ်ချဲန့ၣ် လဲၤတုၤလၢဖုဘံၣ်သူအဒဲဘျီန့ၣ်နီၤ, လဲၤကိးဝဲဒၣ် ဝဲဖု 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 ဖဲလဲၣ်. ပှၤဖဲလီၤန့ၣ် ဖုဘံၣ်သူန့ၣ်သီၣ်ထီၣ်လၢအဒဲဃးသူတဖျၢၣ်န့ၣ်အပူၤန့ၣ် ကိးလံ, မတၤလဲၣ်, ဖုအိၣ်လီၤမးလဲၣ်နၤ, ဖုအိၣ်လၢဒဲပူၤလီၤမးလဲၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖးချၢၣ်ချဲန့ၣ် နၢ်ဟူဝဲဒၣ်လၢ ဖုဘံၣ်သူကလုၢ်သီၣ်ထီၣ်ဘျီန့ၣ်နီၤ, ပှၤဘၣ်ဃးလၢဖးချၢၣ်ချဲန့ၣ်ဒုး ဒွးဒုးဖုဘံၣ်သူအိၣ်လၢဒဲပူၤအဒၢးအဃိန့ၣ်ဒုးဒီး ကလဲၤခီလဲဝဲဒၣ်ဟုသးဒီး အနဲးသၣ်မ့ၢ်ဒီးတကွံသၣ်မ့ၢ်ဂ့ၤလီၤ ဖဲန့ၣ်န့ၣ် ဘၣ်ဃးလၢဖးချၢၣ်ချဲန့ၣ် ဝံထီၣ်ဝဲဒၣ်ဒီးဟုသးတနၤန့ၣ် လဲၤဟ့ၣ်လီၤဝဲဒၣ်ဆူ တဲဝဲဒၣ်ဖုဘံၣ်သူန့ၣ်လီၤ. ဖဲန့ၣ်ဘျီန့ၣ်နီၤ ဖုဘံၣ်သူန့ၣ်န့ၣ် ကွၢ်ထံဝဲဒၣ်ဖးချၢၣ်ချဲန့ၣ်တဘျီတဘျီ, ပှၤဖးချၢၣ်ချဲန့ၣ်ဒုး ကၠီၣ်ထံဝဲဒၣ်လၢဖုဘံၣ်သူတဂၤက့ၤ, ဘၣ်မနုၤဃိလဲၣ်န့ၣ်နီၤ တၢ်လၢဖုဘံၣ်သူတဂၤအံၤနီၤ အဝဲဒၣ်န့ၣ် ဒူပူၤသဝီပူၤဖဲန့ၣ်နီၤ ပှၤပျံၤဘၣ်ဒီသဝီလီၤ. ဘၣ်မနုၤဃိလဲၣ်လဲၣ်, ပှၤမၤမ့ၢ်တဘၣ် ပှၤမၤအီၤမ့ၢ်ကမူၤကမၣ် ပှၤမ့ၢ်လဲၤဟုၣ်အနဲးသၣ်မ့ၢ်ဂ့ၤ, ပှၤမ့ၢ်လဲၤဟုၣ်အဆၣ်ဖိကီၢ်ဖိမ့ၢ်ဂ့ၤ, ပှၤမ့ၢ်လဲၤဟုၣ်ဝဲဒၣ်တကွံသ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပှၤမ့ၢ်ဟဲက့ၤန့ၣ် အါတက့ၢ်လၢပှၤမၤတပ့ၢ်ပှၤမၤတပီလၢၤဘၣ်ဒီး ပှၤတၢ်ဆူးတၢ်ဆါထီၣ်ဂၤမံၤဂၤမံၤန့ၣ် အါတက့ၢ်ပှၤသံလီၤ. ပှၤကူပှၤဆါ ပှၤကူဆါယါဘျါတန့ၢ်ဘၣ် တဲဝဲ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢ တဲဝဲဒၣ်ဖးချၢၣ်ချဲန့ၣ်ဒုး ကွၢ်စူၣ်လီၤဝဲဒၣ်ဖုဘံၣ်သူန့ၣ်ဃဲဃဲဘျီန့ၣ်နီၤ, ဖုဘံၣ်သူနာ်က့ဒုး လဲၤဒဲးန့ၢ်ဝဲဒၣ်ဘၣ်ဃးလၢနဲးသၣ်န့ၣ်နီၤ, ကွၢ်လၢနဲးသၣ်လၢနၢမူနၢဃ့ တဲဝဲဒၣ်လၢ မံယကမူနီၢ်န့ၣ်, ဒီးဒုးအီၣ်ဝဲဒၣ်ဒီးဖးချၢၣ်ချဲဒီးတကွံသၣ်န့ၣ်နီၤ, ပှၤတကွံသ့ၣ်တဖၣ်န့ၣ်ဒုးန့ၣ် တဖိတဖိအသၣ်ဖးညါန့ၣ်ဒုး ဒီဒူၣ်ဒီဒူၣ်တသံၣ်တသံၣ်န့ၣ်န့ၣ် သၣ်ဖးဒိၣ်ဖးသံ တဲဝဲဒၣ်. ဒီးဖဲမ့ၢ်ဒီး ဖုဘံၣ်သူန့ၣ်ဟ့ၣ်လီၤဆူဖးချၢၣ်ချဲလီၤဒီး ဖးချၢၣ်ချဲန့ၣ် ဟဲက့ၤဝံညါတၢ်ကွံန့ၣ်ဒီးဝံၤ တဲဝဲဒၣ်, ဒီးဟဲက့ၤဝံၤဝဲဒၣ်ဒီးနဲၣ်သၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်နၤ. ဖဲလီၤန့ၣ် ဘၣ်တနံၤန့ၣ် ဖးချၢၣ်ချဲန့ၣ်ဒုး တုၤမ့ၢ်လၢဟဲက့ၤလၢဟံၣ်လီၤန့ၣ် ပှၤဒုးအီၣ်ဒုးအီဒီး ပှၤကူပှၤကညီဒုးအီၣ်ဒုးအီဒီး ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ တဲဝဲ. ဒီးဖးချၢၣ်ချဲန့ၣ်နီၤ အဝဲဒၣ်န့ၣ် ကိးဘျီကိးဘျီ မ့ၢ်လဲၤဝဲဒၣ်ဆူဖုဘံၣ်သူအအိၣ်န့ၣ်န့ၣ် အါတက့ၢ်လဲၤဒုးအီၣ်ဒုးအီဝဲဒၣ်, ဒီးဖုဘံၣ်သူန့ၣ်နီၤ ပာ်အီၤဒ်သိး ပှၤတဂၤလၢဟဲအီၣ်ယိအီၣ်တီ ဟဲမၤယိအီၣ်တီ, အဃိန့ၣ် ဖုဘံၣ်သူနာ်က့နာ်ဝဲဒၣ်ဖးချၢၣ်ချဲန့ၣ်လီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဖးချၢၣ်ချဲန့ၣ်နီၤ ဘၣ်တနံၤန့ၣ် လဲၤဟးဝဲဒၣ်ဆူဖုဘံၣ်သူအအိၣ်န့ၣ် တဲဝဲဒၣ်ဒ်အံၤနီၤ, ဖုဧၢနီၤ, ပှၤ ဘၣ်ဃးလၢနၤတဂၤဒုး ယအဲၣ်ဒိးသံကွၢ်နၤတၢ်တမံၤက့ၤနီၤ, မ့ၢ်နၤကါ ယသံကွၢ်နၤတမံၤဒီး ဝံသးစူၤလီၤဝဲဒုး, မ့ၢ်ကမူးမ့ၢ်ကမၣ် မ့ၢ်တဘၣ်မ့ၢ်တပူၤ, မ့ၢ်နစံးဆၢယၤမ့ၢ်သ့ဒီးစံးဆၢယၤန့ၣ် စံးဆၢယၤမ့ၢ်တသ့ယၤဘၣ်ဒီး တဘၣ်စံးဆၢယၤရ့နီၤဖုနီၤ. ဒီးဖဲန့ၣ်ဘျီန့ၣ်နီၤ ဖုဘံၣ်သူန့ၣ် ကွၢ်လီၤဝဲဒၣ်ဖးချၢၣ်ချဲမ့ၢ်တဲဝဲဒၣ် အၢ ဒီးတၢ်လံၤခွါဧၢနီၤ, တၢ်လၢနအဲၣ်ဒိးသ့ၣ်ညါ, တၢ်လၢနအဲၣ်ဒိးသံကွၢ်န့ၣ်ဒီး နသံကွၢ်သ့လီၤမးလဲၣ်, တဘၣ်နီတမံၤမးဘၣ်နၤ. ပှၤမ့ၢ်ဖဲန့ၣ်ဘျီန့ၣ် ဖးချၢၣ်ချဲန့ၣ် ကွၢ်ဃီၤဝဲဒၣ်ဖုဘံၣ်သူန့ၣ်တဘျီတဘျီလီၤန့ၣ် တဲဝဲဒၣ်ဒ်အံၤနီၤ ဖုဧၢနီၤ, ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ တဲယၤဘၣ်ဃးလၢနၤအံၤန့ၣ် နအူတၢ်လိၣ်တၢ်သ့လီၤ. အဃိန့ၣ်န့ၣ်ဖု ဘၣ်ဃးလၢ နတၢ်အူတၢ်လိၣ်သ့ၣ်တဖၣ်န့ၣ် အိၣ်အနီၢ်ကီၢ်ဒီး နအူတၢ်သ့နလိၣ်တၢ်သ့နီၢ်ကီၢ်မ့ၢ်ဧါ. ပှၤဖဲန့ၣ်ဘျီနီၤ ဖုဘံၣ်သူန့ၣ် ကွၢ်ထံထီၣ်ဝဲဒၣ်ဖးချၢၣ်ချဲန့ၣ်ဃဲနီၤ, မဲာ်သၣ်ချံန့ၣ်အိၣ်ညါမုာ်ယုၢ်လၢတဲဝဲဒၣ်, မဲာ်သၣ်ဘှဲၣ်ဝါထီၣ်ညီတစဲးနီၤ. ပှၤဖဲန့ၣ်ဖးချၢၣ်ချဲန့ၣ်နီၤ ပှၤပျံၤထီၣ်ဝဲဒၣ်ဖုဘံၣ်သူန့ၣ်ဃဲ ပျံၤထီၣ်ဝဲကယီကယီနီၤ. တကၠိဖိဘျီန့ၣ် ဖုဘံၣ်သူန့ၣ် ဘံၣ်လီၤမဲာ်ကွံာ်ကနၤ အိၣ်တကၠိဖိ တဲဝဲဘှ့ၣ်ယုၢ်ကနၤန့ၣ်, တပျၢ်ဖိဘျီန့ၣ်နီၤ ပှၤ မ့ၢ်ဘၣ်ဃးလၢဖးချၢၣ်ချဲဒုန့ၣ် ဘှ့ၣ်ယုၢ်ယ့ၢ်လီၤ. တသီၣ်တသဲနီတမံၤစဲးလၢၤဘၣ်နၤ. ဒီးဖဲန့ၣ်ဘျီန့ၣ်နီၤ ပှၤ ဖုဘံၣ်သူန့ၣ် တဲဘၣ်ဝဲဒၣ်ဖးချၢၣ်ချဲတဲဝဲဒၣ်ဒ်အံၤနီၤ, အလါ တၢ်လံၤခွါဧၢနီၤ မ့ၢ်လီၤနီၤ, ဖုဒုး ပှၤဟဲမၤဖုမ့ၢ်တဘၣ်ဒုး ဖုကျဲၤဘၣ်ညီလီၤ. ဘၣ်ဃးလၢဖုဝဲဒၣ်အံၤဒုး ဖုတၢ်ကမူးဖုတၢ်ကမၣ်, ဘၣ်ဃးလၢဖုတၢ်ဒဲးတူၢ်ဖုတၢ်ဒဲးဘးဒုး အဒိၣ်အယီၤ အဒိၣ်အအါတလၢလံအဃိန့ၣ်ဒုးဒီး ဖုနာ်က့ဒုး ဖုမၤက့ၤဒုးအဂၤ ဖုမၤက့ၤတသ့လၢၤဘၣ်. အဃိန့ၣ်ဒုး အိၣ်ဂ့ၤလၢဖုနာ်က့ဒီး ဘၣ်အိၣ်ယါလီၤ. ပှၤမၤဖုမ့ၢ်တလိၤဘၣ်ဒုး ဖုဘၣ်ယါအံၤလီၤ. တကးဒံးဘၣ်န့ၣ်နီၤ လၢဖုနီၢ်ဆံးခါန့ၣ်နီၤ တချုးလၢဖုနာ်က့န့ၣ် ကန့ၢ်ဘၣ်ဒၣ်ကသံၣ်ကသီတခိၣ် ကတၢ်ကူၣ်ဘၣ်ကူၣ်သ့တကလုာ်ဘၣ်န့ၣ်နီၤ ဘၣ်ဃးလၢဖုနာ်က့ ဖုအမိၢ်အပၢ် ဖုအပုၢ်အဝဲၢ်န့ၣ်နီၤ ပှၤအူသံပှၤလိၣ်သံဝဲလၢာ်လီၤ. ပှၤမၤသံဝဲဒၣ်ဖုအဟံၣ်ဖိဃီဖိလၢာ်အဃိန့ၣ်န့ၣ် နမ့ၢ်အဲၣ်ဒိးသ့ၣ်ညါန့ၣ် ဖုတဲနၤဘၣ်ဃးလၢဖုအမိၢ်အပၢ်နီၤ ဘၣ်ဃးလၢဖုအပၢ်န့ၣ်နီၤ လၢညါကၢန့ၣ် လဲၤအီၣ်ကမၣ်ဘၣ်လီၤဝဲဒၣ် ဘၣ်ဃးဝဲဒၣ်လၢပှၤမၤအူသၣ်တဖျၢၣ်လီၤ တဲဝဲဒၣ်အဃိန့ၣ်န့ၣ်ဒီး ပှၤအူညါပှၤလိၣ်ညါအီၤန့ၣ် တဲဝဲဒၣ် ဘၣ်ဃးလၢ ဖုအပၢ်အဟုးဖၢလိၤန့ၣ်နီၤ ပှၤအိၣ်ညါဒီးမၤအူသၣ်သ့ၣ်တဖၣ်န့ၣ် ကအိၣ်ညါလၢအဖျၢၣ် 20 ညါနီၤ. တုၤဒၣ်လဲာ်လၢဖုအပၢ်မၤတပ့ၢ်မၤတပီလၢၤဘၣ်ဒီး ဖုအပၢ်န့ၣ် ဟုးဖၢသဲၣ်ဖးသံလီၤနီၤ. ဒီးဘၣ်ဃးလၢဖုအမိၢ်နာ်က့ကန့ၣ်လီၤ တဲဝဲဒၣ် ဒီးပှၤအူသံလိၣ်သံဒီးဖုအပုၢ်ဝဲၢ်န့ၣ် ကိးအဒံနီၢ်ဂၤဒဲးဘိကလၢညါ အိၣ်တ့ၢ်ကလီၤဝဲဒၣ်လၢ အဝဲဒၣ်ဖုဘံၣ်သူတဂၤလီၤ. အိၣ်တ့ၢ်က့ၤဖုတဂၤလီၤ. အဃိန့ၣ်ဒီး လၢလီၢ်ခံနာ်က့န့ၣ်နီၤ ဖုနာ်က့သူၣ်ဆါသးဆါပှၤကူပှၤကညီအဃိန့ၣ်နာ်က့ဒီး ဖုနာ်က့လူၤဃုဒၣ်သရူးသရၣ်သ့ၣ်တဖၣ်န့ၣ်လီၤ. ပှၤဖးချၢၣ်ချဲန့ၣ်ကိးညီဝါဖု ပှၤနတၢ်ခါန့ၣ်ဒုးမ့ၢ်ဝဲသုနၤ, ပှၤမ့ၢ်မၤသံပှၤမ့ၢ်အူသံလိၣ်သံညီနမိၢ်နပၢ်နပုၢ်နဝဲၢ်ကိးဒံနီၢ်ဂၤဒဲးကန့ၣ်ဒုး မ့ၢ်ဘၣ်လၢလံၤခွါဖးချၢၣ်ချဲနာ်က့ယသ့ၣ်ဒုး လံၤခွါဖးချၢၣ်ချဲဒုး ကလူၤဃုကၣ်ဝဲဒၣ် ဘၣ်ဃးလၢသရၣ်သဖီသ့ၣ်တဖၣ်န့ၣ်က့လီၤနၤ. ဖဲန့ၣ်ဘျီဒီး ဘၣ်တဲန့ၣ်နီၤ, ဘၣ်ဃးလၢဖုဘံၣ်သူန့ၣ် ကွၢ်ဝဲဒၣ်ဖးချၢၣ်ချဲမ့ၢ်တဲဝဲဒၣ်တၢ်လံၤခွါဧၢနီၤ, ဘၣ်မနုၤလၢနသံကွၢ်ဖုလဲၣ်နီၤ. ဒီးဖုဧၢနီၤ ဘၣ်ဃးလၢတၢ်ရဲၣ်ဒုး လံၤခွါအဲၣ်ဒိးလီၢ်ကီဘၣ်န့ၢ်ညီသးတစဲးတမှဲးယ့ၣ် အဃိန့ၣ်ဒုးဒီး မ့ၢ်ဘၣ်မၤဒ်လဲၣ်နီၤ. ဖဲလီၤန့ၣ် ဖုဘံၣ်သူန့ၣ် တဲဝဲဒၣ်ဖးချၢၣ်ချဲန့ၣ် တဲဝဲဒၣ်လံၤခွါဧၢနီၤ, နမ့ၢ်အဲၣ်ဒိးသ့ၣ်ညါဒုး ဖုက နမ့ၢ်အဲၣ်ဒိးသ့ၣ်ညါဒီး နမ့ၢ်အဲၣ်ဒိးမၤလိသ့သး နမ့ၢ်အဲၣ်ဒိးမၤန့ၢ်သးဒုးန့ၣ်နီၤ, ဟဲဆူဖုအိၣ်န့ၣ်, ဘၣ်ဃးလၢနၤဒုး ဖုနာ်အီၤနၤဒီး ဖုဟ့ၣ်လီၤနၤဘူၣ်လီၤ အဃိန့ၣ်န့ၣ်, နာ်က့န့ၣ်နီၤ တၢ်တရၢၢ်န့ၣ် အိၣ်ဒီးတၢ်သိၣ်တၢ်သီအိၣ်စ့ၢ်ကီးဒီး အတၢ်ဘျၢသ့ၣ်တဖၣ်နီၤ. အဃိန့ၣ်ဒုးလံၤခွါဧၢနီၤ တုၤမ့ၢ်လၢဖုမ့ၢ်ဟ့ၣ်နၤ ဖုမ့ၢ်မၤစၢၤနၤန့ၣ်နီၤ, နဲဒၣ်န့ၣ် နကဘၣ်ထ့နသး, နကဘၣ်အိၣ်သ့သ့ဘၣ်ဘၣ်, ဒီးနကဘၣ်အိၣ်ဒီးတၢ်သိၣ်တၢ်သီလၢနကစၢ်တဂၤအဂီၢ်က့ၤနီၤ. ပှၤတုၤမ့ၢ်လၢ တဲဝဲဒၣ်ဖးချၢၣ်ချဲန့ၣ်နီၤ, တုၤမ့ၢ်လၢဖုဘံၣ်သူအၢၣ်လီၤလၢဖုဘံၣ်သူကမၤစၢၤဘျီန့ၣ်နီၤ, ပှၤဘၣ်ဃးဝဲဒၣ်လၢ တဲဝဲဒၣ် ဖးချၢၣ်ချဲန့ၣ် လဲၤဝဲဒၣ်ဆူဖုဘံၣ်သူအအိၣ်န့ၣ်, ပှၤဖုဘံၣ်သူန့ၣ်နီၤ ရိစၢၤတၢ်ဘၣ်ဃးလၢတၢ်ရိးတၢ်ဖီရၢၣ်တရၢၣ်န့ၣ်, ဘၣ်ဃးလၢတဲတၢ်သ့ၣ်တဖၣ်မ့ၢ်ဂ့ၤန့ၣ် ပှၤဘၣ်ဃးလၢဖုဘံၣ်သူန့ၣ် တဲရိစၢၤဝဲဒၣ်ဖးချၢၣ်ချဲန့ၣ်, ဖးချၢၣ်ချဲန့ၣ်ဒီးတိၢ်န့ၢ်ဘၣ်ပြးပြးနီၤ, ဘၣ်ဃးလၢဖးချၢၣ်ချဲန့ၣ် ခိၣ်နူာ်ဂ့ၤဒိၣ်မး, မ့ၢ်ဘၣ်ဃးလၢတၢ်ဂ့ၤတၢ်ဝါန့ၣ်နီၤ ခိၣ်နူာ်န့ၣ်တိၢ်နီၣ်ဝဲတန့ၢ်ဘၣ်. မ့ၢ်ဘၣ်ဃးလၢတၢ်အၢတၢ်သီန့ၣ်နီၤ ပှၤဖးချၢၣ်ချဲန့ၣ်ဒီးတိၢ်န့ၢ်ဝဲဒၣ်ဘၣ်ချ့ဒိၣ်မးက့လီၤ တဲဝဲဒၣ်. အဃိန့ၣ်ဒီး ပှၤတုၤမ့ၢ်လၢဖးချၢၣ်ချဲန့ၣ် လဲၤမၤလိသးလၢဖုဘံၣ်သူအအိၣ်န့ၣ်ဝံၤဘျီန့ၣ်နီၤ, ဖုဘံၣ်သူန့ၣ်တဲအီၤဒ်အံၤနီၤ, တၢ်လံၤခွါဧၢနီၤ, ဘၣ်ဃးလၢဖုမၤယၤနၤတၢ်ရၢၣ်န့ၣ် ဒုးဒ်သိးဖုအတၢ်အိၣ်သ့ၣ်တဖၣ်န့ၣ်ဒုးဒီး ဖုမၤစၢၤနၤ, ဖုဟ့ၣ်လီၤနၤခဲလၢာ်လံနီၤ, ဖုမၤစၢၤနၤလၢာ်လံ. အဃိန့ၣ်ဒုး နတဘၣ်သးပ့ၤနီၣ်ရံၣ် ဘၣ်ဃးလၢတၢ်ရိးတရၢၣ်န့ၣ်မ့ၢ်ဂ့ၤ, နမ့ၢ်သးပ့ၤနီၣ်ဒုးန့ၣ်နီၤ နတၢ်န့ၣ်ဒုးတပှီၤဘၣ် ဒီးတတီစ့ၢ်ကီးဘၣ်နီၤ, နမၤပှၤညီတန့ၢ်ဘၣ်. ပှၤမ့ၢ်စးထီၣ်ဖဲန့ၣ်ဘျီဒုးန့ၣ် ဖးချၢၣ်ချဲန့ၣ်ဒုး ပှၤတိၢ်နီၣ်ဒၣ်န့ၣ်နီၤ, ဘၣ်ဃးလၢတၢ်တဂ့ၤတၢ်တဝါန့ၣ်ဒုး အဝဲတၢ်ရိးတရၢၣ်န့ၣ်ဒုး တိၢ်န့ၢ်ဝဲဒၣ်လၢပြးတဘျီဃီန့ၣ်, တိၢ်န့ၢ်ဝဲမူနီၤ. ပှၤဖဲဘျီန့ၣ်နီၤ ဘၣ်ဃးလၢဖုဘံၣ်သူန့ၣ် တုၤမ့ၢ်လၢဟ့ၣ်လီၤတဲပၠးမၤလိန့ၢ်ဝဲဒၣ် ဖးချၢၣ်ချဲဝံၤလီၤန့ၣ်, မ့ၢ်ဖးချၢၣ်ချဲဘျီညါန့ၣ်ဒုး ပှၤအိၣ်တမုာ်အိၣ်တယုၢ်လၢၤဘၣ်နၤ, ဟးဝဲဒၣ်ဆူသဝီလၢအဂုၤအဂၤန့ၣ်လီၤ. ဒီးတုၤမ့ၢ်လၢလဲၤလၢသဝီအဂုၤအဂၤဘျီန့ၣ်နီၤ ဖးချၢၣ်ချဲန့ၣ်ဒုး လဲၤဝဲဒၣ်လၢသဝီအသီတဖျၢၣ်တဲဝဲ, လဲၤဟးလၢသဝီအဂၤတဖျၢၣ်ဘျီန့ၣ်, လဲၤဝဲဒၣ်လၢကျဲန့ၣ်နီၤ, လဲၤထံၣ်ဝဲဒၣ်လၢပှၤတိၢ်ရ့ၣ်သးလီၤတဲာ်နၤဧၢ, တဲဝဲဒၣ်တိၢ်ရ့ၣ်သးသ့ၣ်တဖၣ်န့ၣ်ဒုး လီၤတဲာ်ညါဒီဒူၣ်ဒီထၢန့ၣ်နီၤ. ဖဲန့ၣ်ဒုး ဖးချၢၣ်ချဲဒုး လဲၤကွၢ်ဒီး ဒီးတိၢ်ရ့ၣ်သးအကျါလီၤတဲာ်နၢမူနၢဆှီညါဒီဒူၣ်ဒီထၢဒီးပှၤတထၢအီၤနီတဂၤဘၣ်ဒီး ဖးချၢၣ်ချဲန့ၣ်လီၤအီၣ်လီၤတဲဝဲ, လဲၤကိးလီၤတိၢ်ရ့ၣ်သးန့ၣ် အီၣ်ညါတတိၢ်ဝံၣ်သိ တတိၢ်ဆၢ တတိၢ်ဆၢနီၤ, အီၣ်ဝဲဒၣ်တုၤလၢဖၢကးတူၢ်လူၢ်ကူၣ်န့ၣ် တဲဝဲဒၣ်. ဖဲန့ၣ်ဝံၤဘျီဒီး ဖးချၢၣ်ချဲန့ၣ် ကၠီထီၣ်ပၠးဒီးပှၤတိၢ်ရ့ၣ်သးန့ၣ် ဘၣ်ဖျၢၣ် 10, 20 ယၤဒီး ဝံထီၣ်ဝဲဒၣ်လၢအဃ့ၢ်တဒုန့ၣ်အပူၤန့ၣ်, ပှၤလဲၤဝံဒၣ်ဆူပှၤသဝီဘျီန့ၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး တုၤမ့ၢ်လၢပှၤထံၣ်ထီၣ်ဖးချၢၣ်ချဲန့ၣ်နီၤ, ပှၤကၢထီၣ်ပှၤခံန့ၣ် ပှၤစံၣ်ညါပှီၤပှီၤ ပှၤမၤဘိးဝဲဒၣ်ဖးချၢၣ်ချဲန့ၣ်တဘူၣ်လၢၤဘၣ်နီၤ. ပှၤဖးချၢၣ်ချဲန့ၣ် ကိးဝဲထံၣ်ဝဲဒၣ်လၢဖါတံၢ်တဂၤန့ၣ် တဲဝဲဒၣ်တံၢ်ဧၢ ဘၣ်မနုၤလၢသုထံၣ်ယၤသုစံၣ်လဲၣ်နီၤ. ဒီးဖဲန့ၣ်ဘျီန့ၣ် ဖါတံၢ်တဂၤန့ၣ်နီၤ ပှၤ စံၣ်ကဲးကဲး တစံၣ်ကဲးကဲးဘျီဒီး ဖါတံၢ်တဂၤန့ၣ် တဲအီၤ တၢ်ဖိဒိၣ်ဧၢ, နဝံဒီးတိၢ်ရ့ၣ်သးတခါမ့ၢ် နဟဲထၢအီၤလၢကျဲဝဲဒၣ်ဖဲတိၢ်ရ့ၣ်သးလီၤတဲာ်ဖဲကျဲ ဖဲဒူသဝီကပၤတဖျၢၣ်န့ၣ် တိၢ်ရ့ၣ်သးသ့ၣ်တဖၣ်န့ၣ်ဧါ. ဖဲန့ၣ်ဖးချၢၣ်ချဲန့ၣ် တဲဝဲဒၣ်ဖါတံၢ်ဧၢမ့ၢ်လီၤနီၤ. ပှၤမ့ၢ်ဘျီန့ၣ် ဖါတံၢ်တဂၤန့ၣ် ကၢထီၣ်ခံစံၣ်လီၤ တဘျီညါဒုးန့ၣ် ပှၤတကၠိဖိဘျီန့ၣ်နီၤ, ပှၤဘၣ်ဃးလၢသဝီပူၤန့ၣ် ပှၤဟဲလီၤတဂၤနီၤ, ဘၣ်လၢဖံသးပှၢ်တဂၤ တဲဝဲဒၣ်, ဟဲလီၤညါ ထူရူ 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 ထီနီၣ်ထီဘိတဘိန့ၣ် ဟဲလီၤထီနီၣ်ထီဘိတဘိန့ၣ် ကျဲ ကျဲနၤ, ဟဲဘျီန့ၣ်ဒီး ဖးချၢၣ်ချဲဒုးတစံၣ်လၢၤဘၣ် တဘျီညါန့ၣ်ဒုး ဖးချၢၣ်ချဲန့ၣ် ဘ့ၣ်လီၤဒီးတိၢ်ရ့ၣ်သးန့ၣ်, ဒီးအကုတဒုန့ၣ်ဃဲကနၤဘျီန့ၣ်, ကွၢ်ဝဲဒၣ်ဆူဖံသးပှၢ်တဂၤအိၣ်ဘျီန့ၣ် ဖံသးပှၢ်န့ၣ်တဲအီၤဒ်အံၤနီၤ တၢ်လံၤဖိဧၢနီၤ, နၤတဂၤဒုး နတဟဲဃ့အီၣ်ဝဲဒၣ် ဘၣ်ဃးလၢတိၢ်ရ့ၣ်သးန့ၣ်နီၤ အကစၢ်န့ၣ်ယၤလီၤ. နတဃ့အီၣ်လၢယၤဘၣ်အဃိန့ၣ်ဒုးန့ၣ်နီၤ နၤဒုးတညီဘၣ်နၤ, တညီဘၣ် ဘၣ်ဃးလၢဖံအံၤဒုးနီၤ, ဖံအံၤဒုးန့ၣ်နီၤ ဒူပူၤသဝီပူၤန့ၣ်န့ၣ် ဖဲအံၤန့ၣ် ပှၤသ့ၣ်ညါဖံဂ့ၢ်ကိးဒံနီၢ်ဂၤဒဲးလီၤ. ပှၤပျံၤဘၣ်ဖံကိးဒံနီၢ်ဂၤဒဲးလီၤ. ပှၤလဲၤဃ့အီၣ်လၢဖံအိၣ်န့ၣ် မၤတဘူၣ်ဘၣ်ဒံး, နၤအံၤဒုးန့ၣ် နမံၤဒ်လဲၣ်. ပှၤဖးချၢၣ်ချဲန့ၣ် ကွၢ်ဒီးဖံသးပှၢ်န့ၣ်မဲာ်တဲဝဲဒၣ် ယမံၤလၢ ဖးချၢၣ်ချဲလီၤ. ဖးချၢၣ်ချဲဧၢ, တနၤညါဒုးန့ၣ် က့ၤဟီ က့ၤဟီ ဘၣ်နီတမံၤဘၣ်. က့ၤဟီ က့ၤဟီ က့ၤဝ့ၤ က့ၤဝ့ၤ တိၢ်ရ့ၣ်သးသ့ၣ်တဖၣ်အံၤနီၤ ပာ်လီၤကွံာ်ဝဲဒၣ်ဖဲအံၤန့ၣ်. ပှၤမ့ၢ်ဖဲဘျီန့ၣ် ဖးချၢၣ်ချဲန့ၣ်နီၤ တလဲၤဆူတၢ်ဂုၤတၢ်ဂၤ တလဲၤဆူပှၤဒူပှၤသဝီလၢအဂၤလၢၤဘၣ်နီၤ. ဖဲန့ၣ်ဘျီန့ၣ် ဖးချၢၣ်ချဲန့ၣ်နီၤ ပှၤလဲၤထီၣ်လၢပှၤဟံၣ်တဖျၢၣ်အပူၤန့ၣ် ပှၤစံၣ်ကၠီတဲဝဲဒၣ်, တၢ်တဟါန့ၣ်န့ၣ်နီၤ တုၤမ့ၢ်လၢမုၢ်ဟါလီၤခီ တဲဝဲဒၣ် ဒူၣ်ဖိထၢဖိ ဟံၣ်ဖိဃီဖိတနီၤနီၤဒုး ဟဲက့ၤက့ၤလၢအဟံၣ်လၢအဃီလီၤနီၤ. ဒီးဖဲန့ၣ်န့ၣ် ဖးချၢၣ်ချဲန့ၣ် လဲၤဆ့ၣ်နီၤအိၣ်ဝဲဒၣ်လၢပှၤဟံၣ်တဖျၢၣ်အပူၤဘျီန့ၣ်နီၤ. ပှၤမုၢ်နၤခီဘျီန့ၣ်နီၤ ပှၤဘၣ်ဃးလၢဖးချၢၣ်ချဲန့ၣ်ဒုး တူၢ်ဘၣ်တမုာ်လၢၤဘၣ်နီၤ. တူၢ်ဘၣ်ဒ်သိးလၢဟုးဖၢတဖျၢၣ်န့ၣ်ဒုး ကိၢ်အူကိၢ်ကဲ ကိၢ်အူကိၢ်ကဖးနီၤ. ပှၤဖဲန့ၣ်ဘျီန့ၣ် ဖးချၢၣ်ချဲဒုးန့ၣ်နီၤ အိၣ်တသ့အိၣ်တဘၣ်လၢၤဘၣ်. တဘျီညါဒုးန့ၣ် အိၣ်ဝဲတသ့အိၣ်တဘၣ်လၢၤနီၤ. ဖးချၢၣ်ချဲန့ၣ် ကိးပသူထီၣ်ညါလံနီၤ, မၤစၢၤ, မၤစၢၤနီၤ. တုၤမ့ၢ်လၢဖးချၢၣ်ချဲကိးထီၣ်မၤစၢၤ, မၤစၢၤဘျီန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ဒွးဘၣ်လံ, နၤဝဲဒုးန့ၣ်, နဟဲအီၣ်ဘၣ်ဒၣ်ဖံသးပှၢ်တၢ်န့ၣ် အတိၢ်ရ့ၣ်သၣ်ဝဲဒုး နၤအံၤဒုးန့ၣ် သံလီၤတံၢ်လံ. ဒီးဖးချၢၣ်ချဲန့ၣ်နီၤ တူၢ်နာ်က့တူၢ်လီၤ, တဘျီန့ၣ် ကၢထီၣ်ခံဘျီန့ၣ် ဖးချၢၣ်ချဲန့ၣ် ဖျိးလီၤနၤ, လၢမုၢ်နၤခီန့ၣ်ဒုး ဖးချၢၣ်ချဲန့ၣ်ဖျိးလီၤ, လဲၤလီၤနၤ, လဲၤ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  တူၢ်ဆါသးလီၤ, လဲၤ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 လၢကျဲလၢ တဲဝဲမုၢ်နၤခီန့ၣ်, လဲၤပလၢၢ်ကျဲ လဲၤပလၢၢ်ကျဲ လဲၤလၢကျဲလၢမုၢ်နၤခီန့ၣ် ပှၤကိးသီၣ်တဂၤတဲဝဲ, လီၤဂာ်လၢပှၤကိးသီၣ်ခီခီတဂၤ, ပှၤကိးသီၣ်တဂၤဘျီန့ၣ်နီၤ ဖးချၢၣ်ချဲဒွးဒုးမတၤလဲၣ် ကၠီသူကၠီဝါတသ့ၣ်ညါလၢၤဘၣ်, တဘျီညါဒုးန့ၣ် တူၢ်တပ့ၢ်တူၢ်တပီလၢၤဘၣ်နၤ, ဟုးဖၢဖၢဒုးကိၢ်အူကိၢ်ကဲၤလီၤဂာ်ညါလၢ တၢ်ဆဲးဝဲဒီးဃဲဒီးဘီ, ပှၤဆဲးဝဲဒီးဃဲဒီးနၤန့ၣ်နီၤ, ပှၤဖးချၢၣ်ချဲန့ၣ်ကိးညီ မၤစၢၤ, မတၤလၢအကိးသီၣ်တဂၤလဲၣ်နီၤ မၤစၢၤနၤ, မၤတပ့ၢ်လၢၤဘၣ် ကသံလီၤဖဲန့ၣ်န့ၣ် ပှၤကလုၢ်သီၣ်ဒီးလၢတၢ်ကပၤတၢ်နီၤ, ဒွဲၣ်ထီၣ်ဝဲဒၣ်ဒီးဆိတဲဝဲဒၣ်, ပှၤဒွဲၣ်ထီၣ်ဒီးဆိဒီးဆိန့ၣ်ဒုး တဲဝဲဒၣ်, ပှၤဟဲဃီၤဝဲဒၣ်ဆူဖးချၢၣ်ချဲအအိၣ်န့ၣ်, တုၤမ့ၢ်လၢဟဲတုၤလၢဖးချၢၣ်ချဲဘျီန့ၣ်နီၤ ဖးချၢၣ်ချဲကွၢ်ထီၣ်ဃဲနီၤ, ထံၣ်လၢဖုသးပှၢ်ဖုဖးဒိၣ်တဂၤနီၤ, ပှၤထံၣ်ထီၣ်ဖုဖးဒိၣ်တဂၤဘျီန့ၣ်နီၤ ပှၤဖးချၢၣ်ချဲန့ၣ် တဲဝဲဒၣ်ဖုဧၢနီၤ, ဝံသးစူၤလီၤ မၤစၢၤယၤမ့ၢ်သ့မၤစၢၤယၤက့ၤနီၤ, ဘၣ်ဃးလၢယၤတဂၤဒုး ယဟဲအီၣ်ကဘၣ်ဝဲဒၣ်ပှၤတိၢ်ရ့ၣ်သၣ်တဖျၢၣ်ဒီး ယဟုးဖၢတဖျၢၣ်ဒုးဒိၣ်ထီၣ်က့ၤရုၢ်ရုၢ်ဒီး မၤတပ့ၢ်လၢၤဘၣ်, အဃိန့ၣ်န့ၣ်ဒီး ကိၢ်အူကိၢ်ကဲၤ ကိၢ်အူကိၢ်ကဖးတကးဒံးဘၣ်န့ၣ်နီၤ, ဟုးဖၢတဖျၢၣ်ဒုးလီၤဂာ်ညီလၢတိၢ်ရ့ၣ်သၣ်အိၣ်လၢယဟုးဖၢပူၤန့ၣ်နီၤ. ပှၤဖဲလီၤန့ၣ် ဖုဖးဒိၣ်တဂၤန့ၣ်နီၤ, ကွၢ်လီၤဝဲဒၣ်ဖးချၢၣ်ချဲမဲာ်န့ၣ်တဘျီ, လ့ၤတံၢ်လီၤဝဲဒၣ်ဒီးဆိန့ၣ်တဲဝဲဒၣ်, အီ တၢ်လံၤဖိဧၢ, နၤအံၤဒုး လီၤဂာ်မးလၢဖုလဲၤကွၢ်အိၣ်ဖျဲၣ်နၤလၢညါကီၢ်လဲၣ်, ဖးချၢၣ်ချဲဧါ. ပှၤဖဲလီၤန့ၣ်နီၤ ဖးချၢၣ်ချဲန့ၣ် ကွၢ်ထီၣ်ဝဲဒၣ်ဖုသးပှၢ်န့ၣ်မဲာ်န့ၣ် တဲဝဲဒၣ်ဖုဧၢ, ယမံၤမ့ၢ်ဖးချၢၣ်ချဲလီၤနီၤ. ဘၣ်မနုၤလဲၣ် တဲဝဲဒၣ် ဖုသးပှၢ်တဂၤအံၤန့ၣ်နီၤ, အဝဲဒၣ်န့ၣ်န့ၣ် အသ့ၣ်ညါဖးချၢၣ်ချဲဒ်လဲၣ်န့ၣ်, တၢ်လၢဖုသးပှၢ်န့ၣ် အလဲၤကွၢ်အိၣ်ဖျဲၣ်ဒၣ်ဖးချၢၣ်ချဲဆၢကတီၢ်န့ၣ်နီၤ, ဖးချၢၣ်ချဲန့ၣ်နီၤ အစုမုၢ်ဆၣ်န့ၣ်နီၤ တဲဝဲဒၣ်အတိၢ်တကုာ်, အိၣ်ဖျဲၣ်လီၤန့ၢ်ဃုာ်ဝဲဒၣ်ဒီးအစုမုၢ် အစုဆၣ်တဘိန့ၣ်နီၤ အိၣ်တကုာ်လီၤ. အဃိန့ၣ်န့ၣ်နီၤ အိၣ်ဖျဲၣ်လီၤန့ၢ်ဃုာ်ဝဲကန့ၣ်အဃိန့ၣ်ဒီး ဘၣ်ဃးလၢတဲဝဲဒၣ်ဖုသးပှၢ်တဂၤအံၤန့ၣ်နီၤ တိၢ်နီၣ်ဘၣ်လီၤနၤ. ဖဲန့ၣ်ဘျီဒီး ဘၣ်ဃးလၢဖးချၢၣ်ချဲန့ၣ်နီၤ ကွၢ်ထီၣ်ဒၣ်ဖုသးပှၢ်န့ၣ်မဲာ်တဲဝဲဖုနီၤ, မ့ၢ်နအိၣ်လၢနအိၣ်နဆိးလၢတၢ်လီၢ်တၢ်ကျဲဖဲလဲၣ်နီၤန့ၣ်, ဒီးပှၤကိးစ့ၢ်ကီးနမံၤဒ်လဲၣ်နၤ. ပှၤဖဲလီၤန့ၣ် ဖုဖးဒိၣ်တဂၤန့ၣ်နီၤ မံၤဝဲဒၣ်လၢဖုနွဲၣ်ဂီၤ, ဖုနွဲၣ်ဂီၤ. ဖဲလီၤဒီးဖုနွဲၣ်ဂီၤန့ၣ် ကွၢ်လီၤဝဲဒၣ်ဖးချၢၣ်ချဲမဲာ်န့ၣ် တဲဝဲဒၣ်လံၤခွါဧၢနီၤ, အါ ဖုနာ်က့လၢညါကၢန့ၣ်နီၤ ဖုလဲၤကွၢ်အိၣ်ဖျဲၣ်ထီၣ်ဘၣ်နၤလီၤ. အဃိန့ၣ်န့ၣ် ပိာ်ဖုခံ, ပိာ်ဖုခံ, ဘၣ်ဃးလၢဖုအံၤဒုး ကကွၢ်ထွဲက့ၤဒၣ်ဝဲနၤ ကမၤစၢၤနၤနီၤ, ဘၣ်ဃးလၢနၤအံၤဒုးနတဲ, တုၤမ့ၢ်နဟဲအီၣ်ဘၣ်တိၢ်ရ့ၣ်သၣ်ခါဒုးတယံာ်ဘၣ်ဒုး နၤအံၤဒုးနကသံလီၤတံၢ်လီၤ, ဝဲဒုးနမ့ၢ်တပိာ်ဖုခံဘၣ်ဒုးန့ၣ်. ပှၤမ့ၢ်ဖးချၢၣ်ချဲန့ၣ် ပိာ်ထီၣ်ဝဲဒၣ်ဖုနွဲၣ်ဂီၤခံလီၤ တဘျီညါန့ၣ်. ဒီးဘၣ်ဃးလၢဖုနွဲၣ်ဂီၤန့ၣ်နီၤ, မ့ၢ်ဝဲဒၣ်ပှၤတဂၤလၢတၢ်အူတၢ်ပီသရၣ်ဖးဒိၣ်နီၤ, အဝဲန့ၣ်ဘၣ်ဃးလၢဖုနွဲၣ်ဂီၤတဂၤအံၤန့ၣ်နီၤ, ကဲတၢ်အူတၢ်ပီသရၣ်ဖးဒိၣ်နာ်က့န့ၣ်နီၤ, တပျးစိ တပျးလီၤအစိ တပျးလီၤကမီၤ, တဟးအူသံပှၤကညီ တဟးလိၣ်သံပှၤကညီနီတဘျီဘၣ်နၤ. နာ်က့န့ၣ်နီၤ အဝဲဒၣ်န့ၣ်ဒုး တပျးထီၣ်အစုမ့ၣ်စုဖီနီတဘျီဘၣ်နၤ. ဒီးဘၣ်ဝဲဒၣ်လၢအလံၤခွါဖးချၢၣ်ချဲန့ၣ်ဒီး ဘၣ်တၢ်အူဘၣ်တၢ်လိၣ်အီၤကန့ၣ်အဃိန့ၣ်ဒီး ပှၤတဘျီန့ၣ် ဖုနွဲၣ်ဂီၤန့ၣ် မကိးထီၣ်ဝဲဒၣ်ဖးချၢၣ်ချဲန့ၣ် လဲၤဝဲဒၣ်လၢဖုနွဲၣ်ဂီၤတၢ်လီၢ်န့ၣ်လီၤ တဲဝဲ. ဒီးတုၤမ့ၢ်လၢလဲၤတုၤဝဲဒၣ်လၢဖုနွဲၣ်ဂီၤအတၢ်လီၢ်တၢ်ကျဲလၢဖုနွဲၣ်ဂီၤအဒဲဘျီန့ၣ်နီၤ, ပှၤနကွၢ်ဃီလံန့ၣ် ကပၤဒုး ထံလီၤဆူညါထုထုနီၤ, တကးဒံးဘၣ်န့ၣ်နီၤ နကွၢ်လံန့ၣ် ကပၤဒုးန့ၣ် ပှၤထံမိၢ်ဘိယူၤဝါလီၤန့ၣ် တဲဝဲဒၣ် ပှၤလီၤဆဲးထူသီၣ်ညီတုၤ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 , ပှၤလီၤယွၤသီၣ်ညီရီၤရီၤ ထံဖိကျိသ့ၣ်တဖၣ်န့ၣ်နီၤ ဆှံဂ့ၤမးလီၤ မုၢ်ခံမုၢ်နၤနာ်က့န့ၣ်. ပှၤဖဲန့ၣ်ဒုးန့ၣ် မ့ၢ်ဘၣ်တဲန့ၣ်နီၤ ဖးချၢၣ်ချဲန့ၣ်ဒုး ကွၢ်ထီၣ်ဝဲဒၣ်လၢ တဲဝဲဒၣ်ဖုနွဲၣ်ဂီၤအဒၢးပူၤန့ၣ်ဒုး မ့ၢ်အိၣ်ကဲၤဖးဆါကဲၤနီၤ. ဖဲလီၤဒီးဖုနွဲၣ်ဂီၤကိးထီၣ်ဝဲဒၣ်ဘၣ်ဃးလၢဖးချၢၣ်ချဲန့ၣ် လံၤခွါဧၢ, ဟဲထီၣ်လၢဖုဟံၣ်ပူၤနီၤ. ဟဲထီၣ်ဖုတဲ, ဟဲထီၣ်ဘၣ် ဟဲထီၣ်ဘၣ် နတၢ်ဒုးဆိကမိၣ်ဒုးနမၤတပ့ၢ်လၢၤဘၣ် တဘျီညါဒုးဒီး ပှၤဖးချၢၣ်ချဲန့ၣ်နီၤ လဲၤထီၣ်တုၤဝဲဒၣ်လၢဖုနွဲၣ်ဂီၤဒၢးပူၤလီၤန့ၣ် လီၤဃံၢ်ဆ့ၣ်နီၤထံခံထၢလီၤတဘျီန့ၣ်. တုၤမ့ၢ်လၢလီၤဃံၢ်ဆ့ၣ်နီၤထံခံလီၤန့ၣ်နီၤ သးပနီၣ်ဘၣ်သးလီၤ ဖဲန့ၣ်န့ၣ်. ပှၤဖးချၢၣ်ချဲန့ၣ်ဒုး လဲၤက့ၤဖျိ လဲၤက့ၤဖဲလဲၣ်ဒုး သးပနီၣ်ဝဲသးလီၤနၤ. မ့ၢ်ဘၣ်ဃးလၢဖုနွဲၣ်ဂီၤဒ်န့ၣ် ပှၤဒွဲၣ်ထီၣ်ဆိ ဒွဲၣ်ထီၣ်ဝဲဒၣ်ဘၣ်ဃးလၢအဆိသ့ၣ်တဖၣ်န့ၣ် 12 ဆိတဲဝဲဒၣ်, ဒွဲၣ်ထီၣ်ဝဲဒၣ်ဖဲန့ၣ်ဘျီန့ၣ်နီၤ ပှၤမၤဒၣ်လုၢ်သ့ၣ်တဖၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ်ဒုး စးထီၣ်ရိးထီၣ်တၢ်အူတၢ်ပီတၢ် ဘၣ်ဃးလၢသရၣ်ဖးဒိၣ်တဂၤအသိးန့ၣ်နီၤ, ဘၣ်ဃးလၢအတၢ်အူတၢ်ပီသ့ၣ်တဖၣ်န့ၣ် ပဒိးထီၣ်တၢ်လံနီၤ, ရိးထီၣ်တၢ်ပဒိးထီၣ်တၢ် တပျၢ်ဖိန့ၣ်နီၤ, ဘၣ်ဃးလၢဖုနွဲၣ်ဂီၤန့ၣ် လဲၤဒၢၣ်ထီၣ်ဝဲဒၣ်ထံ ဘၣ်ဃးလၢထံခွးတဖျၢၣ်အပူၤတဲဝဲဒၣ်, လဲၤဒၢၣ်ဝဲဒၣ်ထံတစဲးဘျီန့ၣ်နီၤ, ဟဲက့ၤကီးမၢတၢ်လၢအကိာ်ပူၤလီၤန့ၣ် ပြီလီၤဝဲဒၣ်ဘၣ်ဃးလၢ ဘၣ်ဃးဖးချၢၣ်ချဲအဃုာ်ဖဲလၢဖးဒိၣ်ထီၣ်တဖျၢၣ်န့ၣ်န့ၣ် ဖုနွဲၣ်ဂီၤန့ၣ် ပြီလီၤဖဲန့ၣ် ဖှံဖှံဖှံ 12 ထံၣ်တဲဝဲ, ပြီလီၤဝဲဖဲန့ၣ်တပျၢ်န့ၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ်န့ၣ် ဖူလဲၤလီၤဝဲဒၣ်န့ၣ်, ဖူလဲၤလီၤတပျၢ်ဘျီန့ၣ်နီၤ တဲဝဲဒၣ်ဘၣ်ဃးလၢဖးချၢၣ်ချဲန့ၣ်ဒုးန့ၣ် ပှၤ ကိးပာ်သူထီၣ်ညါလၢအကလုၢ်ဖးဒိၣ်န့ၣ် မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ်နၤ, ဖဲလီၤန့ၣ်နီၤ ဖုနွဲၣ်ဂီၤန့ၣ် တဲဝဲဒၣ်လံၤခွါဧၢနီၤ တဘၣ်နီတမံၤဘၣ်, တဘၣ်ကိၢ်ဘၣ်ဂီၤလၢၤရ့နီၤ နဃုဖၢဝဲဒုးဆံးလီၤကဒါက့ၤလံနီၤ, အဃိန့ၣ်ဒုးဘၣ်ဃးလၢတိၢ်ရ့ၣ်သၣ်လၢအိၣ်လၢနဃုဖၢပူၤသ့ၣ်တဖၣ်အံၤဒုးနီၤ, ဖုက့ၤပျဲကဒါက့ၤဆူအကစၢ်အိၣ်လံနီၤ, ပှၤဖဲလီၤဖးချၢၣ်ချဲန့ၣ် နီၣ်ထီၣ်က့ၤအသးကယီကယီဘျီန့ၣ်ဒီး ဖုနွဲၣ်ဂီၤန့ၣ်နီၤ ထွါန့ၢ်ဝဲဒၣ်ဘၣ်ဃးလၢ ဖးချၢၣ်ချဲအကပၢၤအကဝါသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် ဖးချၢၣ်ချဲနီၤ ပလၢၢ်လီၤဃုာ်ဖၢဖျၢၣ်ဒီးနီၢ်ကီၢ်ဒီးဆံးလီၤက့ၤလၢ ဒီးတဆါလၢၤမးလဲၣ် တဘၣ်နီတမံၤလၢၤမးလဲၣ် တၢ်အံၤဒုး, ဖဲလီၤဖးချၢၣ်ချဲနီၤ စံးဘျုးစံးဖှိၣ်ဝဲဒၣ်ဖုနွဲၣ်ဂီၤန့ၣ်ဒိၣ်မးလီၤ. ပှၤဖဲလီၤန့ၣ် ဖုနွဲၣ်ဂီၤန့ၣ် ကွၢ်လီၤဝဲဒၣ်ဖးချၢၣ်ချဲ မ့ၢ်တဲဝဲဒၣ်လံၤခွါဧၢနီၤ, ဘၣ်ဃးလၢဖုအံၤန့ၣ်နီၤ, ဖုတဟးမၤဘၣ်န့ၢ်ပှၤကညီတၢ်ကါနီတဘျီဒံးဘၣ်, စးထီၣ်လၢဖုသ့ဘၣ်ဃးလၢတၢ်အူတၢ်ပီသ့ၣ်တဖၣ်အံၤနီၤ, ဖုမၤစၢၤဘၣ်ပှၤကညီလၢအဆိကတၢၢ်န့ၣ် မ့ၢ်ဒၣ် အဝဲ ဖးချၢၣ်ချဲတဂၤအံၤလီၤ. ပှၤဖးချၢၣ်ချဲနီၤ စံးဘျုးစံးဖှိၣ်ဒၣ်ဖုနွဲၣ်ဂီၤန့ၣ်ဒိၣ်မးလီၤ. ပှၤတပျၢ်ဖိဖဲန့ၣ်ဘျီန့ၣ်နီၤ ဘၣ်ဃးလၢ ဖုနွဲၣ်ဂီၤန့ၣ်နီၤ ကွၢ်လီၤဝဲဒၣ်ဖးချၢၣ်ချဲန့ၣ် တဲဝဲဒၣ်လံၤခွါဧၢ, နမ့ၢ်အဲၣ်ဒိးသူၣ်ဝံၤသးစံးသးလၢမ့ၤန့ၣ် အီၣ်မ့ၤအီထံနီၤ. ဖဲလီၤန့ၣ် ဖးချၢၣ်ချဲဒုးကွၢ်ဖုဧၢနီၤ, တဘၣ်သးအီၣ်မ့ၤလၢၤဘၣ်နၤ မုၢ်ခံမုၢ်နၤဒုးခဲမုၢ်ဆ့ၣ်မးကအီၣ်က့ၤမ့ၤနီၤ. တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ ဖးချၢၣ်ချဲန့ၣ် ကွၢ်လီၤဝဲဒၣ်ဖုနွဲၣ်ဂီၤန့ၣ်နီၤ, တဲဝဲဒၣ်ဖုနွဲၣ်ဂီၤအဒၢးဝဲဒုးန့ၣ် ပှၤ မၤတဂ့ၤ တမ့ၢ်တၢ်ကလီကလီဘၣ် နကွၢ်ဖးညါန့ၣ် တဲဝဲဒၣ်လီၤဂာ်ညီလၢတကံၤဖးဒိၣ်သ့ၣ်တဖၣ်န့ၣ် တဘ့ၣ်တဘ့ၣ်တဘ့ၣ်န့ၣ် အမူဒံးလီၤ တဲဝဲဒၣ်တကံၤသ့ၣ်တဖၣ်န့ၣ်နီၤ, ပှၤအမဲာ်သၣ်ချံတနီၤန့ၣ် အိၣ်ညါ အဝဲလၢာ်ယုၢ်နၤ အမဲာ်သၣ်ချံတနီၤန့ၣ် အိၣ်ညါဂီၤဆူၣ်နၤ, ဒွဲၣ်ထီၣ်န့ၣ် အမဲာ်သၣ်ချံတနီၤန့ၣ်နီၤ အိၣ်လၢညါ အိၣ်ညါလါကြ့ၢ်နၤန့ၣ်, ပှၤဖးချၢၣ်ချဲဒုးကွၢ်ထီၣ်ဝဲဒၣ်ဘၣ်ဃးလၢဖုနွဲၣ်ဂီၤဒၢးတဖျၢၣ်အပူၤန့ၣ်နီၤ ဖုးဘၣ်သးလီၤ တဘျီညါဒုး ဒီးကွၢ်ဝဲဒၣ်လၢ ထံတၢၢ်လီၢ်ခံလၢတၢ်ဆၢလါတကပၤန့ၣ်နီၤ ကၠီလီသ့ၣ်တဖၣ်န့ၣ်နီၤ တဘ့ၣ်ဒိၣ်တဘ့ၣ်ဒိၣ်န့ၣ် ကၠီလီဖးဒိၣ်သ့ၣ်တဖၣ်န့ၣ် နီၣ်သိးဝဲဒၣ်စုညါသးတခီတခီန့ၣ် တဲဝဲဒၣ် ပှၤဖးချၢၣ်ချဲန့ၣ် ကွၢ်လီၤကၠီလီတဖၣ်န့ၣ်ဒုး တမ့ၢ်တၢ်ဂ့ၢ်လိာ်ကွဲဘၣ် တမ့ၢ်တၢ်အီၣ်တၢ်အီဘၣ် မ့ၢ်တၢ်ရၢဒုးတထံၣ်ဘၣ်ကၠီလီဒိၣ်ကါအံၤဒီး တကံၤယၤဒိၣ်ယၤနီတဘျီဘၣ်နၤ. ဖဲလီၤန့ၣ် ဖးချၢၣ်ချဲန့ၣ်နီၤ ကွၢ်ဝဲဒၣ်လၢဖုနွဲၣ်ဂီၤန့ၣ် တဲဝဲဒၣ်ဖုဧၢနီၤ, ဒီးဘၣ်ဃးလၢနတကံၤရၢၢ်ဒိၣ်လဲၣ်, ဒီးနကၠီလီတကျးဒိၣ်လဲၣ်နၤ ဘၣ်ဃးလၢဖုတၢ်ဖိတၢ်လံၤရၢအံၤန့ၣ် ဖီၣ်ဘိမၤဘိနီတစဲးတဂ့ၤ တၢ်လံၤခွါဧၢနီၤ. ဖဲလီၤန့ၣ်ဒုးဖးချၢၣ်ချဲန့ၣ်နီၤ ကွၢ်လီၤဝဲဒၣ်ဖုန့ၣ် တဲဝဲဒၣ်ဖုဧၢနီၤ, ဖု နမၤပူၤမၤဖျဲးနကဲယသးသမူကါအဃိန့ၣ်ဒုး ဖုဧၢနီၤ, မ့ၢ်အဲၣ်ဒိးမ့ၢ်ဆူမဲာ်ညါမ့ၢ်နမ့ၢ်လိၣ်ဘၣ်တၢ်မၤစၢၤလၢ ယအိၣ်တမံၤမံၤမ့ၢ်ယမၤစၢၤနၤကသ့ဧါနၤ, ယၤဒုးယအဲၣ်ဒိးမၤစၢၤနၤတၢ်ယဲၢ်လီၤ, ဒီးနမၤစၢၤယၤဒီးနမၤပူၤမၤဖျဲးယၤကါအဃိန့ၣ်န့ၣ် ဒီးဖုနွဲၣ်ဂီၤတဲဝဲဒၣ် တၢ်လံၤခွါဧၢ ဘၣ်နီတမံၤဘၣ်, လၢနမိၢ်နပၢ်အီၤန့ၣ် ပှၤလုၢ်အီၣ်လုၢ်အီဖုန့ၣ်ဘျဲၣ်လံ. ပှၤဘၣ်ဃးလၢနပၢ်န့ၣ်နီၤ ကွၢ်ထွဲဖုလၢညါကၢန့ၣ် လၢဖုဆိးက့ဖုမၤတပ့ၢ်ဘၣ်ဆၢကတီၢ်န့ၣ်န့ၣ် နပၢ်န့ၣ်နီၤ ကွၢ်ထွဲဖုနီၤ ပာ်ဖုဒ်သိးမိၢ်ဒ်ပၢ်လီၤ. အဃိန့ၣ်ဒီးဖုအိၣ်ဒီးနမိၢ်နပၢ်န့ၣ်လၢညါကၢန့ၣ်နီၤ အိၣ်ညါနံၣ်ယဲၢ်ဆံဃုဆံညါလံ. အဃိန့ၣ်ဒီးဖုနာ်က့ တုၤမ့ၢ်လၢဖုသးပှၢ်ထီၣ်ကဘျီန့ၣ်နီၤ ဖုတအီၣ်လၢၤဝဲဒၣ်ဘၣ်ဃးလၢ တၢ်သူၣ်တၢ်သးတၢ်ဖံးတၢ်ညၣ်လၢၤဘၣ်. အဃိန့ၣ်န့ၣ် ခဲခဲဘျီန့ၣ် ဖုန့ၣ်ဟးအီၣ်ဒၣ်သ့ၣ်မုၢ်သ့ၣ်သး ဟးအီၣ်ဒၣ် အဝဲယါမုၢ်ယါပျိၢ် ဘၣ်ဃးလၢတၢ်ဒိးတၢ်လၣ်သ့ၣ်တဖၣ်တနံၤဂီၢ်တသီဂီၢ်ဒီး ဖုနာ်က့ ဟးအိၣ်လၢပှၢ်ပူၤဝဲလီၤနီၤ. ဖဲလီၤန့ၣ်နီၤ ဘၣ်ဃးလၢဖါချၢၣ်ချဲန့ၣ်နီၤ ကွၢ်ဝဲဒၣ်ဖုနွဲၣ်ဂီၤန့ၣ်ဃဲဃဲနီၤ. ဖဲန့ၣ်ဘျီန့ၣ်နီၤ ဖါချၢၣ်ချဲန့ၣ် တအိၣ်ဃိဒိဘၣ်တဲဝဲ လၢတဲဝဲ ဖုနွဲၣ်ဂီၤမ့ၢ်တလ့ၣ်လဲၤလုၢ်ထံဆၢကတီၢ်န့ၣ် ပ ပှၤဖးချၢၣ်ချဲန့ၣ်နီၤ ကွၢ်တူၢ်ဝဲဒၣ်လၢ တဲဝဲဒၣ်ဖုနွဲၣ်ဂီၤအမံခိၣ်ဒီန့ၣ် လဲၤထံၣ်ဝဲဒၣ်လၢ တဲဝဲဒၣ်သံၣ်ဖိတဘ့ၣ်နၤ, ထံၣ်လၢသံၣ်ဖိတဘ့ၣ်ဘျီန့ၣ်နီၤ ဖးချၢၣ်ချဲန့ၣ် လဲၤဖီၣ်ထီၣ်သံၣ်တဘ့ၣ်န့ၣ်ဃဲ ကနးဘျီန့ၣ်နီၤ ပှၤ အစုဒ့န့ၣ်ကဲဘူးထီဒီးသံၣ်တဘ့ၣ်န့ၣ်လီၤ. တဘျီန့ၣ်န့ၣ် ပှၤ ဘ့လီၤက့ၤအစုတဘ့ၣ်န့ၣ် ဘှၣ်လီၤက့ၤအစုတန့ၢ်လၢၤဘၣ်နၤ ဘၣ်ဃးလၢဖးချၢၣ်ချဲန့ၣ်န့ၣ် တိၢ်ကီၢ်ဒီးသံၣ်တဘ့ၣ်န့ၣ်ဘျီန့ၣ်နီၤ ပှၤတုၤမ့ၢ်လၢဖုနွဲၣ်ဂီၤဟဲက့ၤထီၣ်လီၤန့ၣ်နီၤ ပှၤဖးချၢၣ်ချဲန့ၣ်နီၤ ပာ်ခူသူၣ်ဒီးအစုဒ့တခီန့ၣ်လဲၤလိၤလီၤနၤ. ဒီးဖုနွဲၣ်ဂီၤဒီးက့ၤကွၢ် ဒီးသံၣ်တဘ့ၣ်လီၤမၢ်ဒီး ဘၣ်မ့ၢ်ဝဲဒၣ်ဖဲ လံၤခွါဖးချၢၣ်ချဲလဲၤဟံးထီၣ်ဒီးလီၤတံၢ်လံနၤ. ဖဲလီၤဒီးဖုနွဲၣ်ဂီၤန့ၣ် သ့ၣ်ညါလံနၤ, လံၤခွါဧၢ, နလဲၤဖီၣ်ဝဲဒၣ်လၢဖုသံၣ်ဧါ. နမ့ၢ်လဲၤဖီၣ်ဖုသံၣ်န့ၣ် ဟ့ၣ်က့ၤဖုဘီ. ဖဲလဲၣ်ဖဲလဲၣ်, နစုဒ့တခီနပာ်ခူသူၣ်ဒီးယုၢ်ယၤလဲၣ်တၢ်လံၤခွါဧၢ. ဖဲလီၤဒီးဖးချၢၣ်ချဲန့ၣ်ဒုးနံၤထီၣ်မိၢ်လံ မိၢ်လံနၤ, တဲဝဲဖုဧၢနီၤ, ဝံသးစူၤလီၤ မၤအၢမၤသီကီယၤရ့ၣ်နီၤ ဖုနီၤ, ယဆိကမိၣ်သးဒီး ယကလဲၤဖီၣ်ထီၣ်ကွၢ်သံၣ်တဘ့ၣ်ကါအံၤလီၤနၤ. အါလၢ ဖုတမၤအၢမၤသီနၤဘၣ် တဲနၤဖုတဲ, ဘၣ်ဃးလၢဖုအံၤန့ၣ်နီၤ, ဘၣ်ဃးမ့မ့ၢ်လၢနၤအံၤန့ၣ် ဖုပာ်ဒ်သိးဖုလံၤခွါတံၢ်နီၢ်, ဖုပာ်ဒ်သိးဖုဖိဖုလံၤလီၤအဃိန့ၣ်န့ၣ် ဟ့ၣ်က့ၤဖုသံၣ်နီၤ. ဖဲလီၤဒီးဖုနွဲၣ်ဂီၤန့ၣ် လဲၤဃီၤဆူဖးချၢၣ်ချဲဝဲလီၤဒီး ဖးချၢၣ်ချဲန့ၣ် ဟ့ၣ်လီၤဝဲဒၣ်သံၣ်ဒီး တုၤမ့ၢ်လၢဖုနွဲၣ်ဂီၤဟံးအီၤက့ၤသံၣ်န့ၣ်န့ၣ် တဲဝဲဒၣ် တမ့ၢ်လၢကဲဘူးကဲထီနီတမံၤလၢၤဘၣ်နၤ. တချုးလၢတဲဝဲဒၣ်ဖုနွဲၣ်ဂီၤဟံးဝဲဒၣ် ဟံးက့ၤဝဲဒၣ်သံၣ်တဘ့ၣ်န့ၣ်ဘၣ်န့ၣ်နီၤ, ပှၤဘၣ်ဃးလၢဖးချၢၣ်ချဲဒီးအစုဒ့ဒီးသံၣ်တဘ့ၣ်န့ၣ် ကဲဘူးညီဆီ ကနးလီၤကညီလၢပှၤဘံတံၢ်ပှၤကဲတံၢ်ဝဲလၢမၤမးလၢ နထုးထီၣ်က့ၤန့ၢ်လၢၤဘၣ်န့ၣ်. ပှၤမ့ၢ်ဖဲန့ၣ်ဘျီန့ၣ် ဖုနွဲၣ်ဂီၤန့ၣ် တဲဝဲဒၣ်ဒ်အံၤ လံၤခွါဧၢ, ဘၣ်ဃးလၢဖုအံၤဒုးန့ၣ်နီၤ, ဖုကတဲနၤ, က့ၤကဒါဆူသဝီတဖျၢၣ်လၢ နဟဲအီၣ်တိၢ်ရ့ၣ်သၣ်ဖံသးပှၢ် နတဲလၢဖံသးပှၢ်တၢ်န့ၣ် အသဝီတဖျၢၣ်န့ၣ်န့ၣ် က့ၤဖုတဲ က့ၤဘျီဒီး ဟဲကဒါဆူဖုအိၣ်န့ၣ်, ဟဲကဒါဆူဖုအိၣ်လီၤဒီး တဘျီညါန့ၣ် ဖုဒီး ပဒီဖုလံၤခံဂၤန့ၣ် ပကစးထီၣ်ပီကျဲဒီး ပကစးထီၣ်ဟးလီၤတဘျီညါန့ၣ်. ဖဲမ့ၢ်လီၤ ဖဲန့ၣ်ဆၢကတီၢ်န့ၣ်နီၤ ဖးချၢၣ်ချဲန့ၣ် တဲဝဲဒၣ်ဖုနီၤ, အဝဲယက့ၤတဂၤတမုာ်ဘၣ်နၤ, မ့ၢ်က့ၤပက့ၤခံဂၤသုနီၤ, ဒီးပမ့ၢ်အဲၣ်ဒိးဟးထီၣ်ဆူမဲာ်ညါ ပအဲၣ်ဒိးလဲၤဆူတၢ်လီၢ်တၢ်ကျဲဆူမဲာ်ညါဆူမဲာ်ညါန့ၣ်နီၤ, ပကလဲၤပီလိာ်သးခံခံဂၤလီၤနၤ ဒီဖုလံၤခံဂၤန့ၣ်. ဖဲလီၤဒီးပှၤဖုနွဲၣ်ဂီၤန့ၣ်ဒုး ဆိကမိၣ်တၢ်တဘၣ်လၢၤဘၣ် တဘျီညါ ဒီးမ့ၢ်ကန့ၣ်ဒီး တၢ်လံၤခွါဧၢ မ့ၢ်ကန့ၣ်ဒုး မ့ၢ်ကတဲာ်ကတီၤထီၣ်သးညါဘျီဒီး ပမ့ၢ်လဲၤဒီးပလဲၤသကိးဝဲန့ၣ် မ့ၢ်ကန့ၣ်. ဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤန့ၣ်ဒုး ဝံထီၣ်ဒီးထၢၣ်ဃးသူဖးပှၢ်တဖျၢၣ်န့ၣ်, ထၢၣ်ဃးသူဖးပှၢ်လၢန့ၣ်အပူၤန့ၣ် တၢ်အိၣ်နီတမံၤဘၣ်တဲဝဲ, အိၣ်ဒၣ်တၢ်တကံၤတဒူၣ်ဒီး အဝဲကၠီလီၤတဒူၣ်လီၤနၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢ မ့ၢ်ဘၣ်ဃးလၢတဲဝဲဒၣ်ဖုနွဲၣ်ဂီၤန့ၣ်နီၤ အထၢၣ်ပူၤန့ၣ် တကံၤမ့ၢ်ဂ့ၤ တဲဝဲဒၣ် ဘၣ်ဃးလၢကၠီလီၤဖးဒိၣ်သ့ၣ်တဖၣ် တကံၤဖးဒိၣ်သ့ၣ်တဖၣ်န့ၣ် တုၤမ့ၢ်လၢနုာ်လီၤလၢ တဲဝဲဒၣ်ဖုနွဲၣ်ဂီၤအထၢၣ်ပူၤဘျီန့ၣ်နီၤ တကံၤတဖၣ်န့ၣ် ဖျါက့ၤဆံးဆံးဖိ တကံၤတဖၣ်န့ၣ်နီၤ လီၤဂာ်က့ၤဒ်သိးလၢတကံၤဃ့ထီ, လီၤဂာ်လၢကၠီလီၤဃ့ထီလီၤတဲဝဲ. အဃိန့ၣ်ဒီးဖုနွဲၣ်ဂီၤထၢၣ်ပူၤန့ၣ် တၢ်အိၣ်တမျိုးခံမျိုးတကးဘၣ်နၤ, ထၢၣ်ပူၤန့ၣ် တၢ်အိၣ်ကလုာ်ကလုာ်န့ၣ်. ဖဲဘျီန့ၣ်နီၤ ပှၤ ဖဲန့ၣ်ဒီးဖုနွဲၣ်ဂီၤဒီးကွၢ်လီၤဝဲဒၣ်ဒီး အဝဲအလံၤခွါဖးချၢၣ်ချဲခံဂၤန့ၣ် ပီလိာ်သးခံန့ၣ် လဲၤကဒါဆူ တဲဝဲဒၣ်သဝီတဖျၢၣ်ဃီလၢ ဖံသးပှၢ်လၢ ပှၤပျံၤဘၣ်ဒီသဝီတဖျၢၣ်န့ၣ်လီၤနၤ. ဖဲန့ၣ်န့ၣ်နီၤ ပှၤတုၤမ့ၢ်လၢဖးချၢၣ်ချဲက့ၤနုာ်လီၤဖဲန့ၣ်ဘျီန့ၣ် ပှၤတဲဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ပှၤဘှ့ၣ်ယုၢ်ကနၤဒီသဝီန့ၣ် တသီၣ်တသဲနီတဂၤလၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖးချၢၣ်ချဲန့ၣ် ထံၣ်ဝဲဒၣ်လၢပှၤဖိသၣ်တဂၤနၤ တဲဝဲဒၣ်ဒ်အံၤနီၤ, တၢ်ဖိဒိၣ်ခွါဧၢနီၤ ဒ့ခွါဧၢနၤ, ဘၣ်ဃးလၢဖံသးပှၢ်ဖဲတဂၤလၢ အိၣ်ဒီးတိၢ်ရ့ၣ်သၣ်ဖဲတဂၤန့ၣ်န့ၣ်နီၤ, နနၢ်ဟူဘၣ်ကစီၣ်မၤသးဒ်လဲၣ်နၤ. တသ့ၣ်ညါဘၣ်, ဘၣ်ဃးလၢဖံသးပှၢ်န့ၣ်ဒုး ပမိၢ်ပပၢ်ပျံၤဝဲတဲာ်, အဃိန့ၣ်နစံးအီၤဘၣ်လဲၣ် နသံကွၢ်ဘၣ်လဲၣ်နၤ. အလါ တဘၣ်နီတမံၤဝဲ တၢ်ဖိဒိၣ်ခွါ, အလါ တဘၣ်ကိၢ်ဘၣ်ဂီၤဒ်လဲၣ်, ဘၣ်ဃးက့ၤစံးဝဲလၢနမိၢ်နပၢ်န့ၣ် မ့ၢ်ပှၤလဲၤကွၢ်စူၣ်ကွၢ်ဒံးဝဲန့ၣ် မ့ၢ်မၤသးဒ်လဲၣ်နီၤ. ဖဲဘျီန့ၣ်ဒီး တုၤမ့ၢ်လၢတဲဝဲဒၣ် ဖးချၢၣ်ချဲဟဲက့ၤကဒါဖဲသဝီပူၤဖဲန့ၣ်ဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ကွၢ်စူၣ်ထီၣ်လၢ တဲဝဲဖံသးပှၢ်န့ၣ်ဟံၣ်န့ၣ်နီၤ. ဖံသးပှၢ်န့ၣ်ဒုးန့ၣ် ကိးပသူညါယလံနီၤ, မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ် တကၠိဖိန့ၣ် ဖံသးပှၢ်န့ၣ် ပှၤထိၣ်လီၤတဲာ်လၢအဒၢးခီၣ်ထံးဘျီနီၤ, ပှၤဟုဖၢန့ၣ်ဒုးတူၢ်လူၢ်ကူၣ်ထီၣ်အံၤလီၤ ဘျီန့ၣ်, ကိးပသူညါန့ၣ်, ကိးပသူမး ကိးပသူန့ၣ် မၤစၢၤ မၤစၢၤနၤ. ဖဲန့ၣ်တကၠိဖိဘျီန့ၣ်နီၤ, ပှၤဖံသးပှၢ်န့ၣ် တုၤမ့ၢ်လၢကိးမၤစၢၤမၤစၢၤတပျၢ်ဘျီဒီး ဖံသးပှၢ်န့ၣ်ဒုးမၤတပ့ၢ်လၢၤဘၣ် လၢကျီလၢကျါန့ၣ် ဖံသးပှၢ်န့ၣ်တဲဝဲဒၣ်ဒ်အံၤနီၤ, လီၢ်ခံလီၢ်လၢ်န့ၣ်နီၤ ယတအူယတလိၣ်ပှၤကညီနီတဂၤလၢၤဘၣ်, တဘျီညါဒုး ပှၤဝံသးစူၤလီၤနီၤ, ယမ့ၢ်မၤကမူၤမၤကမၣ်ဘၣ်သုန့ၣ် ဝံသးစူၤနီၤ. ပှၤဖးချၢၣ်ချဲဒုးန့ၣ် လၢအသးပူၤဒုးန့ၣ် အၢနၤ, ဖု နွဲၣ်ဂီၤ ဖုနွဲၣ်ဂီၤ ဖုဂၤဆူၣ်ဒၣ်လဲာ်, ဖုဂၤနီၢ်ကီၢ်လီၤမးလံနၤ. ပှၢ်ဖဲန့ၣ်ဘျီန့ၣ်ဒုး မ့ၢ်ဘၣ်ဃးလၢဖါချၢၣ်ချ့န့ၣ် နါဝဲဒၣ်ဖုနွဲၣ်ဂီၤန့ၣ်ဒိၣ်မးလီၤနီၤ. ဒီးတုၤမ့ၢ်လၢဖုနွဲၣ်ဂီၤန့ၣ် လဲၤတုၤဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤန့ၣ်, ဖုနွဲၣ်ဂီၤန့ၣ်နီၤ, လဲၤထီၣ်ဆူဖံသးပှၢ်တဂၤန့ၣ်အအိၣ်န့ၣ်, ဖုနွဲၣ်ဂီၤန့ၣ်နီၤ ပဒိးထီၣ်ဒၣ်ဖဲန့ၣ်တပျၢ်ဝံၤလီၤဒီး, ပှၢ်နကွၢ်လီၤညါ တဲဝဲဒၣ်တိၢ်ရ့ၣ်သၣ်သ့ၣ်တဖၣ်န့ၣ်နီၤ, ဟဲက့ၤဝဲနုာ်ညါလၢကုၢ်ပူၤန့ၣ် တဖျၢၣ်တဖျၢၣ်တဖျၢၣ်ပှဲၤက့ၤလၢနီၤ. ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် ပှၢ်ကၠီၣ်ထံဝဲဒၣ်ဖါချၢၣ်ချ့ဒီးဖုသးပှၢ်ဖုနွဲၣ်ဂီၤန့ၣ်လီၤနီၤ. တၢ်လၢဖုနွဲၣ်ဂီၤန့ၣ်နီၤ ပှၤတထံၣ်ဘၣ်လၢဒူဖိသဝီဖိဘၣ်န့ၣ် အိၣ်ဝဲဒၣ်နံၣ် 30 40 လံနီၤ. အဃိန့ၣ်န့ၣ် ပှၤတထံၣ်ဘၣ်ကြီလၢၤဘၣ်နၤ. ဖဲန့ၣ်ဒီးပှၤထံၣ်ဝဲဒၣ်လၢဖုနွဲၣ်ဂီၤန့ၣ်နီၤ ပှၤကၠီၣ်ထံဝဲဒၣ်ဖုနွဲၣ်ဂီၤန့ၣ် ပှီၤပှီၤလီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုနွဲၣ်ဂီၤဒီးဖါချၢၣ်ချ့ဒီဖုလံၤခံဂၤဒီး စးထီၣ်ပီကျဲန့ၣ် လဲၤဝဲဒၣ်လီၤ. လဲၤလံ, တဘျီန့ၣ် လဲၤဆူ ကစၢၢ်ခံကလိကျါ လဲၤလၢခိၣ်ကတိၤလိၤန့ၣ်လဲၤလီၤ. လဲၤ, လဲၤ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 တုၤလၢ ကျဲတတီၤ တဲဝဲဒၣ်, ပှၢ်ဘၣ်လၢကစၢၢ်ထီၣ်ဘးန့ၣ် တဲဝဲဒၣ်အိၣ်ဒီးထံဖိကျိ, ထံမူဖဲန့ၣ်တတီၤန့ၣ် ပှၤမူလၢထံမူဘိဖိန့ၣ် ယွၤသီၣ်ရဲၣ်ရဲၣ်ဖဲန့ၣ်တတီၤ. ဖဲလီၤန့ၣ် တဲဝဲဒၣ် ဘၣ်ဃးလၢဖုနွဲၣ်ဂီၤဒီးဖါချၢၣ်ချ့ခံဂၤန့ၣ် လဲၤထီၣ်တုၤဖဲန့ၣ်ဘျီန့ၣ် အိၣ်ဘှံးအိၣ်သါနီၤ, ဝံသုးဝံကဘၣ်သးကပၢၤခးကနံၣ်ခါနၤ. တကၠိဖိလီၤန့ၣ်နီၤ, ပှၢ်ကွၢ်လၢကျဲဟဲထီၣ်လၢလၢခီတကပၤန့ၣ်နီၤ, ပှၤဟဲထီၣ်သီၣ်တဖှဲးနၤ, ပှၤဟဲထီၣ်သီၣ်ညါဖြီဖြါ, ဖြီဖြါတဲဒၣ်သီၣ်ညါနံၤနူၤ, နံၤနူၤသးဝံၣ်ဒၣ်နီၤ သးဝံၣ်ဒၣ်, ကိးပသူနီၤ ကိးပသူနီၤ. ဖဲလီၤန့ၣ်နီၤ ဖါချၢၣ်ချ့န့ၣ်ဒုးကွၢ်ဃီၤဝဲဒၣ်လၢဖုနွဲၣ်ဂီၤမဲာ်န့ၣ်, ဖုဧၢ, မတၤတဒူၣ်လဲၣ်နီၤ, ဟဲပှၤကလုၢ်သီၣ်ကျးရၤလံနၤ. ဒီးဖုနွဲၣ်ဂီၤတဲဝဲဒၣ်လံၤခွါဧၢ, ဒီးပှၤကတဲဒၣ်သီၣ်တကျးဒီးပှၤကညီလီၤမးလဲၣ်, တမ့ၢ်ပှၤဂုၤပှၤဂၤ, ကမ့ၢ်ပှၤကညီဖိလံဒ်သိးနၤပှၤသ့ၣ်တဖၣ်လီၤနီၤ. တကၠိဖိဘျီန့ၣ်ဒီး ဖါချၢၣ်ချ့န့ၣ် ဆ့ၣ်နီၤအီထံဃဲ ဃဲအိၣ်ဃိဒိၣ်ဖဲန့ၣ် တကၠိဖိလီၤန့ၣ်နီၤ တဲဝဲဒၣ်ပှၤ နကွၢ်ထီၣ်လံ တဘျီညါဒုး ပှၤဟဲထီၣ်တဖှဲးန့ၣ်ဒုး ပှၤတစှၤဘၣ်နၤ, အိၣ်စ့ၢ်ကီးဒီးပှၤသူၣ်ပှၢ်သးပှၢ်သ့ၣ်တဖၣ်နီၤ, ဟဲထီၣ်န့ၣ် ပှၤကအိၣ်ဂၤလၢနွံဂၤဃိးဂၤညါနၤ, ကၠီဒီးတီၢ်ပျိၢ်ဂၤကျီဂၤကျီနၤ, တုၤမ့ၢ်လၢဟဲထီၣ်ဝဲဒၣ်လၢ တဲဝဲဒၣ်တုၤလၢကစၢၢ်ဖိတဖျၢၣ်န့ၣ်ထီၣ်ဘး ထံဖိကျိဝဲဒၣ်လၢထံထီၣ်ပၢၢ်ဝဲဒၣ်တတီၤန့ၣ်ဘျီန့ၣ်, ပှၤဖါချၢၣ်ချ့ဒီးဖုနွဲၣ်ဂီၤန့ၣ်နီၤ, ဂုၤအီၤသးလၢတၢ်ကပၤဃဲ တဲဝဲ, အိၣ်ဃိဒိၣ်ဖဲန့ၣ်လီၤနီၤ. ဒီးဘၣ်ဃးလၢပှၤဟဲထီၣ်တဖှဲးန့ၣ်နီၤ ပှၤအဝဲသ့ၣ်တဖၣ်န့ၣ်ဒုး ပှၤနၤ တဂၤဒီးတဂၤန့ၣ်ဒုး တုၤမ့ၢ်လၢထံၣ်ထီၣ်ဝဲဒၣ်ပှၤဒီဖုလံၤခံဂၤဘျီန့ၣ်နီၤ, မဲာ်သၣ်သ့ၣ်တဖၣ်န့ၣ်ဒုး အိၣ်ညီမၢယုၢ်လၢတဂၤတဂၤန့ၣ်, တသီၣ်တသဲတနံၤလီၤနီတစဲးဘၣ်နီၤ. ပှၤဖီၣ်လီၤဒီးတီၢ်ပျိၢ်န့ၣ်ဒုး ကွၢ်ဝဲဒၣ်တဘျီတဘျီဆူ တဲဝဲဒၣ် ဖါချၢၣ်ချ့ဒီးဖုနွဲၣ်ဂီၤအိၣ်န့ၣ်လီၤနီၤ. တကၠိဖိဖဲန့ၣ်မးန့ၣ်နီၤ, ဖုနွဲၣ်ဂီၤန့ၣ် ထုးထီၣ်ဝဲဒၣ်တကံၤတဘ့ၣ်တဲဝဲဒၣ်, တကံၤတဘ့ၣ်န့ၣ်ဒုးနီၤ, ပှၤ နကွၢ်လၢထုးထီၣ်ဝဲလၢထၢၣ်ပူၤဆၢကတီၢ်န့ၣ်ဒုး နကွၢ်ဒုးတကံၤတဘ့ၣ်န့ၣ်ဒုး ယိယိဖိလီၤတဲဝဲဒၣ်, ကံတံနံၤဖိတဃ့င့ဒ့ဖိလီၤနၤ. ပှၤဖဲန့ၣ်ဘျီန့ၣ် ဖုနွဲၣ်ဂီၤပျဲလီၤတကံၤတဘ့ၣ်န့ၣ် ဃဲကနး ဖဲအခီၣ်ထံးန့ၣ်နီၤ, မ့ၢ်ဘၣ်ဃးလၢပှၤဟဲထီၣ်နွံဂၤဃိးဂၤန့ၣ်န့ၣ်နီၤ, ကၠီဒီးတီၢ်ပျိၢ်ဂၤကျီၢ်ဂၤကျီၢ်န့ၣ်နီၤ, ပှၤ ဂီၢ်ဃီၤဝဲဒၣ်ကျိဆူ တဲဝဲဒၣ်ဖုနွဲၣ်ဂီၤအိၣ်န့ၣ်, တဲဝဲဒၣ်ဒ်အံၤနီၤ, ဟ့ၣ်လီၤပှၤနထၢၣ်နီၤ, ဟ့ၣ်လီၤပှၤနထၢၣ်လၢနဝံတဖျၢၣ်န့ၣ်န့ၣ်, နမ့ၢ်တဟ့ၣ်လီၤပှၤနထၢၣ်တဖျၢၣ်န့ၣ်ဘၣ်ဒုးန့ၣ်နီၤ, ပကခးသံနၤလီၤ. ဖဲလီၤန့ၣ်နီၤ ဖုနွဲၣ်ဂီၤန့ၣ် ကွၢ်ဝဲဒၣ်ဆူပှၤတဒူၣ်န့ၣ်အိၣ်န့ၣ် တဲဝဲဒၣ်ဒ်အံၤနီၤ, တၢ်လံၤဖိသ့ၣ်ဧၢနီၤ, သကိးဖိသ့ၣ်ဧၢ, တဘၣ်မၤဒ်ရ့လံၤဖိ. အဃိန့ၣ်ဒီးတၢ်လၢဖုအံၤန့ၣ် ဖုထၢၣ်ပူၤဒုး တမ့ၢ်လၢကျိၣ်အိၣ်စ့အိၣ်တၢ်အိၣ်နီတမံၤဘၣ်နီၤ, အိၣ်ဒၣ်တၢ်ဖုတဘျုးလၢ်ဖုသဲးသၣ်သ့ၣ်တဖၣ်အထၢၣ်လီၤ. အဃိန့ၣ်န့ၣ် ဖုထၢၣ်ပူၤန့ၣ် တၢ်တအိၣ်နီတမံၤဘၣ်နီၤ. အဃိဒီးဖုကဟ့ၣ်နၤနာ်က့န့ၣ် မ့ၢ်သုကမၤဒ်လဲၣ်နီၤ. အါလၢအကျါတၢ်န့ၣ်နီၤ ဂဲၤဆၢထၢၣ်ညီဖျါကနၤန့ၣ် တဲဝဲဒၣ်ဒ်အံၤနီၤ, ဟ့, တသ့ဘၣ်, တသ့ဘၣ်, နကဘၣ်ဟ့ၣ်လီၤနထၢၣ်ဝဲန့ၣ်လီၤနီၤ. နမ့ၢ်တဟ့ၣ်လီၤနထၢၣ်ဘၣ်န့ၣ်ဒုး နၤအံၤဒုးနကဘၣ်ဒီးတီၢ်ပျိအဆၣ်လီၤနၤ. အါ, ဖုနွဲၣ်ဂီၤန့ၣ်ဒုးကွၢ်ဃီၤဃဲကနၤ, အါလံၤဖိသ့ၣ်ဧၢနီၤ, မၤကၢ်န့ၣ်တဂ့ၤတဂ့ၤဘၣ်, ပကဲပှၤကူဖိပှၤကညီဖိသ့ၣ်တဖၣ်လီၤနီၤ, ပတဘၣ်မၤလီၢ်ပသးယါန့ၣ်ဘၣ်. ဘၣ်ဃးလၢဖုထၢၣ်အံၤနီၤ, ဖုအံၤနကွၢ်ဘၣ်ဒဲး, နကွၢ်ဝဲဒံး တၢ်တအိၣ်နီတမံၤဘၣ်နီၤ ဖုတဲ. လၢဖုနွဲၣ်ဂီၤန့ၣ် တဲဒၣ်ယါန့ၣ် တကၠိဖိဘျီန့ၣ်န့ၣ်နီၤ, ပှၤဖုနွဲၣ်ဂီၤန့ၣ်န့ၣ် ဖီၣ်ထီၣ်ဝဲဒၣ်ဘၣ်ဃးလၢအတကံၤတဘ့ၣ်လၢအပာ်လီၤဝဲလၢအခီၣ်ထံးအဆံးဆံးဖိမုၢ်ကၢတဘ့ၣ်န့ၣ်န့ၣ်, ဖုနွဲၣ်ဂီၤန့ၣ် ဖီၣ်ထီၣ်တကံၤတဘ့ၣ်န့ၣ် ဃဲကနၤ ခွဲးဝဲဒၣ်ထဲးထဲးထဲး, အခီပညီန့ၣ်နီၤ, လဲၤဖုလဲၤကၠီလဲၤဖျးကွၢ်လၢလဲၤမၤဘၣ်န့ၣ် တၢ်လၢတက့ၤယါမ့ၢ်အိၣ်ဒီး အစုဒ့ထီခီၣ်ဒ့ထီအိၣ်ဒီးအဆူၣ်ဒီးအဒံးဒီး အဃိန့ၣ်ဒီးအခီပညီဒုးလၢ လဲၤမၤကွၢ်လၢကမၤဘၣ်န့ၣ် ပှၤရၢန့ၣ် ဖဲဘျီန့ၣ်နီၤ ပှၤဖုနွဲၣ်ဂီၤန့ၣ် ထးခိၣ်ဟိထီၣ်ပတဲာ်ပတဲာ်ဒီးကၠိဖိဘျီန့ၣ်နီၤ တၢ်က့ၤတဘ့ၣ်န့ၣ်ဒုး တဲဝဲဒၣ်အိၣ်ဖဲလဲၣ်န့ၣ်ဒုး ဂဲၤပျုၢ်ထီၣ်ဃီဖဲန့ၣ်န့ၣ် ပှၤ တဘျီညါန့ၣ်ဒုး နကွၢ်ဝဲန့ၣ် တဲဝဲဒၣ်ပီၢ်ကျါမ့ၢ်မၤအံၤကျါသ့ၣ်တဖၣ်န့ၣ် ဘျ့ၣ်ညီဆွါကနၤ တကၠိဖိန့ၣ်နီၤ တက့ၤတဘ့ၣ်န့ၣ် တဝံၣ်လီၤဝဲဒၣ် ပှၤဟဲထီၣ်နွံဂၤန့ၣ် အကျါတဂၤန့ၣ် တက့ၤတဘ့ၣ်န့ၣ် တဝံၣ်လီၤဝံၤလံနီၤ လၢတဝံၣ်လီၤန့ၣ်နီၤ ပှၤ ဘၣ်ဃးလၢပှၤနွံဂၤအကျါန့ၣ်နီၤ အိၣ်စ့ၢ်ကီးဒီးဖုသးပှၢ်တဂၤနီၤ ဘၣ်ဃးလၢဖုသးပှၢ်န့ၣ်ဒုး ကွၢ်ကိးပသူထီၣ်လၢအကလုၢ်န့ၣ် တဲဝဲဒၣ်လံၤခွါသ့ၣ်ဧၢ, လံၤဖိသ့ၣ်ပလီၢ်သးအီၤ, တၢ်တဝံၣ်ဝဲဒၣ်ပပှၤတဂၤလံနီၤ, ဒီးဖဲလဲၣ်တဂၤလီၤနီၤ, အၢ လၢဖးဘှံးပှၤတဂၤန့ၣ်မး အီ ဖးဘှံးပှၤဝဲ ဖးဘှံးပှၤတဂၤလဲၤကဖျီၣ်လၢအဝဲသ့ၣ်တဖၣ်န့ၣ် အဂီၢ်လီၤတီပျိနၤခွဲးညါဖဲန့ၣ်န့ၣ် နကနၣ်ဝဲမး ပှၤတကၠိဖိဘျီန့ၣ်ဒုးန့ၣ် ပှၤမ့ၢ်ဘၣ်ဃးလၢဖုသးပှၢ်အကျါတဂၤန့ၣ်ဒုး တဲဝဲဒၣ်ဒ်အံၤနီၤ, မၤကါအံၤတဂ့ၤ မၤကါအံၤတဂ့ၤ ဘၣ်ဃးလၢပှၤခံဂၤဒုး ပတမၤလၢအတဲအတီၤတဂ့ၤ, ပကလူၤဝဲဒၣ်လၢမတၤလဲၣ် မတၤဟဲတဝံၣ်လီၤတၢ်ဖဲနမၤအံၤကျါဖဲတၢ်ကပၤတဂၤလဲၣ်နီၤ, မတၤလဲၣ်နီၤ ဖျါန့ၢ်ထံၣ်အစုဒ့ခီၣ်ဒ့က့ရ့ကၢ်တၢ်မတၤလီၤတၢ်အံၤဒုး, ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါချၢချဲန့ၣ်ဒုးကွၢ်စူၣ်ဃဲ ကွၢ်စူၣ်ညါန့ၣ်နီၤ, ဖုးဘၣ်သးလၢဖုနွဲၣ်ဂီၤလံ တဘျီန့ၣ် ဖါချၢချဲနာ်က့ ဒီးလၢပှၤတဒူၣ်နာ်က့န့ၣ်နီၤ တုၤမ့ၢ်လၢတကံၤဖးဒိၣ်တဘ့ၣ်န့ၣ်နီၤ တဝံၣ်တရိၣ်လီၤဝဲတဂၤ, တကၠိဖိန့ၣ် တကံၤဖးဒိၣ်န့ၣ် တဝံၣ်လီၤပှၤကညီဖဲန့ၣ် ချုးခံဂၤန့ၣ်, ဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤန့ၣ်ဒုး ပဒိးထီၣ်ကဒါက့ၤအတၢ်အူတၢ်ပီ အတၢ်ပဒိးရၢၢ်န့ၣ်န့ၣ်, ထးခိၣ်ဟိထီၣ်ဒီးပဲာ်တဲာ်ပဲာ်တဲာ်ပဲာ်တဲာ်ရိးထးခိၣ်ဟိထီၣ်တကၠိဖိဘျီန့ၣ်နီၤ, တကံၤတဘ့ၣ်န့ၣ် ထိၣ်ဆံးလီၤက့ၤသးပြဲၤကနၤ ဟဲက့ၤကဒါဆူ တဲဝဲဒၣ်ဖုနွဲၣ်ဂီၤဘျီန့ၣ်, ဖုနွဲၣ်ဂီၤဖီၣ်ထီၣ်ဒီး ဖုနွဲၣ်ဂီၤဆွံဒုဝဲဒၣ်လၢ အထၢၣ်ဃး ထၢၣ်ဘဲထၢၣ်ဃးတဖျၢၣ်န့ၣ်အပူၤလီၤနီၤ. ဖဲန့ၣ်ဘျီန့ၣ်ဒီး ပှၤမ့ၢ်ဘၣ်တဲလၢပှၤဃုဂၤနွံဂၤန့ၣ်နီၤ ဖုးဘၣ်သးယ့နၤ တဘျီညါန့ၣ်ဒုး ပှၤ အိၣ်တ့ၢ်က့ၤတနီၤလီၤ တဘျီညါဒုး လဲၤကွၢ်တုၤမ့ၢ်လၢ လဲၤထံၣ်ဝဲဒၣ်အပှၤသ့ၣ်တဖၣ်လီၤနီၤ. ပှၤမဲာ်သၣ်န့ၣ်န့ၣ် ညၣ်သံညၣ်ဖျဲး အစုဒ့ခီၣ်ဒ့န့ၣ်ဒုး ညၣ်ဘုညၣ်ဖျဲး စုဒ့ကၢ်ခီၣ်ဒ့ကၢ်ဝဲဒၣ် ပှ့ၤလီၤလဲၢ်တၢ်လီၤလဲၢ် တဘျီညါန့ၣ် ပှၤမ့ၢ်ဘၣ်ဃးလၢပှၤတဒူၣ်န့ၣ်ဒုး ခးတပျၢခးတပျီပာ်သ့ကျိန့ၣ်ဒုး တဘျီညါန့ၣ်ဒုးန့ၣ် ပှၤဖုနွဲၣ်ဂီၤမ့ၢ်ဖး ဘၣ်ဃးလၢဖါချၢၣ်ချ့အန့ၣ် ကွၢ်လိာ်သးဒီဖုလံခံဂၤန့ၣ်ဒုး ကၢထီၣ်ခံဖျိးထီၣ်ဆူကစၢၢ်ဒီခိၣ်တကပၤန့ၣ်လီၤ တဲဝဲဒၣ်. ပိာ်ထီၣ်လိာ်သးခံန့ၣ် ဖျိးထီၣ်ဆူကစၢၢ်ဒီခိၣ်တကပၤလီၤန့ၣ်နီၤ. ထီၣ်တုၤဒီးလၢ ကစၢၢ်အသီတကမီၤဘျီန့ၣ်နီၤ ပှၤဖုနွဲၣ်ဂီၤန့ၣ် ကွၢ်လီၤဝဲဒၣ်လၢဖါချၢၣ်ချ့န့ၣ် တဲဝဲဒၣ်လံၤခွါဧၢ, ဘၣ်ဃးလၢဖုအံၤဒုး တဘျီညါနာ်က့ ဖုနာ်က့ အဲၣ်ဒိးလံၤလၤထီၣ်လံနီၤ. အဃိန့ၣ်ဒုး ဖုနာ်က့ ပှၤမ့ၢ်မၤဖုဒုး ဖုနာ်က့ ကယါအံၤလီၤ. တဘျီညါဒုး အိၣ်မူဟီၣ်ခိၣ်ချၢတကၠိတလီၢ်က့ၤလီၤနီၤ. တၢ်ဂ့ၤတၢ်ဝါနာ်က့ ဖုမၤဘျဲထီၣ်လံ တဘျီညါန့ၣ် ပှၤလၢအမၤဖုမ့ၢ်တဘၣ် ပှၤလၢမ့ၢ်အဲၣ်ဒိးကူၣ်သံဖု ပှၤလၢမ့ၢ်အဲၣ်ဒိးစးအီၣ်ဒီးဖုဒုး ဖုကစးကိးဂၤဒဲးလီၤ တဘျီညါန့ၣ်. ဘၣ်ဃးလၢဖါချၢၣ်ချ့န့ၣ် ဒဲညါစုဖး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  ဟိကဲဖုဖုတဲဝဲ ဟိကဲဘၣ်ဒဲးစံယၤ စံးဆၣ်ဘၣ်ဒဲးဘိမူယၤ လၢအကျိၤအကျဲန့ၣ်ဒုးန့ၣ် ဒဲညါစုဖးဖးဖးနၤ ဖါချၢၣ်ချ့န့ၣ်ဒုး အိၣ်ဃိဒိတသ့ အိၣ်ယွဲဒဲတသ့လၢၤဘၣ် တဘျီညါန့ၣ် လဲၤဃီၤစံၣ်ဖီးဟုဃီၤညါဒၣ်လၢဖုနွဲၣ်ဂီၤန့ၣ် တဲဝဲ ခဲဖု တဘျီညါဒုးန့ၣ်နီၤ နၤဒီးယၤဒုး ပီၢ်လိာ်သးခံကဲးလံ တဘျီညါဒုးန့ၣ် တဲဝဲဒၣ်လၢဖါချၢၣ်ချ့နာ်က့န့ၣ်နီၤ ပှၤ ဘၣ်ဃးလၢအဝဲဒၣ်န့ၣ် ဘၣ်တဲဒီတီနီၤ အူဒၣ်နာ်က့ ဘၣ်ကယီကယီယံၤ ဘၣ်မနုၤဃိလဲၣ်နီၤ အဝဲဒၣ်န့ၣ် န့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢဖုဘံၣ်သူန့ၣ် အိၣ်တစဲးတမှဲးက့နၤ ဖဲလီၤန့ၣ် ဖါချၢၣ်ချ့နီၤ ပှၤဒွးဒၣ်ဖုနွဲၣ်ဂီၤတဂၤဒုး ယကစးကွၢ်လၢယတၢ်ကူၣ်ဘၣ်ကူၣ်သ့တစဲးတမှဲးယဲနၤ ဖဲန့ၣ်ဘျီန့ၣ်နီၤ ဖါချၢၣ်ချ့န့ၣ် ကွၢ်ဒၣ်ဖုနွဲၣ်ဂီၤန့ၣ် ဃဲဃဲမဲာ်တဘျးတဘျးဘျီန့ၣ်နီၤ ဖုနွဲၣ်ဂီၤန့ၣ်ဒုး တသ့ၣ်ညါဝဲဒၣ်လၢဖါချၢၣ်ချ့န့ၣ် သ့တၢ်အူတၢ်ပီယံၤဘၣ်. ဖဲလီၤန့ၣ် ဖုနွဲၣ်ဂီၤန့ၣ်နီၤ အိၣ်ဃဲကနၤ တသီၣ်တသဲဘၣ်. ဖါချၢၣ်ချ့န့ၣ် စးထီၣ်လံနၤ စးကွၢ်ဝဲဒၣ်ဖုနွဲၣ်ဂီၤန့ၣ်နီၤ လၢစးကွၢ်ဝဲဒၣ်ဖုနွဲၣ်ဂီၤထံၣ်ခီန့ၣ် ဖုနွဲၣ်ဂီၤန့ၣ် ပလၢၢ်ဘၣ်ဒ်သိးလၢပှၤမၤတပ့ၢ်မၤတပီဘၣ်နၤ လီၤဂာ်လၢစုတကးခီၣ်တကးခိၣ်တကံနၣ်တကံ လီၤဂာ်လၢတဲဝဲဒၣ် ပှၤမၤတပ့ၢ်ယၤဘၣ်နီၤ ကသါသ့ၣ်တမုာ်ဘၣ်ဘျီန့ၣ်နီၤ ဖုနွဲၣ်ဂီၤန့ၣ် တၢ်တကၠိဖိန့ၣ် ဖုနွဲၣ်ဂီၤန့ၣ် ထုးထီၣ်ဝဲလၢအထၢၣ်ပူၤန့ၣ် ထုးထီၣ်ဝဲဒၣ်လၢထူၣ်မီတဖျၢၣ်တဲဝဲဒၣ် ထူၣ်မီတဖျၢၣ်န့ၣ်နီၤ အဘၣ်ဃးလၢထူၣ်မီတဖျၢၣ်န့ၣ် အကိးပူၤန့ၣ် အိၣ်ညါသူယုၢ်လၢဖဲန့ၣ် တကၠိဖိန့ၣ်နီၤ ဖုနွဲၣ်ဂီၤန့ၣ် ဖူလဲၤလီၤဝဲဒၣ်စုဒ့ စွဲ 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 သၢထံၣ်နၤ ဖူ လဲၤလီၤဝဲဒၣ်စုဒ့သၢထံၣ်ဖဲန့ၣ်ဝံၤဘျီဒီး ကွၢ်ဃီၤဝဲဒၣ်မဲာ်ဆူၣ် တဲဝဲဒၣ်ဖးချၢၣ်ချ့န့ၣ်, ပှၤဖုနွဲၣ်ဂီၤမဲာ်သၣ်ချံန့ၣ်ဒုး အိၣ်ညါကျိယုၢ်နၤ, မၢယုၢ်လၢဘျီန့ၣ်န့ၣ်, ကွၢ်ဝဲဒၣ်ဖးချၢၣ်ချ့မဲာ်တဲဝဲဒၣ်, လံၤခွါဧၢ, ဘၣ်ဃးလၢဖုအံၤန့ၣ် နတဘၣ်စးဘၣ်နီၤဖုတဲ, နတၢ်ကူၣ်ဘၣ်ကူၣ်သ့န့ၣ်ဒုး တနၢၤဖုဘၣ်နီၤ, တဘၣ်စးဝဲနဖုနီတစဲးတဂ့ၤအီၤ, တကၠိဖိန့ၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ် တုၤမ့ၢ်လၢဖးချၢၣ်ချ့စးဝဲဝဲန့ၣ်န့ၣ်ဝံၤန့ၣ်, ဖုနွဲၣ်ဂီၤန့ၣ်နီၤ ဖှူလီၤညါဝဲဒၣ်တဲဝဲဒၣ်အစုဒ့န့ၣ် စွါစွါသၢထံၣ်ကဒီးဘျီန့ၣ်နီၤ, ပှၤ တကၠိဖိန့ၣ်နီၤ ဖးချၢၣ်ချ့န့ၣ်ဒုးအစုဒ့တခီန့ၣ်နီၤ သူဒီခီန့ၣ်တဲဝဲဒၣ်, ပှၤနကွၢ်ဖးညါန့ၣ်ဒုး သူဒီခီ, စုဒ့တခီန့ၣ်ဒုး တကၠိဖိန့ၣ်နီၤ ဖးချၢၣ်ချ့န့ၣ်, ပှၤစုဒ့တခီန့ၣ်ဒုး တသံၣ်တဲဝဲဒၣ်, အစုဒ့တသံၣ်တၢ်ဖးညါန့ၣ်နီၤ ဆါတသံၣ်ကိးပသူညါ ပှၤဖုဧၢ ဝံသးစူၤလီၤ ဖုဧၢ ဝံသးစူၤလီၤနၤ တပျၢ်ဖိဘျီန့ၣ် ဖုနွဲၣ်ဂီၤတဲဝဲဒၣ် လံၤခွါဧၢနီၤ, ဘၣ်ဃးလၢဖုအံၤဒုး အိၣ်ဒီးဖုတၢ်သိၣ်တၢ်သီနီၤ, ပှၤမ့ၢ်မၤတဂၤဂၤမံၤတဂၤမံၤန့ၣ်ဒုး ပှၤမ့ၢ်မၤဘၣ်ဖုဒုးနီၤ, ဖုဘၣ်ဟ့ၣ်အီၤတၢ်စံၣ်ညီၣ်ကိးဒံနီၢ်ဂၤဒဲးလီၤ. နၤနာ်က့န့ၣ်နီၤ, ဖုကဘၣ်စးဝဲနၤတပျၢ်ဝဲဒၣ် ဖုဟ့ၣ်နၤတၢ်စံၣ်ညီၣ်လၢ အဝဲဒၣ်ညီညီဖိတကလုာ်ဒံးလီၤဝဲန့ၣ်, အဃိန့ၣ်ဒုး တၢ်ဆၢကတီၢ်လၢနကဘၣ်ကိးန့ၣ်ဒုး တနၣ်ရံၣ်တီၢ်ပူၤနီၤ, နမ့ၢ်တကိးဘၣ်ဒုးန့ၣ်နီၤ ဟဲလၢဖုန့ၣ် အဖုကဒဲတပျ့ၤနမဲာ်ထံၣ်ကထံၣ်နၤ ဟဲဃီၤ ပှၤဖးချၢၣ်ချ့ဒွးဒုး ပှၤကိးတပ့ၢ်လၢၤဘၣ် မ့ၢ်ဘၣ်ဃးလၢစုဒ့ထီၣ်သူထီၣ်ဆံၣ်ထီၣ်ဆါတခါဒုး, မၢဒၣ်လၢဖုဒဲမဲာ်ထံၣ်ကထံၣ်အကိညါတၢ်ဟီနၤ, ဘၣ်ဃးလၢဖးချၢၣ်ချ့န့ၣ် လဲၤဃီၤဝဲဒၣ်ဆူဖုနွဲၣ်ဂီၤန့ၣ်, ဖုနွဲၣ်ဂီၤလါတအံၤလီၤဝဲဒၣ်ဖးချၢၣ်ချ့မဲာ်သၣ်န့ၣ် သီၣ်ညါဖး ဖး ဖး, တပျၢ်ဖိလီၤန့ၣ်နီၤ, ပှၤဖုနွဲၣ်ဂီၤတဲဝဲဒၣ်လံၤခွါ နကစးဝဲဒီးဖုတဘျီတယါနၤ, အါဖုဧၢ ဝံသးစူၤလီၤ ဘၣ်ဃးလၢတၢ်တခါအံၤဒုး, မ့ၢ်ဘၣ်ဃးလၢလံၤခွါဒုး တဟးစးဝဲပှၤကညီနီတဂၤလၢၤဘၣ်, ပှၤပျံၤနၤလံ ဖုတဘျီညါဒုး, ဖဲလီၤန့ၣ် ဖးချၢၣ်ချ့ဒီး ဒီဖုလံၤဒီးဖုနွဲၣ်ဂီၤခံဂၤန့ၣ် စးထီၣ်ပီကျဲန့ၣ် လဲၤလီၤတုၤလၢ ထိလီၤခိၣ်န့ၣ်လၢ ကစၢၢ်ခီၣ်ထံးန့ၣ် တဲဝဲဒၣ် နၢ်ဟူဝဲဒၣ်လၢ ဆီအိၣ်သီၣ်န့ၣ်, ကီၢ်က့ရ့ကိး ပှၤ ပှၤကူဖိပှၤကညီဖိကလုၢ်သီၣ်လၢ ဒူပူၤသဝီပူၤန့ၣ် သီၣ်မးပြးပြး ပှၤစံၣ်ဝ့စံၣ်ဝီၤ, ပှၤဂဲၤလိာ်ကွဲ ပှၤဖိဒံဖိသၣ်ကိးပသူကိးပတီၤ, ဒီးထွံၣ် ဘၣ်ဃးလၢထွံၣ်အထိးန့ၣ် ကိးပသူ အမိၢ်တၢ်သီၣ်န့ၣ် ပှၤဘိးဘိးက့ၤလီၤတဘျီညါန့ၣ်ဒုး ဒီးဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖးနွဲၣ်ဂီၤဒီးဖးချၢၣ် အဝဲဖုနွဲၣ်ဂီၤဒီးဖးချၢၣ်ချ့ တၢ်ဒီဖုလံၤခံဂၤန့ၣ် ထိလီၤခိၣ်လၢကစၢၢ်ခီၣ်ထံးဒီးလဲၤလီၤတုၤဝဲဒၣ်လၢသဝီတဖျၢၣ်န့ၣ်လီၤ. ဒီးတုၤမ့ၢ်လၢလဲၤလီၤတုၤလၢသဝီတဖျၢၣ်န့ၣ်ဘျီန့ၣ်နီၤ, ဒီးလဲၤဘၣ်ဝဲဒၣ်လၢထံဆၣ်ပူၤဆိတဲဝဲဒၣ်, လၢပှၤဟဲလုၢ်ထံ ပှၤဟဲဒၢၣ်အီထံ ပှၤဟဲလုၢ်ထံအလီၢ် တဲဝဲဒၣ်လဲၤလီၤဘၣ်ဆိဝဲဒၣ်လၢပှၤထံဒၢၣ်အီအလီၢ်ဖဲန့ၣ်န့ၣ် ဒီးတုၤမ့ၢ်လၢတဲဝဲဖုနွဲၣ်ဂီၤန့ၣ်နီၤ, လဲၤလီၤတုၤလၢပှၤထံဆၣ်ပူၤဖဲန့ၣ်ဘျီန့ၣ်နီၤ, ကွၢ်ဝဲဒၣ်ဃဲ တဲဝဲဒၣ် ပှၤလုၢ်ထံသ့ၣ်တဖၣ်န့ၣ်နီၤ, အိၣ်တစှၤဂၤဘၣ်နၤ, ဒီးပှၤသူၣ်က့သးပှၢ်နာ်က့န့ၣ်နီၤ တစှၤဂၤဘၣ်လုၢ်ထံန့ၣ်, ဒီးပှၤသးပှၢ်သ့ၣ်တဖၣ်န့ၣ်နီၤ, တမ့ၢ်ဒၣ်ပှၤသးပှၢ်ကလီကလးဘၣ်နီၤ, ဒီးဖုသးပှၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ဆဲးဝဲဒၣ်ဘၣ်ဃးလၢအလူၤအယီၢ်န့ၣ် တဂၤတမျိုး တဂၤတမျိုးန့ၣ်, ဒီးတနီၤန့ၣ်နီၤ ဆဲးဝဲဒၣ်ထိးကွ့သ့ၣ်တဖၣ်န့ၣ်နီၤ, အတၢ်ဂီၤသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်, ဒီးဖဲန့ၣ်ဆၢကတီၢ်န့ၣ်နီၤ, ဖုနွဲၣ်ဂီၤန့ၣ် ဒုးထံၣ်မှံအီၤလၢညါကၢလၢ အဝဲဒုးဘၣ်ဒၣ်တပူၤဃီဒီးအသမူသကိးသ့ၣ်တဖၣ်လၢညါကၢအခါန့ၣ်န့ၣ်, ပှၤ အသကိးလၢညါသ့ၣ်တဖၣ်နာ်က့ ဆဲးလိၤဆဲးယီၣ်ဆဲးထိးကွ့သ့ၣ်တဖၣ်န့ၣ်နီၤ, တဂၤဒီးတဂၤ တဂၤဒီးတဂၤန့ၣ်နီၤ, အဝဲသ့ၣ်တဖၣ်န့ၣ်န့ၣ် အိၣ်ဒီးကသံၣ်ကသီကိးဂၤဒဲးလီၤ. ဘၣ်မနုၤဃိလဲၣ်န့ၣ် ဘၣ်ဃးလၢပှၤမ့ၢ်ဆဲးဝဲဒၣ်ထိးကွ့သ့ၣ်တဖၣ်န့ၣ်နီၤ မ့ၢ်ပှၤသ့ၣ်တဖၣ်လၢပှၤလၢအပ့ၣ်, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢအကျၢၤလီၤ. ဒီးတကးဒံးဘၣ်န့ၣ် တနီၤနီၤန့ၣ်နီၤ, ဖဲဖုနွဲၣ်ဂီၤထံၣ်ဝဲဒၣ်ပှၤလုၢ်ထံဝဲဒၣ်ဖဲ တဲဝဲဒၣ်ထံဆၣ်ပူၤဖဲန့ၣ်န့ၣ်နီၤ, ပှၤ တဲဝဲဒၣ်လၢအကျါတဂၤန့ၣ်နီၤ ဖုသးပှၢ်တဂၤန့ၣ်ဒုး အချၢဃံမ့ၢ်ဂ့ၤ အသးနါပှၢ်မ့ၢ်ဂ့ၤ တဲဝဲဒၣ် ဆဲးဝဲဒၣ်တၢ်ပဲာ်ပနီၣ်သ့ၣ်တဖၣ်အလီၢ်, ဒီးဆဲးဝဲဒၣ်တၢ်ပနီၣ်သ့ၣ်တဖၣ်န့ၣ် အကလုာ်ကလုာ်ဘျီန့ၣ်နီၤ, လၢဖုသးပှၢ်တဂၤန့ၣ် အမဲာ်သၣ်လိၤန့ၣ်နီၤ, လီၤဂာ်ဒ်သိးလၢ ပှၤကျီဝဲဒၣ်ဒီးဃဲၤ ပှၤကျီဝဲဒၣ်ဒီးဒီအလီၢ်န့ၣ်အိၣ်လီၤ. ပှၤဖဲန့ၣ်ဆၢကတီၢ်န့ၣ် ဖုနွဲၣ်ဂီၤန့ၣ်နီၤ ကွၢ်လီၤဃဲၤ, အိ ပှၤတဒူၣ်အံၤဒုးလီၤဂာ်မးလၢယသကိးလၢညါကၢလီၤမးလဲၣ်. ဖဲန့ၣ်ဆၢကတီၢ်နာ်က့န့ၣ်နီၤ ဖုနွဲၣ်ဂီၤဒုး တပာ်သူၣ်ပာ်သးနီတမံၤဘၣ်, ကွၢ်လီၤတၢ်ဖဲန့ၣ်တဘျးဝံၤလီၤဒီး ဘၣ်ဃးလၢတဲဝဲဖးချၢၣ်ချ့ဒၣ်န့ၣ် ကွၢ်ဝဲဒၣ်ဆူ တဲဝဲဒၣ်ဖုနွဲၣ်ဂီၤအိၣ်န့ၣ် တဲဝဲဒၣ်ဖုဧၢဒီး နမၤကၢ်လီၤဟီနၤ, ဒီးကၢ်လီၤ နကွၢ်တၢ်တခါဒီး နဆ့ၣ်နီၤညီဖဲနကွၢ်ညီတၢ်တကၠိဖိညါဒီး, အလါ ဖုတဲဖုကွၢ်ဝဲဒၣ်ပှၤလုၢ်ထံလုၢ်နိဒီးတၢ်လီၢ်တတီၤဒီးတၢ်လီၢ်ချံ, ဒီးဖုစုၣ်လီၤဖုခီၣ်လၢထံကျါခဲဒီး, မုာ်ဘၣ်ဖုဒိၣ်မး တၢ်ခုၣ်တၢ်ကဘၣ်အဃိန့ၣ်ဒီး, တကၠိဖိမး ပကလဲၤထီၣ်ဆူသဝီပူၤလီၤနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ် ဖုနွဲၣ်ဂီၤန့ၣ်ဒုးတပိၢ်အါတတဲအါလၢၤဘၣ်နီၤ, တုၤမ့ၢ်လၢပှၤဆဲးပှၤလိာ်ပှၤယီၢ်ဖုသးပှၢ်သ့ၣ်တဖၣ်န့ၣ် ဆဲးလိာ်ယီၢ်ယဲန့ၣ် ထံၣ်ဝဲတပျၢ်န့ၣ်ဝံၤဘျီန့ၣ်နီၤ အဝဲဒၣ်န့ၣ်ဒုးလဲၤထီၣ်ဆူသဝီပူၤလီၤ. တုၤမ့ၢ်လၢလဲၤထီၣ်ဆူလၢသဝီဘျီန့ၣ်နီၤ, ဘၣ်ဃးလၢ ဖုနွဲၣ်ဂီၤန့ၣ် ကွၢ်စူၣ်ဃဲ ဖုသးပှၢ်လၢလုၢ်ထံသ့ၣ်တဖၣ်န့ၣ် ဟဲက့ၤထီၣ်တနီၤဒုး ဟဲက့ၤထီၣ်လၢနီၣ်ထိးဘိန့ၣ်, ဒီးတနီၤနီၤန့ၣ်ဒုး ဟးပျိၢ်ဒုးတကူတဝၢ်ဒံးဘၣ်နာ်က့သးပှၢ်ထီၣ်လံနီၤ. ဟဲက့ၤထီၣ်တဂၤတဂၤ ဟဲက့ၤထီၣ်လၢအဟံၣ်အဃီဘျီန့ၣ်နီၤ, ပှၤမ့ၢ်ဖုနွဲၣ်ဂီၤဒုးအိၣ်တသ့လၢၤဘၣ်, တဘျီညါဒုးပှၤတရၢၢ်ဒုး ယဆိကမိၣ်သးဒုး ကဘၣ်မ့ၢ်ဘၣ်ယသမူသကိးသ့ၣ်တဖၣ်လၢညါကၢယ့ၢ်လီၤအသိးနၤ. ဖဲလီၤန့ၣ် ဖုနွဲၣ်ဂီၤန့ၣ်ဒုး ကွၢ်လီၤဝဲဒၣ်ဘၣ်ဃးလၢဖါချၢၣ်ချဲမဲာ်န့ၣ် တဲဝဲဒၣ်ဒ်အံၤနီၤ, လံၤခွါဧၢ, အိၣ်ခိးဘၣ်ယဖုဖဲအံၤနီၤ, မ့ၢ်အဲၣ်ဒိးပိာ်ဖုခံနၤသ့ၣ်နပိာ်သ့လီၤ, တဘၣ်နီတမံၤဘၣ် ဖုကလဲၤဟးလၢ ပှၤဒၢးပှၤလီၢ်လၢအဂုၤအဂၤနီၤ. ဖဲန့ၣ်ဆၢကတီၢ်လီၤဒီး ဖုနွဲၣ်ဂီၤန့ၣ်လဲၤဝဲဒၣ်ဆူပှၤဟံၣ်န့ၣ်, တုၤမ့ၢ်လၢလဲၤတုၤလၢပှၤဟံၣ်လၢ တဲဝဲဒၣ်ဖုသးပှၢ်သ့ၣ်တဖၣ်န့ၣ်အဟံၣ်ဘျီန့ၣ်နီၤ, ပှၤဖုနွဲၣ်ဂီၤကိးဝဲ ဝဲဒိၣ်ဖု, ဝဲဒိၣ်ဖု, လဲၤထီၣ်ဟးအိၣ်ကိးနၤကသ့ဧါနီၤ, ဒီးဖုသးပှၢ်တရၢၢ်န့ၣ်အက့ တမ့ၢ်ဝဲဒၣ် ပှၤအၢပှၤသီအံၤဘၣ်, မ့ၢ်ပှၤဂ့ၤပှၤဝါသ့ၣ်တဖၣ်လီၤနၤ. ပှၤတဲဝဲဒၣ်ဒီး ဟဲထီၣ်န့ၢ်မးလဲၣ် ဒိၣ်ဖုတဘၣ်ကိၢ်ဘၣ်ဂီၤမးတၢ်နီတမံၤဘၣ်နၤ, ဟဲထီၣ်ဟီ ဟဲထီၣ်ဟီ. တုၤမ့ၢ်လၢဖုသးပှၢ်သ့ၣ်တဖၣ်န့ၣ် ကိးထီၣ်ဝဲဒၣ်ဖုနွဲၣ်ဂီၤလၢအဝဲသ့ၣ်ဟံၣ်ပူၤဘျီန့ၣ်နီၤ, ဖုနွဲၣ်ဂီၤလဲၤအူကလံၤဘှဲ ဘှဲဒၣ်ဖုဘၣ်ဃးလၢဖုသးပှၢ်တၢ်လၢပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ, ထံၣ်လိာ်သးန့ၣ် ကိးဒုးအီၣ်လိာ်သးသဘျုးသ့ၣ်တဖၣ်, ဒီးကိးအီၣ်လိာ်သးမ့ၤကိးအီၣ်လိာ်သးထံနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ်ဒီး ပှၤတဲဝဲဒၣ်ဖုနွဲၣ်ဂီၤန့ၣ် စးထီၣ်အူကလံၤလံ တဘျီန့ၣ် ဖုနွဲၣ်ဂီၤန့ၣ် ကးဝဲဒၣ်ဘၣ်ဃးလၢဖုသးပှၢ်အိၣ်တဂၤန့ၣ် ဆဲးဝဲဒၣ်အလိၤဘၣ်ဃးလၢထိကွ့မ့ၢ်ဂ့ၤ, ဒီးအလိၤန့ၣ်နီၤ ဒ်သိးတၢ်ပဲာ်ပနီၣ်အလီၢ်မ့ၢ်ဂ့ၤ, အလိၤန့ၣ်နီၤ ဘၣ်တၢ်ဆဲးဝဲဒၣ်ဒ်သိးဘၣ်ဃးလၢ တၢ်ပနီၣ်အလီၢ်တခါတခါဒ်သိးလၢ တၢ်မၤသးတၢ်လီၢ်တခါတခါတခါဒ်သိး တၢ်လီၢ်တၢ်ကျဲလၢအမံၤဒိၣ်မ့ၢ်ဂ့ၤ, တၢ်ဘၣ်ဃးလၢတၢ်မံၤဒိၣ်အလီၢ်အကျဲသ့ၣ်တဖၣ်န့ၣ်နီၤ, ဆဲးပနီၣ်ဃာ်ဝဲဒၣ်လၢအလိၤန့ၣ်အိၣ်ညါတပဲာ်တပဲာ်ဂီၤကျီန့ၣ် ဖဲလီၤန့ၣ် ကွၢ်လီၤဝဲဒၣ်ဖုနွဲၣ်ဂီၤမဲာ်တဲဝဲဒၣ်ဒ်အံၤနီၤ, ယၤအံၤဒုးလၢညါကၢၢ်န့ၣ်ဒုး ဒုးဝဲဒၣ်က့ၤ, ပှၤ ဖဲန့ၣ်ဖုနွဲၣ်ဂီၤတဲဝဲကဲနာ်က့န့ၣ် တဲဝဲဒၣ်ယၤနာ်က့ဒုးဝဲဒၣ်က့ၤနၤ. အဃိန့ၣ်ဒီးပှၤခံဂၤန့ၣ်နီၤ စးထီၣ်တဲလီၤက့ၤအဂ့ၢ်အကျိၤတဂၤတဂၤတဂၤဘျီန့ၣ် ဖုနွဲၣ်ဂီၤန့ၣ် တဲဝဲဒၣ်ဘၣ်ဃးလၢယၤဒုး ယအိၣ်လၢကလံၤထံးတကပၤနီၤ. အဃိန့ၣ်ဒီး ဘၣ်ဃးလၢယအိၣ်ဖဲတၢ်လီၢ်တကပၤနာ်က့န့ၣ် တုၤမ့ၢ်လၢတၢ်ဒုးတၢ်ယၤဖဲန့ၣ် ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်ဘျီန့ၣ်နီၤ, ယၤနာ်က့ဒီး ယဂုၤထီၣ်က့ၤယလီၢ်တဆီတဆီဒီးယထီၣ်က့ၤလၢ တၢ်ဆၢခိၣ်လၢကစၢၢ်ခံကလိကျါလၢန့ၣ်တကပၤလီၤနီၤ. ဒီးတဲဝဲဒၣ်ဘၣ်ဃးလၢဖုသးပှၢ်ဖဲန့ၣ်တဂၤနာ်က့နီၤ, ကွၢ်လီၤဝဲဒၣ်ဖုနွဲၣ်ဂီၤမဲာ်န့ၣ် တဲဝဲဒၣ် သးဝဲနာ်က့သ့ၣ်န့ၣ် ဒ်သိးကၢ်လီၤ, တုၤမ့ၢ်လၢတၢ်ဒုးတၢ်ယၤဆူၣ်ထီၣ်ဆၢကတီၢ်န့ၣ်ဘျီဒီး ပှၤဒုးတၢ်တကဲဒုးတၢ်တကီလၢၤဘၣ်နၤ. အဃိဒီး သမူသကိးပုၢ်ဝဲၢ်နာ်က့ဒီး တနီၤနီၤနာ်က့ဒီး လီၤမုၢ်လီၤဖး, ဒီးတနီၤနီၤန့ၣ်နီၤ လီၤပြံလီၤပြါလီၤ ခီဖျိလၢကျိၣ်စ့တနီၤ ခီဖျိလၢပှၤမၤထူမၤလွဲ ခီဖျိလၢပှၤမၤထူသ့ၣ်တဖၣ်, ဒီးတၢ်အ့ၣ်လိာ်ဆိးက့တနီၤ, ခီဖျိလၢမၤဝဲဒၣ်စံးဘီယ့ဘၣ်ဃးလၢတၢ်မၤလၢမၤလ့သ့ၣ်တဖၣ်နာ်က့တနီၤန့ၣ်ဒီး မၤတပ့ၢ်မၤတပီလၢၤဘၣ်ဒီး ယၤနာ်က့ယအိၣ်ဘှံးဝဲဒီး ယဟဲက့ၤထီၣ်ဆူတၢ်လီၢ်လ့တကပၤယ့ၣ်လီၤနီၤ. ဖဲလီၤန့ၣ်နီၤ ပှၤဘၣ်ဃးလၢဖုနွဲၣ်ဂီၤန့ၣ်နီၤ စးထီၣ်သံကွၢ်လီၤ ဘၣ်ဃးလၢ နဆဲးနလိၤ အတၢ်ဂီၤသ့ၣ်တဖၣ်အဂ့ၢ်အကျိၤလီၤနီၤ. ဖဲန့ၣ်ဖုသးပှၢ်န့ၣ်ဒုး တဲဘၣ်ဝဲဒၣ်ဖုနွဲၣ်ဂီၤန့ၣ် တဲဝဲဒၣ်ဒိၣ်ဖုနီၤ, ဘၣ်ဃးလၢတၢ်ဂီၤသ့ၣ်တဖၣ်ဒုး မ့ၢ်ဒၣ်တၢ်ပနီၣ်သ့ၣ်တဖၣ်လီၤနီၤ. ဒီး ဘၣ်ဃးလၢထိၣ်ကွ့သ့ၣ်တဖၣ်နာ်က့ဒုး တစဲးနမှဲဒုး နဒဲလီၤဒုးန့ၢ်ဒံးလီၤ တစဲးနမှဲဒုး ဖုနွဲၣ်ဂီၤဒုးကွၢ်လီၤဃဲနၤ, အါ န့ၢ်ဝဲသု န့ၢ်ဝဲသု, ဘၣ်ဃးလၢတၢ်တရၢၢ်ဒုးလၢညါကၢၢ်နာ်က့နကွၢ်လံမၢ်, အံၤနာ်က့ နကွၢ်လံ ဒိၣ်ဖုလ့နာ်က့သ့ၣ်ဒုးကံၣ်ပာ်ဒံးလီၤနၤ. ပှၤဘၣ်ဃးလၢဒိၣ်ထီၣ်သီလၢညါကၢၢ်ဒုး ပာ်လီၤသးဒုးကဖိလိၤနၤ, တၢ်မိၤသးပှၢ်ထီၣ်တစဲးဖိ ကဘျီဒုးဒီး အိၣ်ဘှံးအိၣ်သါဂ့ၤဟီနၤ. ဒီးတဲလိာ်သးတၢ်ဖဲန့ၣ်တဂၤတပျၢ်တဂၤတပျၢ်ဝံၤဘျီန့ၣ်ဒီး ပှၤဖုသးပှၢ်လၢ တဲဝဲဒၣ် ဆဲးလိၤဒီဂၤတၢ်န့ၣ်ဒုး ကွၢ်ဃီၤဝဲဒၣ်ဆူဖုနွဲၣ်ဂီၤန့ၣ် တဲဝဲဒၣ် ဒီးဒိၣ်ဖုဧၢ ဒီးနကလဲၤလၢတၢ်လီၢ်တၢ်ကျဲဖဲလဲၣ်နၤအံၤ. ဖဲလီၤဒီးဖုနွဲၣ်ဂီၤတဲဝဲဒီး တသ့ၣ်ညါလၢၤဘၣ် တဘျီညါဒုး ပှၤမၤတၢ်ဂ့ၤတၢ်ဝါဒီးဘျဲထီၣ်ယ့ၢ်လံ, အဃိန့ၣ်ဒုးဒီးကဟးစးဝါလၢတၢ်အၢတၢ်သီအကျါမ့ၢ်ဂ့ၤ, စးထီၣ်ပီကျဲဒီးကလဲၤဆူမဲာ်ညါကွၢ်လၢခိၣ်ကတိၤခိၣ်ကလိၤလီၤတဘျီညါဒုး ကလဲၤလီၤနၤ. အဃိန့ၣ်ဒီးဖုသးပှၢ်ခံဂၤနီၤ အီၣ်မ့ၤအီထံတဲသကိးတၢ်ဝံၤဘျီန့ၣ်နီၤ, မ့ၢ်ဘၣ်ဃးလၢ တဲဝဲဒၣ်ဖုနွဲၣ်ဂီၤဒုး ပှၤ မံနီၤအိၣ်ဘှံးအိၣ်သါလၢပှၤဟံၣ်ပှၤဃီပူၤဖဲန့ၣ်လီၤ. ဒီးဖဲန့ၣ်ဆၢကတီၢ်ဒီးမ့ၢ်ဘၣ်ဃးလၢ တဲဝဲဒၣ်ဖါချၢၣ်ချဲန့ၣ် ကွၢ်စူၣ်ဃဲ တဲဝဲဒၣ်ဖုသးပှၢ်တၢ်န့ၣ်ဒုးနီၤ အိၣ်ဃိဒိတသ့ယ့ၢ်ဘၣ် ဖုသးပှၢ်တၢ်န့ၣ်နီၤ, တဝီတဘျုးတဝီထးတ့ဃဲးဃဲးန့ၣ် ကွၢ်စူၣ်ဃီဝဲဒၣ်လၢ ဘၣ်ဃးလၢဖါချၢၣ်ချဲတဘျးဘျး ကွၢ်စူၣ်ဃီဝဲဒၣ်လၢဖုနွဲၣ်ဂီၤန့ၣ်တဘျးတဘျးလီၤ. ပှၢ်ဖါချၢၣ်ချဲန့ၣ် ကွၢ်စူၣ်ဝဲဒၣ်ဖုသးပှၢ်န့ၣ်ဃဲးကနၤန့ၣ်နီၤ ပၢၢ်လၢၤဘၣ်သးဒုး ဖုသးပှၢ်တၢ်ဒုး ကဂဲၤဝဲတၢ်တမံၤမံၤတၢ်အံၤဒုး တကၠိဖိဘျီန့ၣ်နီၤ ပှၢ် ဖုနွဲၣ်ဂီၤန့ၣ် နာ်က့အိၣ်ဃိဃဲးလီၤနၤ. ဒီးဖဲဖုသးပှၢ်ဝဲဒၣ်လၢ တဲဝဲဒၣ် လဲၤဖုနွဲၣ်ဂီၤဒီးဖါချၢၣ်ချဲလဲၤမံဖဲဟံၣ်ဖုသးပှၢ်တၢ်န့ၣ်န့ၣ်နီၤ ဂဲၤလီၤဝဲဒၣ်ဘၣ်ဃးလၢဖုနွဲၣ်ဂီၤဒီးဖုသးပှၢ်ခံဂၤန့ၣ် ဂဲၤလီၤသးတၢ်အူတၢ်ပီနၤဧၢ တဲဝဲဒၣ် တကၠိဖိန့ၣ်နီၤ ဟါလီၤခီလံနီၤ. ဟါလီၤခီဘျီန့ၣ်နီၤ ပှၢ်တၢ်ခံးလီၤကယီကယီဖဲန့ၣ်ဆၢကတီၢ်န့ၣ်လၢ တဲဝဲဒၣ် တြဲၤလၢပှၤဟဲထီၣ်လၢ အဝဲတြဲၤခိၣ်ထီးလၢပှၤဟဲထီၣ်ဃီန့ၣ် ဃီသီၣ်ဃီသွါန့ၣ် ပှၤသီၣ်ပှၤဒ်သိးပှၤဟဲခါထီၣ်ဃီသွါန့ၣ် သီၣ်ဃဲၤဃာ် ဃဲၤဃာ် ကြဲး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  လီၤဂာ်လၢပှၤဟဲထီၣ်သီၣ်ညါလၢပှၤဂၤလၢအဆံညါနၤ. တကၠိဖိဘျီန့ၣ်နီၤ နကနၣ်ဘၣ်လၢဖုဒါကပၤန့ၣ် တၢ်သီၣ်စိၤစွါ စိၤစွါ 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 တကၠိဖိန့ၣ်နီၤ ပှၢ်ဘၣ်ဃးလၢဖါချၢၣ်ချဲန့ၣ်ဒုး လီၤဂာ်လၢတၢ်ဒဲမဲာ်နၤဧၢ တဘျီညါန့ၣ် ပှၢ်ဖါချၢၣ်ချဲန့ၣ် ပလၢၢ်ဘၣ်ဒ်သိးလၢပှၤဒဲမဲာ်ဖး ဖး စ့ၣ်တထံၣ်ထွဲတထံၣ် စ့ၣ်တထံၣ်ထွဲတထံၣ် တကၠိဖိန့ၣ် ဖါချၢၣ်ချဲန့ၣ်ဒုးကိးထီၣ်နၤ ဝဲဖုကိးပသူထီၣ်ညါလၢဟံၣ်ပူၤန့ၣ် မုၢ်ခံးလီၤကယီကယီဖဲန့ၣ်န့ၣ် ဝဲဖု မၤယါမၤပ့ၢ်ဝဲလံဖု မံဖဲဒၢးဖဲလၢမၤပ့ၢ်ဝဲယဲ မဲာ်သၣ်ဘၣ်ဒဲတဘၢဘၢဒုးမၤပ့ၢ်လီၤဘၣ် အလါ ဖုနွဲၣ်ဂီၤကွၢ်လီၤဝဲဒၣ်ဘၣ်ဃးလၢအလံၤခွါဖါချၢၣ်ချဲန့ၣ် တဲဝဲဒၣ် တၢ်လံၤဧၢ တၢ်ဝဲန့ၣ် တၢ်ဂဲၤလိာ်ကွဲလီၤ တၢ်ဝဲန့ၣ် ဘၣ်ဃးလၢဖုသ့ၣ်တဖၣ်လၢညါကၢန့ၣ် ဖုဟးအိၣ်သကိးလိာ်သးန့ၣ် ကၠါဒိၣ်ဒ့ဒ့နၤ အလါမၤပ့ၢ်ဘၣ်ဖု မ့ၢ်ဘၣ်ဃးလၢနတၢ်ဂဲၤလိာ်ကွဲတရၢၢ်ဒုးမၤတပ့ၢ်ဘၣ် တကၠိဖိဘျီန့ၣ် ဘၣ်ဃးလၢဖုနွဲၣ်ဂီၤနာ်က့ပျဲလီၤဝဲဒၣ်ဘၣ်ဃးလၢတကံၤန့ၣ် ဘၣ်ဃးလၢတကံၤသ့ၣ်တဖၣ်န့ၣ်နီၤ ဖုနွဲၣ်ဂီၤပျဲလီၤဝဲဒၣ်ဘၣ်ဃးလၢတကံၤသ့ၣ်တဖၣ်အိၣ်လၢအထၢၣ်ပူၤသ့ၣ်တဖၣ်န့ၣ် အခီၣ်ထံးန့ၣ်နီၤ တကံၤသ့ၣ်တဖၣ်န့ၣ်ဆံးဆံးဖိလီၤနၤ တကၠိဖိလီၤနၤ ဖုနွဲၣ်ဂီၤပဒိးတၢ်တပျၢ်ဖိတဲဝဲဒၣ် တုၤလၢဖုနွဲၣ်ဂီၤပဒိးတၢ်တပျၢ်ဖိလီၤန့ၣ်နီၤ ပှၢ်တဲဝဲဒၣ်တကံၤသ့ၣ်တဖၣ်န့ၣ် ဒိၣ်ထီၣ်ညါတဘ့ၣ်ဒိၣ် တဘ့ၣ်ဒိၣ်န့ၣ် ဖဲဟံၣ်ပူၤန့ၣ်နီၤ ပှၢ်ဟးဝ့ၢ်ဝီၤညါလၢမ့ၣ်အူကျါဖးဆါကျါဖဲဟံၣ်ပူၤဃီပူၤဘၣ်ဃးလၢပှၤထံတလီၢ်ခံအပှၤခါနၢၣ်ပူၤအမတၤဒုဧါန့ၣ် ပှၢ် နကွၢ်ဘၣ်ညါန့ၣ် တဲဝဲဒၣ်တကံၤသ့ၣ်တဖၣ်န့ၣ်နီၤ တဘ့ၣ်ဒိၣ်တဘ့ၣ်ဒိၣ်နၤ ဘျီတကၠိဖိန့ၣ်နီၤ ဘၣ်ဃးဝဲဒၣ်လၢဖုသးပှၢ်လၢ တဲဝဲဒၣ်ဖုနွဲၣ်ဂီၤလဲၤမံလၢဟံၣ်တဂၤန့ၣ်နာ်က့န့ၣ်နီၤ တကၠိဖိန့ၣ်န့ၣ်နီၤ ပှၢ်ဆ့ၣ်နီၤဂီၤကံၣ်လီၤလီၤ တဲဝဲဒၣ် တုၤမ့ၢ်လၢဆ့ၣ်နီၤဂီၤကံၣ်လီၤဘျီန့ၣ်နီၤ ပဒိးထီၣ်တၢ်ယလီၤနၤ ပဒိးတၢ်ဃဲ ဃဲထးခိၣ်ဟိထီၣ်ပဲတဲပဲတဲတကၠိဖိဘျီန့ၣ်နီၤ ပှၢ်နကွၢ်ဃီၤဘၣ်တဖၣ်ညါန့ၣ် တဲဝဲဒၣ်ပှၢ်နၤနီၤ မ့ၢ်လၢၢ်ဧါ မ့ၢ်မတၤဒုဧါ မ့ၢ်တၢ်ခိၣ်သၣ်ဃံဧါသ့ၣ်တဖၣ်န့ၣ်ဒုးန့ၣ်နီၤ ပှၢ် နကွၢ်ဃီၤညါဖဲဟံၣ်ပူၤန့ၣ်နီၤ အိၣ်ညါသူဖးန့ၣ် ပှၢ်တကၠိဖိဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢ တဲဝဲဒၣ်ဖါချၢၣ်ချဲန့ၣ်ဒုးပျံၤထီၣ်ဒၣ်လၢာ်လံ တၢ်ဘျီညါဒုးန့ၣ် သီၣ်ဝဲတဘူၣ်နီတစဲးလၢၤဘၣ်နၤ ဆ့ၣ်နီၤအိၣ်ဃိဒိချံးလီၤအခီၣ်န့ၣ် ဘံၣ်ဝဲဒၣ်မဲာ်န့ၣ် တကၠိဖိန့ၣ် တဲဝဲဒၣ်ဟံၣ်ပူၤန့ၣ်နီၤ ပှၢ် နကွၢ်တကံၤသ့ၣ်တဖၣ်န့ၣ် မ့ၢ်ဂ့ၤတဲဝဲ ဒီးတၢ်အၢတၢ်သီတၢ်ဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ် ယါလိာ်သးန့ၣ် နကနၣ်တကံၤသ့ၣ်တဖၣ်န့ၣ် သီၣ်ညါကြံးကြးကြံးကြး ခီခီခါခါ ဃူဃူဃါဃါန့ၣ် ဖဲန့ၣ်တပျၢ်ဖိန့ၣ်နီၤ ပှၢ်ဖုနွဲၣ်ဂီၤန့ၣ်ဒုးနီၤ ကွၢ်ဒုးတကံၤသ့ၣ်တဖၣ်ဒုး ပှၢ်တညီလၢၤဘၣ်နီၤ ဖဲန့ၣ်ဖုနွဲၣ်ဂီၤန့ၣ် ထုးထီၣ်ဝဲဒၣ်ကၠီလီဒီးလံ တဘျီန့ၣ်ဒုး ဘၣ်ဃးလၢတၢ်အူတၢ်ပီအကၠီလီသ့ၣ်တဖၣ်န့ၣ်နီၤ ဖုနွဲၣ်ဂီၤထုးထီၣ်ကၠီလီတထံၣ်ဃီန့ၣ် တဲဝဲဒၣ်နကွၢ်ဒၢးဖျၢၣ်န့ၣ်အပူၤန့ၣ် ကၠီလီဖးညါန့ၣ် တဘ့ၣ်ဒိၣ်တဘ့ၣ်ဒိၣ် ဟးတ့ဝ့ၢ်ဝီၤ ဟးကတၢၢ်ဝ့ၢ်ဝီၤန့ၣ်နီၤ ပှၢ်ပှၤထံတၢၢ်မ့ၢ်တၢ်ဒုး ပှၤထံတလီၢ်ခံဧါ ဘၣ်ဃးလၢပှၤဟံၣ်ပူၤဃီပူၤန့ၣ်နီၤ ပှၢ်နကွၢ်ဖးညါန့ၣ်ဒုး မ့ၣ်အူဖျိးတၢ်ဖျိး သ့ၣ် ဘၣ်ဃးလၢသ့ၣ်မုၣ်ခံဂၤမတၤခံဂၤန့ၣ် ဖးပာ်ဖးကွၢ်ထံး ဘၣ်ဃးလၢပှၤတကံၤလၢ်တကံၤခိၣ်အရၢၢ်န့ၣ် နာ်က့လီၤပှဲၤလီၤပှီၤလၢာ်လံနၤ တကၠိဖိဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤဃီလၢအအိၣ်လၢဟံၣ်ပူၤအကစၢ်ဟံၣ်တဂၤနီၤ ကိးထီၣ်လံနၤ ဝဲဒိၣ်ဖုဧၢ, ဝဲဒိၣ်ဖု, ဘၣ်ဂီၢ်လံယၤသု နၤဒီးယၤဒုး ထီၣ်ထူၣ်လီၤမးလံနၤ. ပှၢ်တကၠိဖိဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤနၤဒုး တဲဝဲဒၣ်ဒိၣ်ဖုဒီး မ့ၢ်ဘၣ်ဂီၢ်ဒီးဘၣ်ဂီၢ်သု, မ့ၢ်တဘၣ်ဂီၢ်ဘၣ်ဒုးဒီး ပကမၤဆူၣ်လီၤဒံးလီၤ. အလါဘၣ်လံဒိၣ်ဖုဒိၣ်ဖု ဘၣ်ဃးလၢနၤဒီးပှၤဒုး ပဆါကွၢ်လိာ်သးဒုး တၢ်အိၣ်သးဒုး တစိနီတဂၤဘၣ်. တုၤမ့ၢ်လၢပှၤခံပှၤသးပှၢ်ခံဂၤန့ၣ် စးလီၤသးတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့ဖဲန့ၣ် တပျၢ်ဝံၤဘျီန့ၣ်နီၤ, ပှၤဘၣ်ဃးလၢဖါချၢၣ်ချ့န့ၣ်ဒုး ဆိကမိၣ်လိာ်သးဒုးတၢ်တဘျီညါဒုး ပှၤခံဂၤဒုး နလိၣ်လဲၤစါလၢအကျါဘၣ်နၤ, နလဲၤစါဘၣ်လၢအကျါဒုး နမၤတပ့ၢ်လၢၤဘၣ်, ဝဲဒုးနသံတၢ်ဟီ နတဲာ်နဲနဲတဘျီဃီဝဲဒုး ဒီးဖဲန့ၣ်ဆၢကတီၢ်ဘျီဒီး တုၤမ့ၢ်လၢမုၢ်ဆ့ၣ်ထီၣ်လီၤနီၤ, ဖုနွဲၣ်ဂီၤမ့ၢ်ဂ့ၤဒီး ဖုသးပှၢ်ခံဂၤန့ၣ်နီၤ, ဆ့ၣ်နီၤအီၣ်မ့ၤအီထံတဲသကိးတၢ်မူနီၤဘျီန့ၣ်နီၤ, မ့ၢ်ဘၣ်ဃးလၢဖုနွဲၣ်ဂီၤန့ၣ် စးထီၣ်သံကွၢ်ဝဲဒၣ်လၢ အဝဲဖုသးပှၢ်န့ၣ်လီၤ, ဒိၣ်ဖုဧၢနီၤ, ဘၣ်ဃးလၢတၢ်လီၢ်တတီၤလၢညါကၢန့ၣ် လၢယလဲၤမၤဝဲဒၣ်လၢ ပလဲၤမၤဝဲဒၣ်လ့ဒီး တၢ်လီၢ်လၢအမံၤဒိၣ်တၢ်လီၢ်တတီၤန့ၣ်နီၤ, ဒီးတကးဒံးဘၣ်ဖဲပှၤမၤထူပှၤမၤလွဲအလီၢ်ဖဲန့ၣ်န့ၣ်နီၤ, ဖဲတၢ်ဒုးဆူၣ်တၢ်ဒုးတၢ်ယၤဆူၣ်အလီၢ်လၢညါကၢဖဲန့ၣ်န့ၣ် ပှၤမၤသံမၤဝီပှၤကညီဒီဒူၣ်ဒီထၢ, ဒီးတကးဒံးဘၣ်ဖဲန့ၣ်ဆၢကတီၢ်န့ၣ်နီၤ, အဃိန့ၣ်န့ၣ် ဘၣ်ဃးဝဲဒၣ်လၢပှၤခူၣ်လီၤဃာ်ထူ ပှၤခူၣ်လီၤဃာ်လွဲ ပှၤခူၣ်လီၤဃာ်လၢ ပှၤခူၣ်လီၤဃာ်လ့လၢ တဲဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်မ့ၢ်မၤက့ၤသးဒ်လဲၣ်ဒိၣ်ဖု ဒီးဖုသးပှၢ်န့ၣ် ကွၢ်ဃီၤဝဲဒၣ်အဒိၣ်ဖုလၢ ဖုနွဲၣ်ဂီၤမဲ တဲဝဲဒၣ်ဒိၣ်ဖု တသ့ၣ်ညါသ့ၣ်ခီးလီၤတံၢ်လီၤဆဲးလီၤဘၣ်. ဘၣ်ဆၣ်သနာ်က့ နကွၢ်လၢအဝဲနဒိၣ်ဖုချၢဃံန့ၣ် အိၣ်ဒီးတၢ်ပဲပနီၣ်အလီၢ်သ့ၣ်တဖၣ်လီၤနီၤ. တၢ်ပဲပနီၣ်အလီၢ်သ့ၣ်တဖၣ်န့ၣ် မ့ၢ်ဒၣ်ဝဲဒၣ်တၢ်လီၢ်တခါလၢ ပှၤခူၣ်လီၤပာ်ဃာ်ဝဲဒၣ်တၢ်ထိးတၢ်တီၤအလီၢ်, ဒီးမ့ၢ်တၢ်လီၢ်တခါလၢ အဝဲမ့ၢ်တၢ်လီၢ်တခါလၢအတၢ်လီၢ်လၢအဆူၣ်စ့ၢ်ကီးလီၤ. အဃိန့ၣ်ဒုဒီး ဒိၣ်ဖုဧၢနီၤ နမ့ၢ်အဲၣ်ဒိးလဲၤစါကွၢ်လၢတၢ်လီၢ်ဝဲဒု နလဲၤသ့တလီၤမး. အဃိန့ၣ်ဒုဒီး နလဲၤစါကွၢ် ဒိၣ်ဖုမ့ၢ်ဘၣ်ဃးလၢ နဒိၣ်ဖုအံၤဒု ဟးတပ့ၢ်ဟးတပီလၢၤဘၣ် သူၣ်ပှၢ်သးပှၢ်လံ. အဃိန့ၣ်ဒု တၢ်ထိးတၢ်တီၤသ့ၣ်တဖၣ်န့ၣ်ဒု တလိၣ်ဘၣ် ဒီးတလီၤကီၢ်လၢၤဘၣ်. မ့ၢ်ဝဲန့ၣ်ဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤန့ၣ် ကွၢ်လီၤဃဲ တၢ်ပဲပနီၣ်လီၢ်န့ၣ်နီၤ ပှၤအိၣ်ဝဲဒၣ်လၢလၢၢ်ပူၤနၤဧၢ တဲဝဲဒၣ်တၢ်လီၢ်တတီၤန့ၣ် အိၣ်ဝဲဒၣ်ဒ်သိးလၢၢ်ပူၤနီၤ. ဘၣ်ဆၣ်သနာ်က့ တဲဝဲဒၣ်လၢလၢၢ်ပူၤအကပၤန့ၣ် အိၣ်စ့ၢ်ကီးဝဲဒၣ်ဒီးတၢ်တ့ထီၣ်ဝဲဒၣ်တၢ် ဘၣ်ဃးဝဲဒၣ်လၢတၢ်ဂီၤသ့ၣ်တဖၣ်န့ၣ်နီၤ. တနီၤန့ၣ်အစုအိၣ် တနီၤန့ၣ်အခိၣ်သၣ်ဃံတအိၣ်ဘၣ် တနီၤန့ၣ်အခီၣ်တအိၣ်ဘၣ်နီၤ. အိၣ်ဒၣ်တၢ်ဂီၤသ့ၣ်တဖၣ်န့ၣ် တခါတမံၤတခါတမံၤအိၣ်ဝဲဒၣ်လၢဖုသးပှၢ်န့ၣ်အချၢဃံန့ၣ် ဖဲန့ၣ်ဖုနွဲၣ်ဂီၤတဲဝဲဒၣ် ဒိၣ်ဖုဧၢ တၢ်အံၤဒု ဘၣ်ညီဧါနၤ တၢ်လီၢ်တၢ်ကျဲသ့ၣ်တဖၣ်အံၤဒီး ပကွၢ်တၢ်ဂီၤသ့ၣ်တဖၣ်ဒီးလီၤပျံၤလဲၣ် လၢၢ်ပူၤလ့ပူၤတၢ်လီၢ်သ့ၣ်တဖၣ် အလါသ့ၣ်ညါဘၣ်ဒိၣ်ဖု ဘၣ်ဃးလၢမ့မ့ၢ်နၤဒု ဆိကမိၣ်ဒု နမ့ၢ်လဲၤဒုကန့ၢ်လီၤမး. အဃိန့ၣ်ဒီး ဖဲန့ၣ်ဒီးဖုနွဲၣ်ဂီၤန့ၣ်နီၤ ဒီးအဝဲလံၤခွါဖါချၢၣ်ချ့ခံဂၤန့ၣ် ပအီၣ်ထီၣ်လိာ်သးခံန့ၣ် စးထီၣ်လဲၤဒီးလီၤ တဲဝဲဒၣ် လဲၤမးလဲၤ လဲၤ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 တုၤလၢကျဲတၢ်လီၢ်ဘျီန့ၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ် စးထီၣ်သံကွၢ်တၢ်ဘၣ်ဃးလၢတၢ်လီၢ်န့ၣ်လီၤ. တုၤမ့ၢ်လၢလဲၤသံကွၢ်တၢ်ဒူသဝီဖဲန့ၣ်သ့ၣ်တဖၣ်န့ၣ်နီၤ သံကွၢ်တၢ်ဘၣ်ဃးလၢလၢၢ်ပူၤလ့ပူၤ ဘၣ်ဃးလၢတၢ်လီၢ်လၢပှၤပာ်ဃာ်ထူ ပှၤပာ်ဃာ်လွဲ ပှၤပာ်ဃာ်လၢၢ် ပှၤပာ်ဃာ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အလီၢ်န့ၣ်န့ၣ်နီၤ ပှၤဖုနွဲၣ်ဂီၤစးထီၣ်သံကွၢ်တၢ်ဖဲန့ၣ်တဘျီဃီန့ၣ်နီၤ ပှၤသဝီသးပှၢ်န့ၣ်နီၤ ဟဲလီၤဝဲဒၣ်ဆူ တဲဝဲဒၣ်ဖုနွဲၣ်ဂီၤအိၣ်န့ၣ် တုၤမ့ၢ်လၢသဝီသးပှၢ်န့ၣ်ဟဲလီၤဆူဖုနွဲၣ်ဂီၤဘျီန့ၣ် တဲဝဲဒၣ်ဒ်အံၤနီၤ ဘၣ်မနုၤလၢနဟဲသံကွၢ်ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ်လဲၣ်နီၤ. တၢ်လီၢ်တၢ်ကျဲဝဲန့ၣ်နီၤ ဘၣ်ဃးလၢဝဲန့ၣ်ဒု နတလိၣ်လဲၤဘၣ် မ့ၢ်ဘၣ်ဃးပှၤဒ်သိးသုသ့ၣ်တဖၣ်ဒု သုမ့ၢ်လဲၤဒုန့ၣ်နီၤ တမ့ၢ်တၢ်ညီလၢသုဂီၢ်ဘၣ်. လဲၤတဂ့ၤ သုလဲၤတန့ၢ်ဘၣ်နီၤ. သုမ့ၢ်လဲၤဒုန့ၣ်နီၤ သုတဟဲက့ၤဘၣ်လၢၤဘၣ်. ဒီးပှၤအါဒံအါဂၤလဲၤန့ၣ်နီၤ တဟဲက့ၤဘၣ်နီတဂၤလၢၤဘၣ်. အဃိန့ၣ်န့ၣ် နဲဒၣ်ဘၣ်ဃးနၤဒု တဘၣ်လဲၤဘၣ်. ဒိၣ်ဖုဧၢ တဘၣ်လဲၤတဂ့ၤ. သုလဲၤန့ၣ်နီၤ သုသံတ့ၢ်လီၤ. ပှၤလဲၤတအါန့ၢ်ပှၤဂၤ 30 ဘၣ် ပှၤသူၣ်က့သးပှၢ်လဲၤန့ၣ် ဒီးတဟဲက့ၤနီတဂၤလၢၤဘၣ်. လၢအဝဲတဂၤန့ၣ်နီၤ ဟဲက့ၤတုၤဒၣ်ဖဲသဝီပူၤဖဲဒီး ကလၤဟးဒီးသံဝဲဒၣ်လီၤနီၤ. ပှၤမ့ၢ်ဘၣ်ဃးလၢဖုနွဲၣ်ဂီၤန့ၣ်နီၤ ကွၢ်လီၤဃဲ တဲဝဲဒၣ်သဝီသးပှၢ်ဧၢနီၤ, ဝံသးစူၤနီၤ တဲယိပှၤတၢ်လီၢ်တၢ်ကျဲလၢ နတဲတၢ်လီၢ်လ့ပူၤတပူၤန့ၣ် ပကလဲၤဝဲဒၣ်တဘျီနီၤ. မ့ၢ်ဒ်လဲၣ်အဂၤ မ့ၢ်ဒ်လဲၣ်အဂၤန့ၣ်နီၤ ပကလဲၤတဘျီလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤသဝီသးပှၢ်ဒုးကွၢ်ဝဲဒၣ်ဖုနွဲၣ်ဂီၤန့ၣ် တဘျီတဘျီနီၤ. ကွၢ်ဝဲဒၣ်ဖုနွဲၣ်ဂီၤတဘျီတဘျီဘျီန့ၣ် တတဲအါတပိၢ်အါလၢၤဘၣ် တဲဝဲဒၣ်ဒ်နၤ, နာ်က့တနံၤညါဒုး နလဲၤတတုၤလၢၤဘၣ်နီၤ. ဘၣ်သ့ၣ်သ့ၣ်ခဲမုၢ်ဆ့ၣ်ဒုး နမ့ၢ်လဲၤဒုးကတုၤလီၤ. နာ်က့တနံၤညါဒုး နအိၣ်ဘှံးအိၣ်သါဘၣ်စၢၤဖဲအံၤနီၤ. ဖဲန့ၣ်ဘျီန့ၣ် ဘၣ်ဃးဝဲဒၣ်လၢဖုနွဲၣ်ဂီၤန့ၣ်နီၤ ကွၢ်လီၤဝဲဒၣ်လၢသဝီသးပှၢ်မဲာ်တဲဝဲဒၣ်ဒီး ပကမံအိၣ်ကိးပနၤလၢနဟံၣ်နကဲယၤနီၤ သဝီသးပှၢ်ဧၢနီၤ. ဒီးသဝီသးပှၢ်န့ၣ် ကွၢ်လီၤဝဲဒၣ်ဖုနွဲၣ်ဂီၤမဲာ်တဲဝဲဒၣ် အၢ ဒီး ဘၣ်နီတမံၤဝဲသ့ဧါနီၤ, တၢ်လီၢ်တၢ်ကျဲဖဲရၢတၢ်လိၣ်နကိၢ်လိၣ်နဂီၤဧါနီၤ ဟဲထီၣ်မံကယဲၢ်မ့ၢ်ပှၤဟံၣ်ပှၤဃီန့ၣ် နထီၣ်မံန့ၢ်လီၤမးလဲၣ်နီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါချၢၣ်ချဲတၢ်နာ်က့ဒုးအိၣ်ဃိဒိတသ့ဘၣ် တဘျီညါန့ၣ် အိၣ်ဃိဒိတသ့ဘၣ်ဘျီန့ၣ်နီၤ ဖါချၢၣ်ချဲန့ၣ် ဝၢ်လီၤဆူပှၤသဝီကပၤန့ၣ် လဲၤလီၤဆူပှၤသဝီကပၤဘျီန့ၣ်နီၤ ပှၤဟးကွၢ်ဝ့ၤဝီၤ ဟးကွၢ်မတၤလဲၣ်နၤ ဟးအီၣ်ပီ အီၣ်ပီဟးဖဲန့ၣ်တကၠိၢ်ဖိလီၤန့ၣ် လဲၤထံၣ်ဝဲဒၣ်လၢဖုသးပှၢ်ဒီးတဂၤနၤဧၢနၤ ပှၢ်ဖုသးပှၢ်တၢ်န့ၣ်ဒုးနီၤ ပှၢ်ခိၣ်သၣ်ဃံဆူၣ်န့ၣ်ဒုးထီဘၣ်ညါန့ၣ် တဖုဘၣ်အိၣ်ညါဝါဖျီကနၤန့ၣ် ဖါချၢၣ်ချဲန့ၣ် လဲၤဝဲဒၣ်ဆူဖုသးပှၢ်ထီၣ်ဘျီန့ၣ် ကွၢ်လီၤဖုသးပှၢ်န့ၣ် မ့ၢ်တဲဝဲဒၣ်ဒ်နီၤ ဖုဧၢနီၤ နခိၣ်သၣ်ဃံဆူၣ်အဒုးဝါညီဒီဖျၢၣ်နၤ တဖုဘၣ် မ့ၢ်နတ့နီတဘျီဘၣ်နၤ ဖုသးပှၢ်န့ၣ်ကွၢ်ထီၣ်ဝဲဒၣ်လၢ ဖါချၢၣ်ချဲန့ၣ်မဲာ်တဘျီနီၤ တပိၢ်အါတတဲအါတၢ်လၢၤဘၣ် တဘျီညါန့ၣ် ဒုးကွၢ်တအံၤဝဲဒၣ်ဖါချၢၣ်ချဲန့ၣ် မဲာ်သၣ်န့ၣ်မၤယုၢ်ကနၤ မဲာ်သၣ်ချံန့ၣ်ဘှဲၣ်ဝါဖဲန့ၣ် လၢဖါချၢၣ်ချဲအသးန့ၣ် ကွၢ်ဒီးဝ့ၢ်ဖုသးပှၢ်တၢ်ဒုးမတၤက့ၤလီၤနၤ တကၠိၢ်ဖိဘျီန့ၣ်နီၤ ပှၢ်ဖါချၢၣ်ချဲန့ၣ်ဒုး ဟဲက့ၤဝဲဒၣ်လၢအဟံၣ် တဲဝဲဒၣ်တတီၤဃီလၢတဝီသးပှၢ်ဟံၣ်န့ၣ် မ့ၢ်တဘျီညါဒုး ဖါချၢၣ်ချဲတၢ်န့ၣ်ဒုး ခိၣ်တဘှဲထီၣ်ခါတဘှဲထီၣ် တဲဝဲဒၣ်မဲာ်ချံဘှဲၣ်ထီၣ်တဘျီညါန့ၣ် စုဒ့ဆိၣ်ခီၣ်ဒ့ဆိၣ်ထီၣ်ဘျီန့ၣ်န့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ် တဲဝဲဒၣ်ဖုသးပှၢ်တဂၤဃီၣ်လၢ အဝဲဒၣ်မဲာ်သၣ်ချံဘှဲၣ်ဝါလၢခိၣ်ဆူၣ်ဝါ ခိၣ်ဆူၣ်ဖးထီ ခိၣ်ဆူၣ်ဝါဖုသးပှၢ်တဂၤန့ၣ်နီၤ လိၣ်ဝဲဒၣ်ဘၣ်ဃးလၢဖါချၢၣ်ချဲလံ တဘျီန့ၣ် တဲဝဲဒၣ်ဖါချၢၣ်ချဲန့ၣ်နီၤ ထးခိၣ်န့ၣ်ဒုးန့ၣ် ပှၤတဘှဲထီၣ်ဘၣ်ဃးလၢ အဟုးဖၢအမိၢ်ပှၢ်ဒီတဂၤန့ၣ်နီၤ ပှၤတဲဝဲဒၣ် ဟိးညါဒီဂၤန့ၣ် လီၤကညီလၢပှၤတရံးအီၤန့ၣ်နီၤ မ့ၢ်ဖဲန့ၣ်ဘျီန့ၣ် ဖုနွဲၣ်ဂီၤဒုးန့ၣ် ပှၤကွၢ်လီၤဒုးဘျးလံ မ့ၢ်နၤအံၤဒုးန့ၣ် ဖုနွဲၣ်ဂီၤတဲဝဲဒၣ် လံၤခွါဧၢ တဲနၤ အိၣ်ဃိဒိၣ် တဲနၤ ဘၣ်ဃးလၢတၢ်လီၢ်တၢ်ကျဲလၢနဟးတညီနုၢ်ဘၣ်န့ၣ်နီၤ ဟးကွၢ်နသးတဂ့ၤ ဖဲန့ၣ်ဆၢကတီၢ်လီၤန့ၣ် ဖုနွဲၣ်ဂီၤန့ၣ်နီၤ ကွၢ်လီၤသဝီသးပှၢ်မ့ၢ်တဲဝဲဒၣ် သဝီသးပှၢ်ဧၢနီၤ မၤစၢၤမ့ၢ်သ့မၤစၢၤဝဲဒၣ် ယလံၤဖိရၤဒီး ဟဲဝဲဒၣ်ဖဲသဝီတဖျၢၣ်ဒီး ပှၤဂဲၤအီၤလံ မ့ၢ်အမၤကမူၤမၤကမၣ်ဘၣ်ကီပှၤညီတမံၤမံၤဧါ သဝီသးပှၢ်န့ၣ်ဒီးတဲဝဲဒီး ဒီးနလံၤခွါရၤဒီး မ့ၢ်နၤတၢ်ခါဒုး ဖးနၤဒၣ်အံၤဒုး ဒီးသဝီဖဲဒုး အိၣ်ဖုသးပှၢ်ဖဲန့ၣ်တဂၤန့ၣ် အဝဲမ့ၢ်ဂဲၤပှၤညီန့ၣ် ဂဲၤပှၤညီလၢအါတက့ၢ်လၢ ပှၤဒါပှၤနၢ်ကိးဂၤဒဲးယ့ၣ်လီၤ. အဃိန့ၣ်ဒုးဒီး ဖုသးပှၢ်တဂၤန့ၣ် ပှၤတဘၣ်လဲၤတဲတၢ်ဒီးနီတဂၤဘၣ်. ပှၤအိၣ်ဖဲပှၤဒူပှၤသဝီဖဲနီၤ ပှၤလဲၤတဲထီၣ်ဒီးတဘူၣ်နီတဂၤလၢၤဘၣ်. စးထီၣ်မ့ၢ်လၢအဝဲသးပှၢ်ထီၣ်တစဲးလီၤန့ၣ် သူၣ်အၢသးခံးထီၣ်လီၤ. ပှၤမ့ၢ်လဲၤတဲထီၣ်တဂၤတဂၤန့ၣ် အါတက့ၢ်လၢကျဲၤပှၤညီလီၤ. ဖဲန့ၣ်ဆၢကတီၢ်ဘျီဒုးဒီး သဝီသးပှၢ်န့ၣ်ကွၢ်လီၤဝဲဒၣ် ပှၤမၤတဘၣ်လၢၤဘၣ် ဝဲဒုး နလံၤခွါတဂၤဒုး ဆိကမိၣ်ဒုးကသံလီၤဝဲန့ၣ်. အဂုၤအဂၤကျဲလၢအဂုၤအဂၤဒုး မၤတန့ၢ်မၤတသ့နီတမံၤလၢၤဘၣ်. ဘၣ်မနုၤဃိလဲၣ် ဖုသးပှၢ်တဂၤန့ၣ်နီၤ အဝဲမ့ၢ်ဂဲၤပှၤညီန့ၣ် ဘၣ်ဃးလၢပှၤကလူၤကၣ်အံၤန့ၣ် ဒ်သိးသရၣ်တအိၣ်လၢၤဘၣ်နီၤ. တကၠိဖိန့ၣ်ဒုး ဖုနွဲၣ်ဂီၤန့ၣ်ဒုးနီၤ ကွၢ်လီၤဝဲဒၣ်ဖါချၢၣ်ချဲတဂၤဒုးဒီး မဲာ်ဘှဲၣ်လံ ဘျီယၤဒုးကသံလီၤ. ကသါဝဲတန့ၢ်ကသါလီၤတဖျၢၣ်တဖျၢၣ်လီၤ. တကၠိဖဲန့ၣ် ဖိဖဲန့ၣ်ဘျီန့ၣ် ဖုနွဲၣ်ဂီၤန့ၣ်နီၤ ဆ့ၣ်နီၤဂီၤကံၣ်လီၤဃဲကနၤ ဘျ့လီၤဒီးအထၢၣ်န့ၣ်ဃဲနီၤ ထုးထီၣ်ဝဲဒၣ်ထူၣ်မီတဖျၢၣ်န့ၣ်အပူၤန့ၣ် ဘၣ်ဃးလၢ ဘၣ်ဃးထူၣ်မီတဖျၢၣ်န့ၣ်အပူၤန့ၣ် ဘၣ်ဃးလၢတၢ်ကမူၣ်လၢအသူသူသ့ၣ်တဖၣ်နီၤ ဖှူလီၤဝဲဒၣ်ဆူ တဲဝဲဒၣ်ဖါချၢၣ်ချဲအလိၤန့ၣ် ဖှူလီၤဝဲဒၣ်အလိၤဘျီန့ၣ်နီၤ တကၠိဖိန့ၣ်ဒုး ဖုနွဲၣ်ဂီၤန့ၣ်ဒုး စးထီၣ်ရိးထီၣ်တၢ်အူတၢ်ပီတၢ်ဘၣ်ဃးလၢ တၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤန့ၣ် ရိးထီၣ်ဝဲလံနီၤ. တုၤမ့ၢ်လၢဖုနွဲၣ်ဂီၤရိးထီၣ်တပျၢ်ဖိန့ၣ်နီၤ ပှၤ နကနၣ်ဃီၤလၢသဝီခံလီၤန့ၣ် ပှၤကိးသူထီၣ်လံနီၤ ဝၢ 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 မၤတပ့ၢ်လၢၤဘၣ်. ဒီးပှၤကလုၢ်လၢအကိးသီၣ် မၤတပ့ၢ်လၢၤဘၣ်တဂၤန့ၣ်န့ၣ်နီၤ သဝီသးပှၢ်ကနၣ်လီၤဒုး ဖုသးပှၢ်ဝဲန့ၣ်လီၤ. ပှၤတကၠိဖိလီၤနီၤ သဝီသးပှၢ်နာ်က့ဒုး ဆူၣ်ကံၢ်ထီၣ်နၢ်ကံၢ်ထီၣ်တဲဝဲဒၣ် ပှၤ နကွၢ်ဖးညါန့ၣ်နီၤ ပှၤပျံၤတၢ်ဖုးတၢ်လၢအံၤလီၤ ဘၣ်ဃးလၢသဝီသးပှၢ်န့ၣ်ဒုး တကၠိဖိဖဲန့ၣ်နီၤ ဖုနွဲၣ်ဂီၤန့ၣ် ကွၢ်လီၤသဝီသးပှၢ်မဲာ်တဲဝဲဒၣ် သဝီသးပှၢ်ဧၢ နလဲၤလီၤစါဝါဆူ တဲဝဲဒၣ် ဖုသးပှၢ်န့ၣ်အိၣ်တဘျီနီၤ. ဘၣ်မနုၤဃိလဲၣ်န့ၣ်နီၤ ဒ်နမ့ၢ်သဝီသးပှၢ်တၢ်သိးန့ၣ်န့ၣ် နသဝီပူၤပှၤလၢပှၤအၢပှၤသီပှၤတဂ့ၤပှၤတဝါဘၣ်မ့ၢ်အိၣ်န့ၣ်နီၤ နကဘၣ်လဲၤကွၢ်ကျဲၤဝံၤလီၤ. အဃိန့ၣ်န့ၣ် လဲၤလီၤကွၢ်ထံနီၤ နလဲၤလီၤတဲဝဲထံ တူၢ်ဝဲပ့ၤဒံးဧါ မ့ၢ်တပ့ၢ်လၢၤဘၣ်န့ၣ်နီၤ မၢဟဲထီၣ်ဆူယအိၣ်ဒီး ဟဲဃ့ဝံသးစူၤက့ၤယၤတထံၣ်နီၤ. ပှၤမ့ၢ်ဖဲန့ၣ်ဘျီ သဝီသးပှၢ်န့ၣ်ဒုးန့ၣ် ပှၤချ့ယၢၢ်နၤ ဝံထီၣ်ဒီးအဃဲတြၢ်တဘ့ၣ်ဒီးအဃဲတဘ့ၣ်န့ၣ် ဒီးအဃဲနၤဘၢၣ်ငါတဘ့ၣ်န့ၣ် ဝၢ်လီၤသွါတဲဝဲဒၣ် လဲၤလီၤတုၤဝဲဒၣ်လၢ ဖုသးပှၢ်န့ၣ်အိၣ်ဘျီန့ၣ်နီၤ တဲဝဲဒၣ် ပှၤ ဝ့ၢ်ဖုဧၢနီၤ နဘၣ်လဲၣ်နီၤ ကိးပသူတဘၢဘၢန့ၣ်, မၤတပ့ၢ်လၢၤဘၣ် လံၤခွါဧၢ, မၤတပ့ၢ်လၢၤဘၣ်. ပှၤကသါတန့ၢ်လၢၤဘၣ် တဘျီညါဒုး, နဟဲကွၢ်ထံ လိၤထီၣ်သူဒီဂၤလံ တဘျီညါဒုးန့ၣ်. ဖဲလီၤန့ၣ်နီၤ ဖုနွဲၣ်ဂီၤန့ၣ်ဒုးန့ၣ် ပှၤမၤဆူၣ်ထီၣ်ဘၣ်ဃးလၢအတၢ် ဘၣ်ဃးလၢအတၢ်အူတၢ်ကသံၣ်ကသီဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ်, ရိးဆူၣ်ထီၣ်ဒီးမၤဆူၣ်ထီၣ်ဘၣ်ဃးလၢ ဖူလီၤဝဲဒၣ်လၢ ဖါချၢၣ်ချဲအလိၤ ဘၣ်ဃးလၢတၢ်မုၢ်သူသူသ့ၣ်တဖၣ်န့ၣ်နီၤ. ပှၤလဲၤဘၣ်ဝဲဒၣ်လၢ ဖုသးပှၢ်တလိၤန့ၣ်နီၤ ဖုသးပှၢ်န့ၣ်ဒုး စုဒ့ဆါခီၣ်ဒ့ဆါခိၣ်သၣ်ဃံဆါမဲာ်သၣ်ဆါဟုးဖၢဆါကပၤဆါ စုဒ့ဆါဒီဂၤ ခီဖျိလၢတဲဝဲဒၣ် ဘၣ်ဃးလၢဖုနွဲၣ်ဂီၤဂဲၤအီၤန့ၣ်နီၤ. တကၠိဖိန့ၣ် တဝီသးပှၢ်တဲအီၤဒ်အံၤနီၤ, ဟဲထီၣ်ဃ့ဝံသးစူၤက့ၤဘၣ်ဃးလၢ တဲဝဲဒၣ် ဒိၣ်ဖုပှၢ်ဖိတဂၤနီၤ, အိၣ်ဒီးအလံၤခွါတဂၤအဃိန့ၣ်န့ၣ်နီၤ, ဟဲထီၣ်ဃ့ဝံသးစူၤက့ၤ, ဖုသးပှၢ်ဧၢ နမ့ၢ်တဟဲထီၣ်ဘၣ်ဒုး နၤဒုးနကသံလီၤ. ဒီးတဲဝဲဒၣ်ဖဲန့ၣ်နီၤ ဖုသးပှၢ်လၢဖုဝါခိၣ်ရၤနာ်က့ဒုး တူၢ်တပှဲၤလၢၤဘၣ်ဘျီဒီး ပအီထီၣ်ဝဲဒၣ်တဝီသးပှၢ်အခံန့ၣ် ကိးညါအၢ မၤတပ့ၢ်လၢၤဘၣ် ကိးပသူ ညီဝဲဒၣ်ဖဲန့ၣ်န့ၣ်, တုၤမ့ၢ်လၢဟဲထီၣ်တုၤဝဲဒၣ်လၢဖုနွဲၣ်ဂီၤဘျီနီၤ, ဟဲဆ့ၣ်နီၤဘါလီၤဝဲဒၣ်ဖုနွဲၣ်ဂီၤလီၤ တဲဝဲဒၣ်ဖုဖးဒိၣ်တၢ်န့ၣ်, ဟဲဆ့ၣ်နီၤဘါလီၤဖုနွဲၣ်ဂီၤလီၤန့ၣ် ဃ့ဝံသးစူၤဝဲဒၣ်ဖုနွဲၣ်ဂီၤန့ၣ် ဃဲဃဲနၤ. ဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤန့ၣ်ဒုး ကွၢ်လီၤဝဲဒၣ်ဖုသးပှၢ်တမဲာ်တဲဝဲဒၣ်အံၤ, တယံာ်ဘၣ်ဒုးဒီးနကသံလီၤဒီး တဘၣ်ဟးအူ နဘၣ်ဟးလိၣ် နဘၣ်ဟးဂဲၤဒီးပှၤဖိဒံဖိသၣ်ဒံးဧါ. ပှၤဖိသၣ်သ့ၣ်တဖၣ်အံၤနီၤ ဒိၣ်ထီၣ်သီလီၤ, ဒီးနဘၣ်ဂဲၤညီတဘၢဘၢန့ၣ် တမၤကမူၤမၤကမၣ်ဘၣ်နၤတၢ်နီတမံၤဒီး နသူၣ်အၢသးခံးညီတဘၢဘၢန့ၣ်ဧါနၤ. ပှၢ်တဘျီန့ၣ် ဖုသးပှၢ်န့ၣ်ဒုး အိၣ်တပ့ၢ်တူၢ်ဝဲတပ့ၢ်တူၢ်ဝဲတကဲလၢၤဘၣ် ဒီးမၤတပ့ၢ်မၤတပီလၢၤဘၣ်ဘျီဒီး တုၤမ့ၢ်လၢဟဲဃ့ဝံသးစူၤဝဲဒၣ်ဖုနွဲၣ်ဂီၤလီၤဒီး ဖုနွဲၣ်ဂီၤနာ်က့န့ၣ်နီၤ ပှၢ်မၤလီၤကဆှၣ်က့ၤဘၣ်ဃးလၢ အတၢ်လိၣ်သ့ၣ်တဖၣ်တၢ်အူသ့ၣ်တဖၣ်အံၤလီၤနီၤ. ပှၢ်ဖဲန့ၣ်ဘျီမုၢ်ဆ့ၣ်ထီၣ်သီတနံၤန့ၣ်ဒုး တဲဝဲဒၣ်ဘၣ်ဃးလၢတဝီသးပှၢ်တဂၤအံၤန့ၣ်နီၤ ကွၢ်လီၤဝဲဒၣ်ဖုနွဲၣ်ဂီၤန့ၣ် တဲဝဲဒၣ် ဒိၣ်ဖုဧၢနီၤ, နၤဒုးဘၣ်သ့ၣ်သ့ၣ်ဒုးန့ၣ် နမ့ၢ်လဲၤဘၣ်လၢ ဘၣ်ဃးလၢပူၤဖဲတၢ်လီၢ်တကပၤန့ၣ်ဒုး ဘၣ်သ့ၣ်သ့ၣ်ဒုးနလဲၤကန့ၢ်ဒၣ်အံၤဒုး ဘၣ်ဃးလၢနစိနကမီၤဒုးဖးဆူၣ်ညါ အဃိန့ၣ်ဒုး ဘၣ်သ့ၣ်ဒုး ယအဲၣ်ဒိးလဲၤပိာ်နခံက့ၤနီၤ, ယကလဲၤပျးနၤတၢ်လီၢ်တၢ်ကျဲနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ်ဒုး တဲဝဲဒၣ်တဝီသးပှၢ်န့ၣ် နလဲၤန့ၢ်လီၤ. နမ့ၢ်ပျးလၢတၢ်လီၢ်တၢ်ကျဲဘၣ်ဃးလၢတၢ်လီၢ်တၢ်ကျဲဖဲလၢပူၤဖဲန့ၣ်ဘျီန့ၣ် နလဲၤပျးယၤန့ၣ်နီၤ. နမ့ၢ်လဲၤဒုးနဲၣ်ပျးယၤန့ၣ်နီၤ အဃိန့ၣ်န့ၣ် လဲၤကပှၤနီၤ ခဲမုၢ်ဆ့ၣ်န့ၣ် ဒီးတဲဝဲဒၣ်မုၢ်ဆ့ၣ်ထီၣ်သီန့ၣ်လီၤ ကတဲာ်ကတီၤထီၣ်သး ဖါချၢၣ်ချဲမ့ၢ်ဂ့ၤဒီး ဖုနွဲၣ်ဂီၤန့ၣ်လဲၤလီၤ. လဲၤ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 တုၤဝဲဒၣ်လၢ လၢပူၤလ့ပူၤလၢပှၤပာ်ပနီၣ်တၢ်လီၢ်န့ၣ် တဲဝဲဒၣ် ဘၣ်ဃးလၢပှၤခူၣ်ဃာ်ထူ ပှၤခူၣ်ဃာ်လ့ ပှၤပာ်ပနီၣ်ဃာ်လၢပူၤလ့ပူၤလၢ အိၣ်ဝဲဒၣ်ဒီးထူအိၣ်ဒီး အိၣ်ဝဲဒၣ်ဒီးလၢဂီၤလၢလါလၢဘီလၢလုၢ်ဒိၣ်ပှ့ၤဒိၣ်ထူသ့ၣ်တဖၣ်တၢ်လီၢ်ဖဲန့ၣ်န့ၣ်နီၤ. နကွၢ်ဟီလၢတၢ်ကပၤန့ၣ် ပှၤလၢကပၤန့ၣ် ဒ်သိးလီၤဂာ်လၢ ပှၤအူပှၤလိၣ်ပှၤပာ်လီၤဃာ် ဘၣ်ဃးလၢတၢ်အၢတၢ်သီတၢ်ဘၣ်ဃးလၢတၢ်တဂ့ၤတၢ်တဝါဘၣ်လီၢ်ဖဲလၢဖးဒိၣ်တဖျၢၣ်န့ၣ်အပူၤန့ၣ်နီၤ. ဖဲန့ၣ်န့ၣ်ဒီးပှၤနၤ ဖုနွဲၣ်ဂီၤလဲၤဆ့ၣ်နီၤဖဲန့ၣ်ဃဲတကၠိဖိန့ၣ်နီၤ. ဖုနွဲၣ်ဂီၤန့ၣ်ကွၢ်တၢ်ဃဲဃဲလၢ လၢတကိးဆၢခိၣ်န့ၣ်နီၤ. ပှၤထံၣ်ပသ့ဝဲဒၣ်လၢဂုၢ်ဖးဒိၣ်တဘိန့ၣ် ဂုၢ်သီတဘိန့ၣ်ဒုးတပြဲဘၣ် တဲဝဲဒၣ် ကရၣ်ဒၣ်န့ၣ်အခိၣ်န့ၣ် ကရၣ်ထီၣ်သးန့ၣ် ဂုၢ်တဘိန့ၣ်ဒုးန့ၣ်ကွၢ်လီၤတၢ်ဆူ တဲဝဲဒၣ်ဖုနွဲၣ်ဂီၤအိၣ်န့ၣ်ဃဲနီၤ ဂုၢ်ဖးဒိၣ်တဘိန့ၣ်ဒုး တမ့ၢ်ဂုၢ်ကလီကလါဘၣ် ဂုၢ်သီတဘိလၢအသးနံၣ်ဒိၣ်ကတၢၢ်ဒီးသးနံၣ်ပှၢ်ကတၢၢ်တဘိ ဂုၢ်တဘိဒုး တမ့ၢ်ဂုၢ်သီကလီကလါအိၣ်တနံၣ်ခံနံၣ်တမ့ၢ်လၢၤဘၣ် ဂုၢ်သီတဘိဒုးကအိၣ်ဝဲဒၣ်လၢအနံၣ် 60 70 ယ့ၢ်လီၤ တဲဝဲ. ဒီးဖဲန့ၣ်န့ၣ် ဖုနွဲၣ်ဂီၤန့ၣ်နီၤ စးထီၣ်ဆ့ၣ်နီၤဂီၤကံၣ်လီၤဃဲကနၤန့ၣ် တုၤမ့ၢ်လၢဆ့ၣ်နီၤဂီၤကံၣ်လီၤဃဲ စးထီၣ်အူထီၣ်တၢ်လိၣ်ထီၣ်တၢ်ရိးထီၣ်တၢ်ပဒိးထီၣ်တၢ် သီၣ်ပဲာ်တဲာ် ပဲာ်တဲာ်ပဲာ်တဲာ် ထးခိၣ်ဟိထီၣ်တပျၢ်ဖိဖဲန့ၣ်ဘျီန့ၣ်နီၤ ပှၤဖုနွဲၣ်ဂီၤန့ၣ် မၢဝဲဒၣ်ဖါချၢၣ်ချဲန့ၣ် လဲၤဒၢၣ်န့ၢ်အီၤထံ လဲၤဒၢၣ်န့ၢ်အီၤနိ တဲဝဲဒၣ်. ဖဲန့ၣ်ဆၢကတီၢ်နီၤ ပှၤ တုၤမ့ၢ်လၢဖါချၢၣ်ချဲန့ၣ် တုၤမ့ၢ်လၢဖုနွဲၣ်ဂီၤလဲၤမၢယၤန့ၣ်ဝံၤဘျီဒီး မၢယၤန့ၣ်ဝံၤဘျီဒီး အဝဲန့ၣ်လဲၤဒၢၣ်ထံနီၤ. ဖုနွဲၣ်ဂီၤန့ၣ် ဟဲက့ၤတဲဝဲဒၣ်ဖီၣ်ထီၣ်ထံတကိးန့ၣ် ဖှံလီၤဝဲဒၣ်လၢအမဲာ်ညါန့ၣ်သၢထံၣ်, ဖှံလီၤလၢအလီၢ်ခံန့ၣ်သၢထံၣ်, ဖှံလီၤဝဲဒၣ်လၢ တဲဝဲဒၣ်ဘၣ်ဃးလၢတၢ်ကပီၤကပၤန့ၣ် ဝးဝးတကၠိဖိနီၤ ဂုၢ်ဘၣ်ဃးလၢဂုၢ်သီဖးဒိၣ်တဘိန့ၣ်နီၤ ဟဲလီၤလီၤတဘျီညါန့ၣ်န့ၣ် ဟဲဘျိၣ်လီၤကယီကယီ ဟဲဘျိၣ်လီၤဝဲဒၣ်ဆူဖုနွဲၣ်ဂီၤအမဲာ်ညါန့ၣ်နီၤ. ပှၤဘၣ်ဃးမ့ၢ်ဘၣ်ဃးလၢဖါချၢၣ်ချဲဒီး တဝဲသဝီသးပှၢ်န့ၣ်ဒုးကၢထီၣ်ခံန့ၣ် ဂုၤလီၢ်ခံန့ၣ် ကွၢ်ကၠူၣ်ညါန့ၣ် တဲဝဲဒၣ် ပှၤယံာ်လံန့ၣ်တယံာ်တဘၣ် ယံာ်လံန့ၣ်တယံာ်တဘၣ် တဲဝဲဒၣ်ဘၣ်ဃးလၢ တဝီသးပှၢ်ဒီးဖါချၢၣ်ချဲခံဂၤန့ၣ်. ဒီးဖဲန့ၣ်ဘျီန့ၣ်နီၤ တုၤမ့ၢ်လၢတဲဝဲဒၣ်ပှၤခံဂၤန့ၣ် ကွၢ်ကၠူၣ်ဝဲဒၣ်ဖုနွဲၣ်ဂီၤလၢအယံာ်ဘျီန့ၣ်နီၤ ဖုနွဲၣ်ဂီၤန့ၣ်နီၤ တကၠိဖိန့ၣ်ဒုး ဂုၢ်သီဖးဒိၣ်တဘိန့ၣ် ဟဲဃီၤဝဲဒၣ်ဆူဖုနွဲၣ်ဂီၤအိၣ်ဘျီန့ၣ်နီၤ, ဝံၣ်လီၤဝဲဒၣ်ကဝီၤဝဲဒၣ်တကျီတကျီ ကဝံၣ်လီၤဝဲဒၣ်လၢ တဲဝဲဒၣ်ဖုနွဲၣ်ဂီၤမဲာ်ညါန့ၣ်, ပှၤတကၠိဖိန့ၣ် ဖုနွဲၣ်ဂီၤန့ၣ်နီၤ ဖူလဲၤလီၤဝဲဒၣ်ဂုၢ်သီဖးဒိၣ်တဘိန့ၣ်အခိၣ်လီၤနၤ. တုၤမ့ၢ်လၢဖုနွဲၣ်ဂီၤန့ၣ် ဖူလဲၤလီၤဝဲဒၣ်ဂုၢ်သီတဘိန့ၣ်အခိၣ်ဘျီန့ၣ်နီၤ, ဖုနွဲၣ်ဂီၤန့ၣ် ပြိလီၤဝဲဒၣ်ဘၣ်ဃးလၢ တဲဝဲဒၣ်ထံလၢအကိာ်ပူၤတဖၣ်န့ၣ် အူလီၤဝဲဒၣ်လၢဂုၢ်သီတဘိန့ၣ်အခိၣ်သၣ်ဃံလိၤဘျီန့ၣ်နီၤ, ဖူလဲၤလီၤဝဲနီၤ, ဘၣ်ဃးလၢဖုနွဲၣ်ဂီၤန့ၣ် တဲဝဲဒၣ်ဒ်အံၤနီၤ, ဖုဧၢနီၤ ဖုဂုၢ်ဧၢနီၤ, နဲဒၣ်ဒုး နၤဒီးယၤဒုး ပသးပှၢ်ခံဂၤလၢာ်လီၤ. ဘၣ်သ့ၣ်သ့ၣ်ဒုး ပှၤကမၢနၤ ပှၤကမၢနၤလၢနကအိၣ်ခိးတၢ်ဖဲဒုးဖးယံာ်လံနီၤ. အဃိန့ၣ်ဒုးဒီး လၢနကအီၣ်ဘၣ်အီဘၣ်နဆူးနဆၣ်ဒ်သိးမုာ်မုာ်ခုၣ်ခုၣ်အဂီၢ်နာ်က့နီၤ, နတအီၣ်ဘၣ်အီဘၣ်လၢၤဘၣ်, နတဟးဘၣ်လၢတၢ်လီၢ်အဂုၤအဂၤအံၤဘၣ်. အဃိန့ၣ်ဒုးဒီး စးထီၣ်မုၢ်တနံၤညါဆူမဲာ်ညါန့ၣ်နီၤ နလဲၤဆူမဲာ်ညါသ့လံ. ကွၢ်လၢနအဲၣ်ဒိးလဲၤ ကွၢ်လၢနအဲၣ်ဒိးက့ၤန့ၣ် နလဲၤန့ၣ်လီၤနၤ. ဖဲန့ၣ်ဘျီနီၤ ဖုနွဲၣ်ဂီၤန့ၣ်နီၤ အူလီၤဝဲဒၣ်ဘၣ်ဃးထံသ့ၣ်တဖၣ်န့ၣ်ဆူ တဲဝဲဒၣ်ဂုၢ်တဘိန့ၣ်အလိၤဘျီဒီးဂုၢ်တဘိန့ၣ်နီၤ, တကၠိဖိန့ၣ် ဘျိးလီၤဝဲဒၣ်ဆူတၢ်ကပၤန့ၣ် ဘျိးလီၤဆူကၢၢ်ပူၤတကပၤန့ၣ် နကနၣ်ဝဲလၢသ့ၣ်လၣ်ဝၣ်လၣ်န့ၣ် သီၣ်ညါဖျိဖျါဖျိဖျါ ဃီဃာဃီဃာဃီဃာဖျိဖျါ လီၤဆူကၢၢ်ပူၤတကပၤန့ၣ် ဘၣ်ဃးလၢဂုၢ်သီဖးဒိၣ်တဘိန့ၣ်နီၤ ဘျိးလီၤလီၤ. တဘျီန့ၣ်ဒုးန့ၣ် ဘၣ်ဃးလၢဖါချၢၣ်ချ့ဒီးတဝီသးပှၢ်န့ၣ် ဟဲစံၣ်ဃီၤဝဲဒၣ်ဆူ တဲဝဲဒၣ်ဖုနွဲၣ်ဂီၤန့ၣ်, ပှၤဖုနွဲၣ်ဂီၤတဲဝဲဒၣ် လံၤဖိသ့ၣ်ဧၢ, ဒိၣ်ဖုဧၢနီၤ, ဘၣ်ဃးလၢလၢၢ်ပူၤဒုး တဘၣ်ဝၢ်လီၤဒံးတဂ့ၤ, ဆၢကတီၢ်ခဲအံၤဒုး နလဲၤလီၤတညီဒံးဘၣ်, တဘၣ်သူၣ်ခုသးခုဒံးတဂ့ၤနီၤ. ဖုနွဲၣ်ဂီၤန့ၣ်နီၤ ဝၢ်လီၤဝဲဒၣ်တဂၤလီၤ. တဘျီန့ၣ် ဖုနွဲၣ်ဂီၤန့ၣ် မၢဝဲဒၣ်ဘၣ်ဃးလၢ အဝဲဖါချၢၣ်ချ့န့ၣ် ဂဲၤနီၣ်ဆိနၤ, ဂဲၤနီၣ်ဆိနီၤ. ဖဲန့ၣ်ဒုး ဖါချၢၣ်ချ့န့ၣ် ဂဲၤန့ၣ်နၤ လဲၤကျီန့ၢ်ဝၣ်ကလုၢ်န့ၣ် တဲဝဲဒၣ် ပှၤဂဲၤလီၤဝၣ်ကလုၢ်ဃးသံ အဆိန့ၣ် ဂဲၤလီၤဝဲဒၣ်ဝၣ်က့တက့တက့တက့ ပှၢ်ဆိဖးထီတဆိလီၤန့ၣ်နီၤ. ဒွဲၣ်ထီၣ်န့ၢ်ဝဲလီၤ ဟ့ၣ်လီၤဝဲဒၣ်ဆူ ဖုနွဲၣ်ဂီၤန့ၣ်. ဖဲလီၤဒီး ဖုနွဲၣ်ဂီၤန့ၣ် ဝၢ်လီၤသွါနီၤ. ဖုနွဲၣ်ဂီၤန့ၣ် ဝၢ်လီၤသွါ ဖဲလၢၢ်ပူၤဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢဖုနွဲၣ်ဂီၤဒုးကွၢ်စူၣ်ဒၣ်ဃဲဃဲနၤ. ပှၤတကၠိဖိန့ၣ်နီၤ လၢတၢ်ကပၤန့ၣ် တၢ်သီၣ်ညါဖုဖျါ ဖုဖျါ ဖုဖျါ ဖုဖျါနၤ. နကနၣ်န့ၣ်နီၤ လၢလၢၢ်ပူၤလၢတၢ်ချၢဃံတကပၤနာ်က့ သ့ၣ်လၣ်ဝၣ်လၣ်န့ၣ် သီၣ်ညါဃီဃီဃါဃါဃီဃီဃါဃါ ဘၣ်ဃးလၢတဝီသးပှၢ်ဒီးဖါချၢၣ်ချ့တဘျီညါန့ၣ်ဒုးန့ၣ် ပျံၤရၣ်တဲဝဲဒၣ်သ့ၣ်ဖိဝၣ်ဖိန့ၣ် သိးစုဒုၣ်ဖိခီၣ်ဒုၣ်ဖိန့ၣ်နီၤ လီၤဂာ်ညီလၢတၢ်တရူးဝဲန့ၣ်န့ၣ် သ့ၣ်လၣ်ဝၣ်လၣ်သ့ၣ်တဖၣ်န့ၣ် လီၤဆှုသံသိညီဝဲဒၣ်ဖဲန့ၣ်န့ၣ်. ဖဲလီၤန့ၣ် ဖုနွဲၣ်ဂီၤန့ၣ်နီၤ ပှၤအဆိတဆိန့ၣ်ဒုး ဘိးကပ့ၢ် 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 ဘိးကပ့ၢ်နၤ. တကၠိဖိလီၤန့ၣ် ဖုနွဲၣ်ဂီၤန့ၣ်နီၤ လဲၤလီၤတုၤဝဲဒၣ်လၢ ပှၤပာ်ထူပှၤပာ်လၢၢ်ပှၤပာ်လ့တၢ်လီၢ်ဖဲန့ၣ်လီၤ. တုၤမ့ၢ်လၢဖုနွဲၣ်ဂီၤလဲၤဆ့ၣ်နီၤဖဲဒၣ်လၢလၢၢ်သ့ၣ်တဖၣ်န့ၣ်နီၤ ကပီၤညါမျီမျါ မျီမျါတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤဒုးကွၢ်ဃဲနၤ ထူသ့ၣ်တဖၣ်ဒုးဒီဒူၣ်နၤ ဒီးလၢၢ်သ့ၣ်တဖၣ်နာ်က့ဒီဒူၣ်အဃိန့ၣ်ဒုးဒီး ကဟံးအဂီၢ်န့ၣ်န့ၣ် လၢဖုနွဲၣ်ဂီၤအဂီၢ်န့ၣ်နီၤ ကီယံနၤ လၢၢ်သ့ၣ်တဖၣ်အံၤ ထူသ့ၣ်တဖၣ်အံၤနီၤ ဘၣ်တၢ်လုၢ်ထီၣ်လၢပှၤသးသမူသ့ၣ်တဖၣ်လီၤ. ပှၤမ့ၢ်ဖဲန့ၣ်ဘျီဒုးဒီး ဘၣ်ဃးလၢဖုနွဲၣ်ဂီၤဒုးကွၢ်နၤ ထူသ့ၣ်တဖၣ်ဒုးကဘၣ်ဟံးဖဲကြၢးလီၤ. ဒီးလၢၢ်ဂီၤလၢၢ်လၢ လၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒုးကဘၣ်ဟံးတဖျၢၣ်ဒီးတဖျၢၣ်လီၤ. ဟံးအါန့ၣ်ဟံးတသ့ဘၣ်. တၢ်လီၢ်သ့ၣ်တဖၣ်အံၤဒုး ပဟံးအါဒုးတန့ၢ်လၢၤဘၣ်နၤ တကၠိဖိန့ၣ်နီၤ ဖုနွဲၣ်ဂီၤန့ၣ် ဖီၣ်ထီၣ်ထူတဲဝဲဒၣ် ဖီၣ်န့ၢ်ညါထူန့ၣ် တဘိးဖးဒိၣ်န့ၣ် ဟံးထီၣ်ဝဲဃဲ ဖီၣ်ဒီးလၢၢ်တဖျၢၣ်န့ၣ် လၢဖီၣ်ဒီးလၢၢ်တဖျၢၣ်ဘျီန့ၣ်နီၤ ပှၤတဲဝဲဒၣ်လၢၢ်သ့ၣ်တဖၣ်န့ၣ်ဒုး လၢၢ်ပူၤလ့ပူၤသ့ၣ်တဖၣ်န့ၣ် အဟိးထီၣ်လံနၤ. လၢၢ်သ့ၣ်တဖၣ်န့ၣ် လီၤတုၤလီၤတဲာ်နၤ. နကွၢ်လၢတၢ်ကပၤန့ၣ် သ့ၣ်ဖိဝၣ်ဖိသ့ၣ်တဖၣ်န့ၣ်ဒုးန့ၣ် ပှၤနတထံၣ်ကစူၤကစၢ်ဘၣ်နာ်က့နီၤ လီၤဂာ်ညီလၢပှၤပၢဖျ့တၢ်န့ၣ် ပှၤပှ့ၤတၢ်န့ၣ်. ဖဲန့ၣ်ဘျီန့ၣ် ဖုနွဲၣ်ဂီၤန့ၣ် ဟဲက့ၤထီၣ်ကဒါဃဲ ဃဲဟဲက့ၤထီၣ်တုၤလၢလၢၢ်ကိးထီၣ်ဖဲဒၣ်လၢ လၢၢ်ပူၤခိၣ်ထီၣ်ဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢဖုနွဲၣ်ဂီၤကွၢ်လၢဖါချၢၣ်ချ့တဝီသးပှၢ်ခံဂၤဒုး တၢ်မဲာ်ဘှဲၣ်လံဒီး မ့ၢ်ဘၣ်ဂ့ၤမးလဲၣ် တဘျီန့ၣ်ဒုးန့ၣ် ဖုနွဲၣ်ဂီၤဒုးကွၢ်လီၤနၤ သုမဲာ်မ့ၢ်ဘှဲၣ်ဘှဲၣ်ဒၣ်ဝဲနၤ တဘျီညါဒုးန့ၣ် ပကဘၣ်ဖျိးလီၤ. ဖဲန့ၣ်ဒုးဒီးဖုနွဲၣ်ဂီၤန့ၣ် တဝံထီၣ်ဝဲဒၣ်ဖါချၢၣ်ချ့န့ၣ် တဲဝဲဒၣ် တဝံလီၤလၢအခီၣ်တကပၤန့ၣ် ဘၣ်ဃးလၢ တဲဝဲဒၣ် မ့ၢ်ဘၣ်ဃးလၢဖုတဝီသးပှၢ်န့ၣ် ဖုနွဲၣ်ဂီၤန့ၣ် တဝံလီၤလၢအစုဒ့တခီန့ၣ် တဝံလီၤဆူလၢကၢၢ်ပူၤတကပၤန့ၣ် တဝံလီၤတုၤလၢထံကျိဖိနံၤထံးဘျီန့ၣ်နီၤ ဖုနွဲၣ်ဂီၤန့ၣ်ဒုး စးထီၣ်ဆ့ၣ်နီၤဝီၤကံၣ်လီၤကဒါဃဲကနၤ, စးထီၣ်ဆ့ၣ်နီၤဝီၤကံၣ်လီၤက့ၤဃဲကနၤဘျီန့ၣ်နီၤ ပှၤနကနၣ်ဖးညါန့ၣ် လၢၢ်လီၤရံးလ့လီၤရံးတဲဝဲဒၣ်, လီၤရံးညါတဖျၢၣ်ဒိၣ် တဖျၢၣ်ဒိၣ်လၢၢ်သ့ၣ်တဖၣ်န့ၣ်နီၤ. တကၠိဖိဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤဒုးကွၢ်လီၤဝဲဒၣ်ဖါချၢၣ်ချ့တဲဝဲဒၣ်, လံၤခွါဧၢနီၤ, ကိးညါထီၣ်က့ၤလံဧါနၤ. ဖ ဖးချၢချဲနၤလီၤဂာ်ဒ်သိးလၢ ကိညၣ်လီၤက့ၤတစဲး စုခုၣ်လီၤ စုကဘးလီၤ အိၣ်ဆူၣ်ထီၣ်က့ၤတစဲးကယီကယီ မၤလီၤက့ၤအစုအခီၣ်နၢ်ဒုး ဟိးထီၣ်ဝးထီၣ်ဝဲန့ၣ်လံနီၤ. တကၠိဖိဒီးတဲဝဲဒၣ်လၢ ဖုသးပှၢ်လၢ တဝီသးပှၢ်နာ်က့ဒုးနၤ ပှၢ်တူၢ်ဘၣ်က့ၤမုာ်ထီၣ်တစဲးနီၤ. ဖဲဘျီန့ၣ်နီၤ ဖုနၢ်ဂီၤန့ၣ် လဲၤဒၢၣ်န့ၢ်ထံနၤ ဟဲက့ၤလူလီၤဝဲဒၣ်ဆူပှၤခံဂၤန့ၣ်အလိၤန့ၣ် တဂၤတစဲး တဂၤတစဲး ဖဲန့ၣ်တကၠိဖိလီၤဒီး ဖုနၢ်ဂီၤန့ၣ် တဲဝဲဒၣ် တဘျီညါဒုးန့ၣ်နီၤ အံၤ ဘၣ်ဃးလၢထူဒုး ပကဟံးတဂၤတစဲး ပဟဲသၢဂၤန့ၣ် ပကဟံးတဂၤတစဲးနီၤ. တဘၣ်တဲယီၤပှၤကူ တဘၣ်တဲယီၤပှၤကညီနီတဂၤတဂ့ၤ. ဘၣ်ဃးလၢလၢၢ်တဖျၢၣ်ဃီန့ၣ်နီၤ ဘၣ်ဃးလၢဖုကဟံးလီၤ. ပှၢ် ဘၣ်ဃးလၢတဝီသးပှၢ်တဲဝဲဒၣ် ဘၣ်နီတမံၤဘၣ်. ဟံးဟီၣ်ဟံးဟီၣ်တဘၣ်နီတမံၤဘၣ်. ဒ်သိးနနဲနဟဲဟံးန့ၢ်အသိးန့ၣ်ဒီး နဟံးဟီၣ်တဘၣ်နီတမံၤဘၣ်. မ့ၢ်ဘၣ်ဃးလၢပဝဲဒုး နဟ့ၣ်ပှၤထူတဂၤတစဲးတဂၤတစဲးန့ၣ် လၢပှဲၤလံနီၤ လၢပှဲၤန့ၣ်. ဖဲန့ၣ်ဘျီန့ၣ်နီၤ ဖုနွဲၣ်ဂီၤဒီးပှၤသၢဂၤန့ၣ် စးထီၣ်က့ၤကဒါလီၤ. က့ၤကဒါတုၤလၢသူဘီဘျီန့ၣ်နီၤ ပှၢ်က့ၤတုၤဖဲန့ၣ်န့ၣ် ပှၢ်ဟဲတဖှဲးယဲတဲဝဲဒၣ်. ဖုသးပှၢ်ဟဲတဖှဲးယဲနၤ. ဖုသးပှၢ်ဟဲတဖှဲးနာ်က့န့ၣ် လၢကလဲၤဟံးဝဲဒၣ်ဘၣ်ဃးလၢထူစ့ ဟဲသံကွၢ်ဘၣ်ဃးလၢလၢၢ်ပူၤလ့ပူၤ ဘၣ်ဃးလၢလၢၢ်ဒီးထူစ့တၢ်လီၢ်သ့ၣ်တဖၣ်န့ၣ်က့လီၤနၤ. ပှၢ်တုၤမ့ၢ်လၢဟဲတုၤဝဲဒၣ်ဖဲသဝီတဖျၢၣ်န့ၣ်ဘျီန့ၣ်နီၤ ဟဲသံကွၢ်တၢ်တဝီသးပှၢ်န့ၣ် တဲဝဲဒၣ်နီၤ ပကလဲၤအဃိန့ၣ်န့ၣ်နီၤ တဲယီၤပှၤတၢ်လီၢ်တၢ်ကျဲဒီးလဲၤဒုးနဲၣ်ပှၤနီၤ. ပှၢ်မ့ၢ်ဖဲန့ၣ်ဘျီတဝီသးပှၢ်တဲဝဲဒၣ် မ့ၢ်ကၢ်န့ၣ်န့ၣ်နီၤ ယကတဲနၤ, နလဲၤထီၣ်ဝဲဒၣ်ဖဲထံကျိဖိတဘိယၤကွၢ်ခံကတၢၢ် နကွၢ်ထီၣ်ဆူ ကစၢၢ်ဖးဒိၣ်တၢ်ကပၤန့ၣ်နီၤ နကထံၣ်ဒၣ်လၢၢ်ပူၤလ့ပူၤဖဲန့ၣ်လီၤ. အဃိန့ၣ်ဒီး နမ့ၢ်လဲၤထီၣ်ဖဲန့ၣ်န့ၣ်နီၤ သုမ့ၢ်လဲၤန့ၣ်သုလဲၤဟီ, သုမ့ၢ်လဲၤဟံးမ့ၢ်န့ၢ်ဒီးသုလဲၤဟံး, ပှၤလဲၤအဂၤလၢအကထိလၢအကယၤလံ, ပှၤဂၤ 30 လဲၤန့ၣ်နီၤ တဟဲက့ၤဘၣ်နီတဂၤဘၣ်. အဃိန့ၣ်ဒုးဒီးသုမ့ၢ်အဲၣ်ဒိးလဲၤန့ၣ် သုလဲၤသ့လီၤနၤ. တပျၢ်ဖိဖဲဘျီန့ၣ်နီၤ ဖုနွဲၣ်ဂီၤဒုးနံၤထီၣ်ဟဲလၢတၢ်ကပၤန့ၣ် နံၤထီၣ်ခဲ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 နၤ, ကွၢ်ဃီၤဃဲတဲဝဲဒၣ်, သုတဒူၣ်န့ၣ်ဒုး သုလဲၤဒုး သုတဟဲက့ၤဘၣ်လၢၤဘၣ်. ဖုနွဲၣ်ဂီၤတဲဝဲဒ်အံၤမး. တကၠိဖိန့ၣ်နီၤ ပှၤလၢအဝဲဒၣ်န့ၣ် ကွၢ်ထံဂီၤဖုနွဲၣ်ဂီၤန့ၣ် မဲာ်တဘျး တဘျး တဘျး တကၠိဖိန့ၣ်နီၤ ပှၤပှံၤထီၣ်ဖုနွဲၣ်ဂီၤနၤဧၢ. ဒီးကၠိဖိပှံၤထီၣ်ဖုနွဲၣ်ဂီၤဘျီန့ၣ် ဟဲဃီၤဆူဖုနွဲၣ်ဂီၤအိၣ်န့ၣ် တဲဝဲဒၣ် ထုးထီၣ်ညါဃဲတဘ့ၣ်န့ၣ် ပှၤကကျီဖုနွဲၣ်ဂီၤဆၢကတီၢ်န့ၣ်နီၤ ဖုနွဲၣ်ဂီၤတဲဝဲဒၣ်ဒီး ပတမၤမူးမၤကမၣ်နၤနီတမံၤဒီး နကမၤဒ်လဲၣ်နၤ တကၠိဖိန့ၣ်နီၤ ပှၤဖုသးပှၢ်လၢဟဲတဖှဲးန့ၣ် နာ်က့ဒီးအဖှဲးန့ၣ်ဒီဒူၣ်တဲဝဲ တစှၤဂၤဘၣ်နၤ. ပှၤကညီန့ၣ်ကိးညါလၢ ပှၤဂၤ 40 50 ညါနၤ တဂၤဒီးတဂၤန့ၣ် မၢယုၢ်ဒီးတီၢ်ပျိဂၤကျီဂၤကျီဒီးဃဲဂၤဘ့ၣ်ဂၤဘ့ၣ်နၤ. ဖဲန့ၣ်ဒီးဘျီန့ၣ်နီၤ ပှၤတုၤမ့ၢ်လၢဖုနွဲၣ်ဂီၤန့ၣ်နီၤ ပှၤဟဲမၤဘျီန့ၣ် အဝဲနာ်က့ဒီးကွၢ်လီၤဝဲဒၣ်လံၤခွါဖးချၢၣ်ချဲမဲာ်ဒီးဒၣ်လံၤခွါဧၢနီၤ စးထီၣ်ဃီ နတၢ်အူတၢ်ပီနတၢ်သ့တၢ်ဘၣ်န့ၣ် စးထီၣ်. ဖဲနာ်က့ဖုနာ်က့ဒုး တကၠိဖိဒုး ဖုကဘၣ်ယၤထီၣ်ယံၤလီၤ တကၠိဖိန့ၣ်နီၤ ဖုနွဲၣ်ဂီၤန့ၣ် တုၤမ့ၢ်လၢပှၤဟဲနဲၣ်တံၢ်အီၤဒီးဃဲတဘ့ၣ်ယၤန့ၣ်ဘျီန့ၣ် ဖုနွဲၣ်ဂီၤန့ၣ် ထုးဘၣ်ဃဲတဘ့ၣ်န့ၣ် သွး ကျီဝဲ သွီဝဲညီယံၤလီၤန့ၣ် ကျီဝဲညီလီၤနၤ. လၢကျီပှၤညီလီၤဒီး လၢအဝဲတဂၤဒီး ဖုနွဲၣ်ဂီၤကျီဒီးသံဖဲန့ၣ်, ကျီဒီးပှၢ်ဖဲန့ၣ်ဘျီ တၢ်ပြူထီၣ်လံနၤ. တဘျီန့ၣ် ဖုနွဲၣ်ဂီၤန့ၣ်နီၤ, ထုးဒီးအထၢၣ်ဝါ တဲဝဲဒၣ်လၢအထၢၣ်တဖျၢၣ်န့ၣ်ပူၤန့ၣ် ထုးဒီးဘၣ်ဃးလၢ တဲဝဲဒၣ် အတကံၤသ့ၣ်တဖၣ်န့ၣ်, ဒီးထုးဒီးဝဲဒၣ်ဒီးအကၠီလီသ့ၣ်တဖၣ်န့ၣ်လီၤနၤ. ပှၢ်မ့ၢ်ဖဲန့ၣ်ဘျီန့ၣ် တုၤမ့ၢ်လၢတဲဝဲဒၣ်ဖုနွဲၣ်ဂီၤထုးဒီးတကံၤသ့ၣ်တဖၣ်ဘျီန့ၣ် ပှၢ်တကံၤသ့ၣ်တဖၣ်န့ၣ် ဖးအုးလီၤန့ၣ် နကွၢ်ဖးညါန့ၣ် တဘ့ၣ်ဒိၣ်တဘ့ၣ်ဒိၣ် ဒီးတဲဝဲဒၣ်လၢ ဘၣ်ဃးလၢကၠီလီသ့ၣ်တဖၣ်နာ်က့နီၤ တပြဲဘၣ်တဘ့ၣ်ဒိၣ်တဘ့ၣ်ဒိၣ်န့ၣ် ဝးလီၤဆူသဝီပူၤန့ၣ် တဲဝဲဒၣ် ဒူၣ်ဖိသဝီဖိသ့ၣ်တဖၣ်န့ၣ် စံၣ်ပြံစံၣ်ပြါလၢာ်. မ့ၢ်ဘၣ်ဃးလၢသဝီသးပှၢ်န့ၣ်ဒုး ကွၢ်လီၤထံဂီၤန့ၣ် အ့ၣ် အ့ၣ် ကစၢ်ဧၢ တၢ်တခါဒုး ဖုသးပှၢ်ဒိၣ်ဖုရၤဒုး ဝဲအံၤမၢရၤလံနၤ အတၢ်ဖိတၢ်လံၤဂ့ၤရၤလံ တကၠိဖိဖဲန့ၣ်နီၤ ပှၢ်ဘၣ်ဃးလၢပှၤတဒူၣ်န့ၣ် လၢကဟဲဟံးဝဲဒၣ်တၢ်လီၢ်တၢ်ကျဲ, ကဟဲဟံးလၢၢ် ကဟဲဟံးလ့ ကဟဲဟံးထူ ဖဲတၢ်လီၢ်သ့ၣ်တဖၣ်န့ၣ်န့ၣ် တဖှဲးန့ၣ်ဒုးန့ၣ် ထုးဒီးကျိထုးဒီးဝါ ဂီၢ်လီၤတီပျိန့ၣ်ဒုး ခးဝဲသ့ၣ်တဖၣ်န့ၣ် ပိၢ်သီၣ်ကလၤ တဲဝဲဒၣ်. တကံၤသ့ၣ်တဖၣ်နီၤ လူၤကၠီလူၤဖျး တဲဝဲဒၣ် တဲဝဲဒၣ်ကၠီလီၢ်ဖးဒိၣ်သ့ၣ်တဖၣ်န့ၣ် လူၤအ့ၣ်သံဝဲဒၣ်ဘၣ်ဃးလၢပှၤသ့ၣ်တဖၣ်န့ၣ်နီၤ ပြးပြးနၤ. ဖဲန့ၣ်ဒီးပှၤသ့ၣ်တဖၣ်န့ၣ် အကျါတဂၤန့ၣ်နီၤ စံၣ်ဝ့ၢ်စံၣ်ဝီၤ ဟဲထီၣ်စံၣ်ဝဲဒၣ်လၢ တဲဝဲဒၣ်ဖုနွဲၣ်ဂီၤဟံၣ်ပူၤန့ၣ်, ပှၢ်မၤပ့ၢ်လီၤဘၣ် မၤပ့ၢ်လီၤဘၣ် ဝဲဒုးမ့ၢ်တၢ်တဒူၣ်ဒုး မ့ၢ်မတၤက့ၤလံ မ့ၢ်တၢ်ဖိဃၢ်တကျးလံနၤ, ဒိၣ်ဒၣ်လံ တၢ်တဒူၣ်ဒုး ဟးကၠီဟးဖျးပှၤကညီသံလၢာ်ဒီး ယပှၤဒူၣ်သံလၢာ်လံ တဘျီညါဒုး မၤတပ့ၢ်လီၤဘၣ်. ဖုနွဲၣ်ဂီၤဖီၣ်လီၤန့ၣ် ဖုနွဲၣ်ဂီၤဒဲတံၢ်မဲာ်ထံၣ်န့ၣ် ဖးဖး ပှၢ် ဖဲလဲၣ် ဖဲလဲၣ် နအဲၣ်ဒိးသံဧါ နအဲၣ်ဒိးမူဧါ နအဲၣ်ဒိးသံဧါ. ပှၢ် ဘၣ်ဃးလၢပှၤတဂၤန့ၣ် ဒုးကွၢ်ထီၣ်ဖုသးပှၢ်လၢဖုနွဲၣ်ဂီၤမဲာ်န့ၣ်နီၤ, အအဲၣ်ဒိးသံဘၣ်ဖုဧၢ ဝံသးစူၤလီၤ, တအဲၣ်ဒိးသံဘၣ် မ့ၢ်ဘၣ်ဃးလၢယၤဒုး တအဲၣ်ဒိးသံဘၣ်. ယဲနာ်က့ ပှၤဟဲကွဲယၤယ့လီၤ အဃိန့ၣ်ဒုး ယတကျၢၤတၢ်ခိၣ်တၢ်မဲာ်နီတမံၤယ့ဘၣ်နၤ. တကၠိဖိန့ၣ်နီၤ လၢတၢ်ခၢၣ်သးန့ၣ် နကွၢ်လၢဖုသးပှၢ်ဟဲလီၤတဂၤလံ တဲဝဲလၢပှၤဟဲသ့ၣ်တဖၣ်န့ၣ်အကျါန့ၣ် ဖုသးပှၢ်တဂၤန့ၣ် ဟဲဝဲလီၤထံၣ်ဃီန့ၣ်နီၤ ပှၤဖုနွဲၣ်ဂီၤ အဘၣ်ဃးလၢဖုနွဲၣ်ဂီၤန့ၣ်နီၤ အတကံၤသ့ၣ်တဖၣ်န့ၣ်ဒုးန့ၣ် တဲဝဲဒၣ် ဆၢထၢၣ်ညီတဘ့ၣ်တဘ့ၣ်န့ၣ် လီၤဂာ်လၢပျံၤဝဲဒၣ်ဖုသးပှၢ်န့ၣ်လီၤ. ဒီးဘၣ်ဃးလၢတကံၤသ့ၣ်တဖၣ်န့ၣ် လီၤဂာ်လၢပျံၤဝဲဒၣ်ဖုသးပှၢ်ဘျီန့ၣ်နီၤ ဒီးကၠီလီၤသ့ၣ်တဖၣ်န့ၣ်နီၤ ဟဲက့ၤကဒါကူရူကူရူဆူ တဲဝဲဒၣ်ဖုနွဲၣ်ဂီၤအိၣ်လီၤ. ဖဲမ့ၢ်န့ၣ် ဖုနွဲၣ်ဂီၤဒီးဖုလီၤလၢကစၢ်အံၤလီၤ. တဘျီန့ၣ် တၢ်ထၢၣ်အီၤဃးတဖျၢၣ်န့ၣ်န့ၣ် တုၤမ့ၢ်လၢဖုလီၤဘျီန့ၣ်နီၤ ပှၤဖုနွဲၣ်ဂီၤဒီးဖုသးပှၢ်လၢ အဝဲတဂၤန့ၣ်ဒုး နကွၢ်ဖးညါန့ၣ် တဲဝဲဒၣ်စးထီၣ်လၢတဂၤတၢ်သ့တၢ်ဘၣ် တဂၤလၢတၢ်အူတၢ်ပီန့ၣ် ဟီၣ်ခိၣ်ခုၣ်တဲဝဲဒၣ် နကွၢ်လီၤဝဲလၢ သဝီတဖျၢၣ်န့ၣ်အပူၤန့ၣ်နီၤ ပှၤဟီၣ်ခိၣ်ခုၣ်လံလူၤ နကွၢ်ထံထွံၣ်အထိး နကွၢ်ပှၤကညီ နကွၢ်ဆၣ်ဖိကီၢ်ဖိန့ၣ်နီၤ တဖျါနီတဂၤလၢၤဘၣ်နၤ. နကွၢ်လၢန့ၣ်တပၤန့ၣ်သူယုၢ်လၢ နကွၢ်လၢန့ၣ်တပၤန့ၣ်ခံးယုၢ်လၢန့ၣ် တၢ်သီၣ်ဝံၤသီၣ်ဝါ တၢ်သီၣ်ပုၢ်လုၢ်သီၣ်ပာ်လၢ်တပျၢ်ဖိန့ၣ်နီၤ ပှၤနကွၢ်ဃီၤသူၣ်ဃီၤသၣ်သ့ၣ်တဖၣ်န့ၣ် လီၤတဲာ်ညါတဖျၢၣ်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 တဝဲ ပှၤဃီၤမ့ၢ်ဂ့ၤ သ့ၣ်ဖိဝၣ်ဖိထံမူတရူးမ့ၢ်တခိးမ့ၢ်တဝဲဒၣ်ဒ့တပူၤဒ့တပှၢ်နၤ. ဖဲန့ၣ်န့ၣ်နီၤ ပှၤတကၠိဖိန့ၣ်နီၤ ဖုနွဲၣ်ဂီၤကိးပသူထီၣ်ညါလၢအကလုၢ်ဖးဒိၣ်န့ၣ် နကသံလီၤတဘျီညါဒုး နကသံလီၤ. တုၤမ့ၢ်လၢဖုနွဲၣ်ဂီၤကိးပသူထီၣ် နကသံလီၤ နကသံလီၤတကၠိဖိန့ၣ်နီၤ တၢ်ကပီၤထီၣ်က့ၤလၢာ် တဲဝဲဒၣ်ဖဲန့ၣ်. တုၤမ့ၢ်လၢတၢ်ကပီၤထီၣ်က့ၤလၢာ် ဖုသးပှၢ်လၢအဝဲတဂၤန့ၣ်နီၤ သံဝဲဒၣ်ဖဲတၢ်ပျီဖဲန့ၣ်လီၤ. တကၠိဖိဖဲန့ၣ်လီၤ ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ်ဒုး ပျံၤတၢ်လၢကၠီနၤ. တကၠိဖိန့ၣ်နီၤ ဖုနွဲၣ်ဂီၤကိးဝဲဒၣ် ဟဲက့ၤအီၤ ဖိသ့ၣ်လံၤသ့ၣ် ဒူဖိသဝီဖိသ့ၣ်ဧၢနီၤ ဝံသးစူၤဟဲက့ၤက့ၤလၢသုဟံၣ်သုဃီနီၤ တဘၣ်နီတမံၤလၢၤဘၣ်. တဘျီညါန့ၣ်ဒုး တဲဝဲဒၣ်တဝီသူၣ်က့သးပှၢ်န့ၣ်နီၤ ကွၢ်လီၤဖုနွဲၣ်ဂီၤန့ၣ်ဃဲနၤ အါ ဒိၣ်ဖုဧၢ နတၢ်အံၤဆူၣ်ရၤလံ. အလါ တဆူၣ်ဘၣ်ဒိၣ်ဖု, စးထီၣ်လၢယဒိၣ်ထီၣ်ပၢၢ်ဒုးခဲနီၤ ယစါဝဲဘၣ်ဃးလၢတၢ်သ့တၢ်ဘၣ် ဒီးအဒိၣ်ကတၢၢ်ဒီး အလီၢ်ခံကတၢၢ်န့ၣ် မ့ၢ်ဒၣ်တဘျီညါလီၤ. ဖဲန့ၣ်ဖုနွဲၣ်ဂီၤန့ၣ် ကၠီထီၣ်ဝဲဒၣ်ဒီးလၢတဖျၢၣ်န့ၣ်ဒီး ကွဲထီၣ်ဝဲဒၣ်ဒီးဖးချၢၣ်ချဲခံဂၤန့ၣ် စးထီၣ်က့ၤဝဲဒၣ်လီၤ. တုၤမ့ၢ်လၢက့ၤလီၤန့ၣ်နီၤ ဘၣ်ဃးလၢဖုနွဲၣ်ဂီၤန့ၣ် တဲဝဲဒၣ်က့ၤတုၤလၢအဝဲသ့ၣ်အတၢ်လီၢ်တၢ်ကျဲလၢ ဖးချၢၣ်ချဲအိၣ်တၢ်လီၢ်ဘျီန့ၣ်နီၤ ဖုနွဲၣ်ဂီၤန့ၣ် လဲၤဆါဝဲဒၣ်လၢၢ်သ့ၣ် အလၢၢ်ဖးဒိၣ်တဖျၢၣ်န့ၣ်လၢ တဲဝဲဒၣ်လၢၢ်ဂ့ၤလၢၢ်ဝါလၢၢ်လုၢ်ဒိၣ်ပှ့ၤဒိၣ်တဖျၢၣ်န့ၣ်ဘျီန့ၣ်နီၤ ပှၤကျိၣ်စ့န့ၣ်နီၤ ဖုနွဲၣ်ဂီၤန့ၣ် စ့အိၣ်ဒီဒူၣ်. ဖဲန့ၣ်ဘျီဒီး ဘၣ်ဃးလၢဖုနွဲၣ်ဂီၤန့ၣ်နီၤ ဟ့ၣ်လီၤမၤဘူၣ်က့ၤ တဲဝဲဒၣ်လၢဒူဖိသဝီဖိသ့ၣ်တဖၣ် ဟ့ၣ်လီၤမၤဘူၣ်က့ၤဝဲဒၣ်ဘၣ်ဃးလၢကျိၣ်စ့လၢဆါလၢၢ်တဖျၢၣ်န့ၣ်န့ၣ်တဖၣ်န့ၣ်သ့ၣ်တဖၣ်န့ၣ်နီၤ ဟ့ၣ်လီၤမၤဘူၣ်က့ၤလၢပှၤဖှီၣ်ဖိယာ်ဖိ ဘၣ်ဃးလၢပှၤသူၣ်က့သးပှၢ် ပှၤဟးတက့ၣ်ပ့ၣ်ဟးတပီသ့ၣ်တဖၣ်န့ၣ် ဟ့ၣ်လီၤမၤဘူၣ်ဝဲဒၣ်ပြးပြးလီၤနီၤ. ဒီးလၢလီၢ်ခံဘျီန့ၣ်နီၤ ဖုနွဲၣ်ဂီၤနာ်က့န့ၣ်ဒုး သူၣ်ပှၢ်သးပှၢ်လီၤဒီး မၤတပ့ၣ်မၤတပီလၢၤဘၣ်. ဟ့ၣ်လီၤဝဲဒၣ်ဘၣ်ဃးလၢ တဲဝဲဒၣ်အထၢၣ်တဖျၢၣ်န့ၣ်ဆူ တဲဝဲဒၣ်ဖးချၢၣ်ချဲအအိၣ်န့ၣ်လီၤ. ဒီးဘၣ်ဃးလၢဖုနွဲၣ်ဂီၤအဂ့ၢ်အကျိၤဒီး အဝဲဖးချၢၣ်ချဲအဂ့ၢ်အကျိၤန့ၣ် ကတၢၢ်တၢ်ဖဲလီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်နီၤ. ဒီးယတၢ်လၢပျၢၤဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်ဖုနွဲၣ်ဂီၤန့ၣ် အဂ့ၢ်အကျိၤန့ၣ် အိၣ်ဝဲဒၣ်ကါအံၤလီၤနီၤ. အဃိန့ၣ်ဒီး ဘၣ်ဃးလၢဖုနွဲၣ်ဂီၤအဂ့ၢ်အကျိၤ အဝဲအတၢ်အူတၢ်ပီသ့ၣ်တဖၣ်အံၤနီၤ. အဃိန့ၣ်ဒုးတမျိုးတစဲး အဃိန့ၣ်ဒီးတဒ်သိးလၢပှၤဂုၤပှၤဂၤတဲ ဘၣ်ဃးလၢတၢ်အူတၢ်ပီသ့ၣ်တဖၣ်ဘၣ်နီၤ. အဃိန့ၣ်ဒီးဘၣ်ဃးလၢတၢ်အူတၢ်ပီလၢအဂုၤအဂၤန့ၣ် အိၣ်ဒၣ်ကလုာ်ကလုာ်နီၤ. အဃိန့ၣ်ဒီးယဖုအိၣ်တဂၤက့နီၤ. အဃိန့ၣ်ဒုးအဝဲတဲယၤဘၣ်ဃးလၢတၢ်အူတၢ်ပီန့ၣ် အိၣ်ဒီဒူၣ်ညါ ဘၣ်ဃးလၢကသံၣ်ပံကသံၣ်ကျၢၤနာ်က့ အိၣ်ဝဲဒၣ်ဒီဒူၣ်. အဃိန့ၣ်ဒီးဒီပုၢ်ဒီဝဲၢ်လၢမ့ၢ်အဲၣ်ဒိးကနၣ်ကသံၣ်ပံကသံၣ်ကျၢၤမ့ၢ်ဂ့ၤ, အဃိန့ၣ်ဒုးဒီး အဝဲသု comment လီၤသ့နီၤ. အဃိန့ၣ်ဒုး ယကတဲယကဒါက့ၤသုနီၤ ဘၣ်ဃးလၢတၢ်အူတၢ်ပီမ့ၢ်ဂ့ၤ, ဘၣ်ဃးဝဲဒၣ်လၢကသံၣ်ပံကသံၣ်ကျၢၤန့ၣ်နီၤ အိၣ်ဝဲဒၣ်ကလုာ်ကလုာ်လီၤ. အဃိန့ၣ်ဒုးဒီး အဝဲယကတဲယကဒါက့ၤသုနီၤ သုမ့ၢ် comment လီၤ သုမ့ၢ်အဲၣ်ဒိးကနၣ်န့ၣ်နီၤ. အဲၣ်ဒိးစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲးလၢကနၣ်ယတၢ်လၢပျၢၤသ့ၣ်တဖၣ်နီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လၢသုကနၣ်ယတၢ်လၢပျၢၤသ့ၣ်တဖၣ်အဃိလီၤ.